ကဲဂီၤနံၤဟါနၤလၢအဂ့ၤ တနံၤညါပတိၢ်နီၣ်သးဒီးဖုဖုကဲလီၤ ခရၣ်စတိၣ်ရၢသီဘျီလံ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် ဖုဖုကဲလီၤ ခရၣ်စတိၣ်ကပာ်သုဘၣ်ဃးလၢတၢ်လၢပျၢၤလီၢ်လံၤဖီဃးတယုၢ်မ့ၢ်နီၤ. တၢ်လၢပျၢၤလီၢ်လံၤဖီဃးတယုၢ်အခိၣ်တီန့ၣ် နဲၣ်ဖိတပၤအိၣ်ဒီးတၢ်ပံတၢ်ကျၢၤနီၤ. ဘၣ်ဃးလၢနဲၣ်ဖိနီၤတပၤအိၣ်ဒီးတၢ်ပံတၢ်ကျၢၤအံၤ ပကတဲဝဲအဂ့ၢ်အကျိၤတတီၤဘၣ်တတီၤတဆီဘၣ်တဆီမ့ၢ်နီၤ. ဘၣ်နီၢ်နီၢ်ဒီးကနၣ်ဝဲဝံၤကအိၣ်လီၤ. ဘၣ်နီၢ်နီၢ်လၢကနၣ်ဝဲတဝံၤဂၤသ့ၣ်တဖၣ်န့ၣ် လီၢ်ဂီၢ်န့ၣ်ကမ့ၢ်ဝဲတၢ်တဲအသီလီၤမ့ၢ်နီၤ ဒီပုၢ်ဒီဝဲၢ်. နာ်က့တချုးလၢတၢ်တဲဘၣ်ခါန့ၣ်နီၤ အဲၣ်ဒိးတဲတကဲးဖိ ပှၤဆိကမိၣ်သးဒုး တလါညါလါလၢာ်လံနီၤ ကပာ်လီၤတၢ်လၢပျၢၤအသီကွ့ၢ်ကွ့ၢ်လီၤမ့ၢ်နီၤ ဒီပုၢ်ဒီဝဲၢ်. တနံၤညါဃ့ဝံသးစူၤဘၣ်ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးလီၤမ့ၢ်နီၤ. ပှၤ 7 နၣ်ရံၣ်ဒီးတၢ်မၤပျၢ်လံနီၤ တၢ်မၤခိၣ်တဂၤဒီးမၢဒီးထၢတၢ်ကမှံသးစံယ့ဒီး ပျၢ်ဝဲဒၣ်လၢ 8 နၣ်ရံၣ်လီၤပှၤ ဖုဖုကဲလီၤ ခရၣ်စတိၣ်လၢနၤဧၢ ဆၢထၢၣ်လံနၤ ယီၢ်ဒံးလီၤပီၤတူၢ်ကလၢၤပျီ ဒီပုၢ်ဒီဝဲၢ်န့ၣ်ညါ. အဃိန့ၣ် တမံၤတမံၤဂ့ၤ ပတတဲအါတဲထီလၢၤဘၣ်နီၤ ကလဲၤကနၣ်ကွၢ်တဘျီဖိ ဘၣ်ဃးလၢနဲၣ်ဖိတပၤအိၣ်ဒီးတၢ်ပံတၢ်ကျၢၤအံၤ အဂ့ၢ်အကျိၤမ့ၢ်ကမၤသးဒ်လဲၣ်. ပှၤတၢ်တဲဝဲတဘျီနီၤ တဝီဖိအိၣ်ဝဲတဖျၢၣ်တဲဝဲ ဖဲတဝီဖိတဖျၢၣ်န့ၣ်အပူၤန့ၣ်နီၤ ပှၤအိၣ်ဝဲတဂၤ ပှၤသးစၢ်ဖိတဂၤန့ၣ် ဘၣ်တၢ်ကိးမံၤလၢဖးယုၢ် ဖးယုၢ်တဲဝဲ. တၢ်လၢဖးယုၢ်န့ၣ်နီၤ မ့ၢ်ဘၣ်တဲန့ၣ် အနၢ်လိၤမးတဲဝဲ. အိၣ်ဖိဃဲလီၤတဲာ်တ့ၢ်ဝဲဒၣ်အဖံလီၤ ဒီးတၢ်လၢအဖံတဂၤန့ၣ်နီၤ သူၣ်က့သးပှၢ်န့ၣ် မဲာ်တထံၣ်တၢ်လၢၤဘၣ်မ့ၢ်နီၤ. နၢ်ကုဒီးမၤသးဒ်သိးတနၢ်ဟူတၢ်ဒိၣ်ဒိၣ်လၢၤဘၣ်နီၤ. နာ်က့န့ၣ်နၤ တၢ်လၢဖးယုၢ်တဂၤန့ၣ် အဝဲလုၢ်အီၣ်လုၢ်အီက့ၤဝဲအဖံလီၤ. ဘၣ်မနုၤအဃိလဲၣ် တၢ်လၢအဖံန့ၣ် တၢ်စးထီၣ်လၢအနီၢ်ဆံးခါန့ၣ် အဖံလုၢ်ဒိၣ်ထီၣ်အဒုးဒိၣ်တုာ်ခိၣ်ပှဲၤလံမ့ၢ်နီၤ. သနာ်က့ဒီးအဝဲကဘၣ်အံးထွဲကွၢ်ထွဲက့ၤဝဲအဖံလီၤ. ဘၣ်မနုၤအဃိလဲၣ် တၢ်အဖံအီၤဒီးသူၣ်က့သးပှၢ်လံ ကဟူးကဂဲၤဒ်သိးပှၤသးစၢ်အသိးတသ့လၢၤဘၣ်နၤ တၢ်လၢဖးယုၢ်အဖံတဂၤန့ၣ်ဒီး ဖးယုၢ်န့ၣ်မၤဒ်န့ၣ်လီၤနီၤ တနံၣ်ဘၣ်တနံၣ် တနံၣ်ဘၣ်တနံၣ်လီၤန့ၣ် ပှၤဖးယုၢ်န့ၣ် ဒိၣ်တုာ်ခိၣ်ပှဲၤထီၣ်မူးနီၢ်နီၢ်လံနၤဧၢ. ပကတဲမးဖဲ 20 20 ဘျဲၣ်ဘျဲၣ်န့ၣ်နီၤ ပှၤဒိၣ်ပိာ်ခွါဒုးဒီးဒုၣ်ဒီးဒ့ဒီးဖံးတညၣ်သု တၢ်လၢဖးယုၢ်တဂၤန့ၣ်မး. ခဲန့ၣ်ဘျီန့ၣ် တဲဝဲနီၤ ဖဲတဝီဘျီန့ၣ်အပူၤန့ၣ်နၤ တဲဝဲပှၤသးစၢ်အိၣ်ဒီးတဂၤခံဂၤဒီးယ့ၤ တၢ်လၢပှၤသးစၢ်တဂၤခံဂၤန့ၣ် တပိာ်ကျဲဘၣ်မ့ၢ်နီၤ. တပိာ်ကျဲဘၣ်ဒီးမၤတၢထီၣ်တၢလီၤတၢ်မးမးလီၤတဲဝဲ. ဘၣ်မနုၤအဃိလဲၣ် တၢ်လၢတဝီသးပှၢ်န့ၣ်နီၤ သူၣ်အီၤသီဝဲသ့ၣ်ဘှီဝဲသ့ၣ်န့ၣ်တန့ၢ်ဘၣ် တၢ်လၢဖိသၣ်ခံဂၤသၢဂၤန့ၣ် တဘျီတခီၣ်န့ၣ် တဲလိာ်သးဘၣ်နၢ်ဘၣ်နၢ်န့ၣ်နီၤ ဟုၣ်အီၣ်ဝဲကျီၢ် ဒီဒီဒူနီၤ လဲၤလီၤဆါဝဲကျီၢ်ညၣ်သ့ၣ်တဖၣ်န့ၣ်လၢဝ့ၢ်ပူၤန့ၣ်တဲဝဲ. အဝဲသ့ၣ်အိၣ်တဝီန့ၣ်ဒီးဝ့ၢ်ပူၤန့ၣ် တယံာ်ပသံးဘၣ်တဲဝဲ နကဘၣ်လဲၤလဲၤဟးက့ၤန့ၣ်ဘၣ်န့ၣ် တမုၢ်ထူၣ်လီၤမ့ၢ်နီၤ. တၢ်တနံၤန့ၣ်နီၤ ပှၤကျီၢ်လီၤမးတဲဝဲ ပှၤကျီၢ်လီၤမးလီၤန့ၣ်နၤ တဝီသးပှၢ်ဒီးပှၤဒူဖိတဝီဖိဒီးဟးဃုဝဲပှၤကျီၢ်န့ၣ်တဲဝဲ. ဟးဃုပှၤကျီၢ်လီၤန့ၣ်တဲဝဲနီၤ ပှၤဟးဃုဝဲပှၤဖးယံာ်ဖိညၣ်ကျီၢ်န့ၣ် ပှၤလဲၤထံၣ်ဝဲလၢဝၣ်ကျုၢ်တဲဝဲ ဝၣ်ကျုၢ်ဖးဒိၣ်တခိၣ်န့ၣ် ခီၣ်ထံးန့ၣ်နီၤ ပှၤထံၣ်ဝဲကျီၢ်ဘ့ၣ်ပူၤက့ပူၤခီ ထံၣ်ဝဲဒီးကျီၢ်ဃံ ကျီၢ်ခိၣ်သၣ်ဃံသ့ၣ်မ့ၢ်နီၤ. နာ်သက့ဘၣ်ဃးလၢအသူၣ်အပှံၤအဘ့ၣ်အညၣ်ဒုးလီၤမၢ်လၢာ်လံနီၤ. လီၤဂာ်ဒ်သိးပှၤကိးပှၤကါလီၤဝဲတဲဝဲကျီၢ်ညၣ်သ့ၣ်တဖၣ်န့ၣ်. ခဲန့ၣ်ဘျီန့ၣ် တဝီသးပှၢ်န့ၣ်ဒီး ကွၢ်ကိၣ်ကွၢ်ဃၢၤဝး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 နီၤ တဲထီၣ်က့ၤဝဲအပှၤခီၣ်ထံးတဂၤခံဂၤန့ၣ် အတမ့ၢ်ဘၣ်ဒိၣ်ဖု တၢ်လၢကျီၢ်သံတဒုအံၤဒုး နသုကွၢ်ကွၢ်မိၢ်မိၢ်နီၢ်နီၢ် တဘူးဒီးပှၤဟံၣ်ခိၣ်ဟံၣ်ဃၢၤနီတဂၤဘၣ် တဘူးဒီးတဝီကဒီၣ်ထံးဒီးယုၢ်ဘၣ်. အဝဲဘူးဒီးလၢဖးယုၢ်ဒီးဖံခံဂၤဟံၣ်ဒီးထံးယၤတဘၣ်မးနၤ. တၢ်ဝဲအံၤဒုး ကးဝဲညီဒုးပှၤတကျၢၤဘၣ်နၤ ကလဲၤကးကွၢ်ဖးယုၢ်ဒီးဖံခံဂၤဒ် မ့ၢ်ထံၣ်ထွဲဝဲဧါ တဲတဘၣ်မးနၤ. ခဲန့ၣ်ဒီး တဝီသးပှၢ်အပှၤခီၣ်ထံးတဂၤခံဂၤန့ၣ်ဘျီန့ၣ် မ့ၢ်ဘၣ်တဲန့ၣ်မ့ၢ်နီၤ လဲၤဃီၤဝဲလၢဖးယုၢ်ဒီးဖံဟံၣ်န့ၣ်ဝဲ လဲၤဝဲဘူးဒီးဘူးဒီးလီၤန့ၣ်နၤ ဝ့ဖံ ဝ့ဖံနၤ ဝဲဖးယုၢ်ဖံန့ၣ် ဘၣ်လၢနၢ်ကုတဒၢဒီးနၤ ပှၤနၢ်ဟူတၢ်ဒိၣ်ဒိၣ်ဝဲနၤဧၢ နၢ်ဟူဒုးနၢ်ဟူကယီကယီနၤဧၢ, ကွၢ်လီၤကၠိတၢ်လၢဟံၣ်မဲာ်ညါန့ၣ်နၤ တဝီသးပှၢ်န့ၣ်ကိးဝဲလဲၤလိၤဒီး နၢ်ဟူဝဲန့ၣ်နၤ နၢ်ဟူတထံၣ် နၢ်ဟူဝဲတထံၣ်မ့ၢ်နီၤ. ခဲန့ၣ်ဒီးဖးယုၢ်ဖံန့ၣ်တဲလီၤယံာ်ဒီး ဘၣ်မံၤမံၤဧါ နတၢ်လံၤတဝီသးပှၢ်နၤ, ပှၤဖံဧၢ အဲၣ်ဒိးကးနၤတၢ်တမံၤနၤ, အၢ ဒီးနကစးဖံမတၤလဲၣ် တဲကွၢ်မ့ၢ်ဒိၣ်တစဲးဖိနၤ ဖံဒီးနၢ်ကုတအၢထီၣ်ကယီကယီလံ တနၢ်ဟူတၢ်ဒ်သိးပှၤသးစၢ်အသိးလၢၤဘၣ်နၤဖံလံၤ အဝဲဒုးကတဲဒိၣ်ဒိၣ်လီၤဖံဧၢတဲဝဲ, တမ့ၢ်ဘၣ်အံၤဖံ ဖဲနကွၢ်ကွၢ်နီၤ ယစုနၢခီၣ်ထီးလိၤလိၤန့ၣ် အိၣ်ဒီးဝၣ်ကျုၢ်ဖဲနခိၣ်ဧါဖံတဲဝဲ, ဝၣ်ကျုၢ်တခိၣ်န့ၣ် အိၣ်ဝဲဒီးကျီၢ်ဃိၣ်သၣ်ဃံ ကျီၢ်ဃံသနာ်က့န့ၣ် အညိးအညၣ်န့ၣ် ပှၤကိးလီၤပှၤကါလီၤဝဲလၢာ်လံဖံဧၢ အညိးအညၣ်တအိၣ်လၢၤဘၣ်. သနာ်က့ဒုးမ့ၢ်နကသ့ၣ်ညါထံၣ်ထွဲယၤနၤဖံ တဘူးတယံၤ ဖဲနဟံၣ်ကိၢ်ဟံၣ်ဃၢၤလီၤ. အိ သ့ၣ်ညါဝဲလဲၣ် ဖံလံၤ ဖံဒီးအိၣ်ဖဲဟံၣ်ပူၤအံၤ တစံၣ်လီၤကျီကီၤလၢဒ့ကီကီလၢၤဘၣ်နၤ, စံၣ်လီၤမးန့ၣ် ကဘၣ်မၤန့ၣ် ဘီနီၣ်ထီဘိ, ဖဲဟံၣ်ခိၣ်ဟံၣ်ဃၢၤလီၤဖံလ့ၣ်လူၤက့ၤ အိၣ်အကျုၢ်ခီၣ်ထံးတခိၣ်န့ၣ်မးန့ၣ် ဖံတလ့ၣ်လူၤတုၤကျီကျီလၢၤဘၣ် နၤဖံလံ. ခဲအံၤန့ၣ် တဝီသးပှၢ်ပျဲၢ်လၢအကျါတဂၤန့ၣ်နၤ တ့ထီၣ်က့ၤဝဲဖံဧၢ နကဘၣ်သ့ၣ်ညါနၤ, ကဲဖံနလံၤလဲၤဖဲလဲၣ်. သးလံၤလဲၤလီၤလၢကျီၤဝဲနၤဖံလံတဝဲ. အံၤဒီးတၢ်ဒိးတၢ်လၣ်ဒီးလူထီၣ်ဝဲမဲထီၣ်ဝဲဂ့ၤမး, သနာ်က့ဒီးဘၣ်ကးလၢကျဲလီၤဆါဝဲလၢဝ့ၢ်ပူၤလံ. သနာ်က့ဒီးကစၢ်ဒီးတဲထီၣ်သးယံၤနီၤ, တၢ်ဒိးတၢ်လၣ်ဒုးဘၣ်အခါလၢကဒ့ဒီးကဘၣ်ဆါလံ. အကစၢ်လဲၤလဲၤလီၤလၢဃုာ်ပူၤသံၣ်ပူၤဂီၤမး တဲဝဲလၢကျီပူၤန့ၣ်. အိၣ်မ့ၢ်ဧါဖံ ပှၤတဝီသးပှၢ်ဒီးပှၤသ့ၣ်တဖၣ်န့ၣ် ကနၣ်တၢ်ကယီကယီကယီ ကဲပကထိလီၤခိၣ်လၢဖးယံၤအိၣ်ဒံး. ကဲဖံဧၢ မ့မ့ၢ်ဒ်န့ၣ်ဒီးဂ့ၤလံ တၢ်ဘျုးတၢ်ဖှိၣ်လီၤ, ပကလဲၤလီၤကွၢ်ကွၢ်ဖးယံၤဘျးအိၣ်နီၤ. မ့မ့ၢ်ဖံလံနၤ. ဖဲတဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်နီၤ လဲၤလီၤလၢဖးယံၤအိၣ်အဆၢကတီၢ်န့ၣ် ဖးယံၤဖံန့ၣ် သးလဲၤဘၣ်ချံကၢကလၢ ခွံတလၢ်လီၤနီၤ ပှၤကျီၢ်သံတဒုဒီးယလဲၣ်ခီလဲၣ်. သးလံၤဒုတမၤဘၣ်ဘၣ်နီၤ, သးလံၤန့ၣ်မ့ၢ်ဝဲပှၤယိယိဖိလီၤ, ပှၤမၤယိအီၣ်တီလီၤတၢ်. ကျီၢ်လီၤမၢ်ဒုမ့ၢ်ပှၤကတဲကျီသးဖံလံၤဧါ တဲတဘၣ်ဘၣ်နၤ, ပှၤဘၣ်ကိၢ်ဘၣ်ဂီၤတၢ်ကနီၤနီၤကစုစုနၤ ဖးယံၤဖံန့ၣ်တဲဝဲ. တဝီသးပှၢ်န့ၣ် လဲၤလီၤဝဲဘူးထီၣ်ဘူးထီၣ်လီၤန့ၣ် ဝ့ဖးယံၤ ဝ့ဖးယံၤ, ဖးယံၤန့ၣ်အိၣ်လၢကျီၢ်ပူၤန့ၣ်နၤ, ဝ့, ဘၣ်လဲၣ်တဝီသးပှၢ်နၤတံၢ်, ကျဲလီၤအိၣ်သကိးနၤတဘျီဖိနၤဧၢ, သံလီၤ သံလီၤတံၢ်ဧၢ, သးအိၣ်လၢတၢ်ဒိးတၢ်လၣ်ကျီၢ်ပူၤအံၤတံၢ်ဧၢ, အိၣ်ခိးဖဲန့ၣ်နီၤ, လဲၤလီၤလံ ဘူးကတုၤလံအီၤဖးယံၤဧၢ. တဝီသးပှၢ်န့ၣ် လဲၤလီၤဝဲဘူးထီၣ်ဘူးထီၣ်ဘူးထီၣ်န့ၣ်နၤ, ပှၤတမ့ၢ်ဘၣ် ဖိဒိၣ်ဖးယံၤနၤ တံၤကသံကွၢ်သံဒိးကွၢ်နၤတမံၤ, ဒီးသံကွၢ်သံဒိးကွၢ်မ့ၢ်တံၤ တၢ်ကီတၢ်ခဲအိၣ်ဝဲလဲၣ်နၤနၤ ဒီးပှၤဒီးသ့ၣ်ညါသ့ၣ်ခီသးဘျဲးလံဒီး ပှၤတမ့ၢ်ဘၣ်အံၤဖိဒိၣ် ကျီၢ်သံလၢဝၣ်ကျုၢ်ခိၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်ဒၣ် ကျီၢ်ဒုးအိၣ်န့ၣ်အဃိသၣ်ဃံလီၤ, အဘ့ၣ်ညၣ်မတၤလီၤဘၣ်လၢာ်လံနၤ. ဒီးမ့ၢ်သ့ၣ်ညါထံၣ်ထွဲက့ၤယၤနၤ, ပှၤတၢ်ခါဒုးထံၣ်ယၤတဘၣ်ဘၣ်နၤဒ်, စးထီၣ်ဖဲသးတၢ်ဒိးတၢ်လၣ်ဘၣ်ထီၣ်အံၤမးန့ၣ် သးတဟးကြီလီၤဘၣ်, အိၣ်ဒီးက့ၤဖဲဟံၣ်လဲၤလီၤဖဲဃုာ်ပူၤ, က့ၤဖဲဟံၣ်ဒီးဟဲလီၤဖဲကျီၢ်ပူၤအံၤ ဒ်တဟးနၢ်စုနၢ်စိၤကျီၢ်ဂုၤဂၤနီတစိၢ်လၢၤဘၣ်နၤ. ပှၤတဝီသးပှၢ်အပှၤခံဂၤန့ၣ် ထံၣ်ယၤဝဲကဘၣ်ဖးယံၤဧါသုနီၤ, နီၢ်ကီၢ်န့ၣ် တမ့ၢ်ဖးယံၤဘၣ်နၤဧၢတဝဲ. ခဲန့ၣ်ဘျီန့ၣ် တဲထီၣ်ဝဲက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 ဲ တမ့ၢ်ဘၣ် ဖိဒိၣ်ဖးယံၤ အဝဲန့ၣ်ကဘၣ်ထံၣ်ထွဲနီၤ. ဘၣ်မနုၤဃိလဲၣ် တၢ်လၢပှၤကျီၢ်သံတဒုအံၤန့ၣ် အဘ့ၣ်ညၣ်လီၤဘၣ်လၢာ်လံအမ့ၢ်လီၤ သနာ်က့ဒုး, တၢ်လၢဝၣ်ကျုၢ်တခိၣ်န့ၣ် တဘူးတယံၤဒီးနဟံၣ်ခီၣ်ထံးလီၤ. သနာ်က့န့ၣ် နကဘၣ်ထံၣ်လီၤ ဖိဒိၣ်ဧၢ နထံၣ်ဘၣ်ဒုးသ့ဘၣ်ဝဲအံၤ. တဲ တဲမ့ၢ်တတဲဘၣ်လဲၣ်နၤ. ပှၤတဝီသးပှၢ်န့ၣ် တဲထီၣ်အိၣ်ခိးအိၣ်ခိး, သးသံကွၢ်သံဒိးဆိတစဲးဖိနၤ. ကဲ ဖိဒိၣ်ဖးယံၤနီၤ, သးဒုးမ့ၢ်ဒၣ်တဝီသးပှၢ်ဖဲ နဒူသဝီလီၤနီၤ. သနာ်က့ဒီးသးအဲၣ်ဒိးဒုး သးအဲၣ်ဒိးလၢတၢ်မ့ၢ်တၢ်တီလီၤ. မ့ၢ်မ့ၢ်ဒီးမ့ၢ်, မ့ၢ်တမ့ၢ်ဘၣ်တဲလၢတမ့ၢ်ဘၣ်. ဒ်ဒုးဒ်တဝီသးပှၢ်တဂၤအသိးဒီး ပှၤဒူဖိတဝီကျီၢ်လီၤမၢ်ဒုး, ဟးဃုဒုးဟးဃုလဲၤလိၤလီၤတထံၣ်ဘၣ်. အံၤဒီးထံၣ်က့ၤဒီးကျီၢ်သ့ၣ်တဖၣ်အိၣ်န့ၣ်အဃံလီၤဒီး တဘူးတယံၤဒီးနဟံၣ်ခီၣ်ထံးလီၤ. အနီၢ်ကီၢ်ဒုးတံၤမ့ၢ်တဲလိၤလိၤဒုးနကဘၣ်ထံၣ်ထွဲဒၣ်ဟီနၤ ဖိဒိၣ်နီၤ. တံၤဒုးတံၤအဲၣ်ဒိးသ့ၣ်ညါတၢ်မ့ၢ်တၢ်တီလီၤနၤ. ပှၢ်ဖးယံၤန့ၣ် ကွၢ်ထီၣ်က့ၤဝဲတဝီသးပှၢ်မဲာ်တဃဲနၤ, တံၤဧၢနီၤ, သးဒုးသးတမၤဘၣ်ဘၣ်, သးတဲနၤလိၤလိၤဘျၢဘျၢလီၤ. စးထီၣ်ဖဲသးမိၢ်သးပၢ်ပာ်တ့ၢ်သးအံၤ သးအိၣ်ဒီးသးဖံးလီၤ အနံၣ်အလါဖးယံာ်လံ. ဘၣ်ဃးလၢဟးဟုၣ်အီၣ်ပှၤကျီၢ်ပှၤဆီဒုးတထံၣ်ဘၣ်နီတဘျီဘၣ် တမၤဘၣ်နီတယုၢ်ဘၣ်နၤတံၤ, သးဒုးသးတဲနၤလိၤလိၤလီၤ. အိၣ်ဒီးသးသူၣ်အီၣ်သးကျီၤတက့ၢ်ဖိအံၤ ဒီးသးကျီၤဖိၣ်ဃဲတက့ၢ်အံၤ. ဘၣ်ခါဒီးလဲၤလီၤဆါအီၣ်တၢ်ဒိးတၢ်လၣ်လၢသံပူၤလၢခိပူၤဝ့ၢ်ပူၤဒီးန့ၢ်အီၣ်က့ၤ. မိၢ်ဂ့ၤပှ့ၤအံသၣ်ပှ့ၤဆိမိၣ်ပှ့ၤဒံးလီၤ တံၤဧၢနီၤ, ဘၣ်ဃးလၢတၢ်သ့ၣ်တဖၣ်ဒုးသးတမၤဘၣ်နၤ. ပှၢ်တဝီသးပှၢ်ဒီးပှၤန့ၣ် ကနၣ်ယၢ်ခီယၢ်ခီယၢ်ခီနၤ ပှၤတၢ်ဝဲဒုးတညီဘၣ်နၤ ကဘၣ်ဖးယံၤလီၤနၤဧၢ. တဝီသးပှၢ်ဒီးပှၤသ့ၣ်တဖၣ်န့ၣ် လၢသူၣ်ကံၢ်သးလဲပူၤန့ၣ်နီၤ ဟဲထီၣ်တလိၤလၢၤဘၣ် တဲဝဲ. ခဲန့ၣ်ဘျီန့ၣ်ဒၣ် ဖးယံၤန့ၣ်တဲထီၣ်ဝဲ, တမၤဘၣ်တံၤဧၢနီၤ, သးတဲနၤလိၤလိၤဘျၢဘျၢလီၤနီၤ. ကဲ မ့မ့ၢ်ဒ်န့ၣ် နမ့ၢ်တမၤဘၣ်န့ၣ်နီၤ ကဲ တဝီသးပှၢ်န့ၣ် ကိးထီၣ်ဝဲဒၣ်ပှၤသ့ၣ်တဖၣ်န့ၣ်နီၤ, ကၠီၤထီၣ်က့ၤဖးယံၤန့ၣ် က့ၤမူၤထီၣ်က့ၤလၢအဟံၣ်နီၤ, က့ၤတဲကျၢၤဘၣ်က့ၤအဖံဒံး. သနာ်က့ဒီးတၢ်ဝဲဒုးကဘၣ်မ့ၢ်ဖးယံၤလီၤနၤ, တဝီသးပှၢ်န့ၣ် ဆိကမိၣ်ကမၣ်ထီၣ်ဖးယံၤလံနီၤ, မၤတဘၣ်ဘၣ်နၤ. ခံဘျီဖးယံၤန့ၣ်နၤ ပှၤဒူဖိတဝီဖိသ့ၣ်တဖၣ်အဂၤအါနီၤ ဖီၣ်ထီၣ်ဘျီန့ၣ် ဒီးဝဲက့ၤကိးလၢအဖံဟံၣ်န့ၣ်လီၤနီၤ. က့ၤကိးဝဲဖးယံၤတုၤလၢအဖံဟံၣ်လီၤန့ၣ်နၤ ပှၤတဲထီၣ်ဝဲဒ်လဲၣ်န့ၣ် ဖံဧၢ, သနာ်က့နလံၤဒီးပက့ၤကးသမံသမိးကွၢ်တစဲးနမှဲဖိနီၤ, သနာ်က့တဘၣ်နီတမံၤဘၣ်. ခဲန့ၣ်ဘျီန့ၣ်နၤ ဖံသးပှၢ်ဖးယံၤအဖံန့ၣ်နီၤ ပှၤတဝီသးပှၢ်ဧၢ ဝံသးစူၤလီၤ က့ၤကၠီၤကွၢ်သးလံၤတဂ့ၤဘၣ်လဲၣ်နၤ. အိၣ်ဖဲတဝီဝံၤဒီးဒိၣ်ထီၣ်သီဒီးလီၤနီၤ, ဘၣ်ဃးလၢတၢ်ဟုၣ်တၢ်ဘျၣ်ဒ်န့ၣ်တကလုာ်ဒုးတမၤဘၣ်နီတဘျီဘၣ် တဝီသးပှၢ် တဲနၤလိၤလိၤဘျၢဘျၢလီၤနီၤ. ကဲဖံ နတဲလိၤလိၤဘျၢဘျၢန့ၣ်မ့ၢ်လံ, နာ်သက့ဒီးပကလဲၤက့ၤကးကွၢ်မိၢ်မိၢ်နီၢ်နီၢ်နီၤ. ခဲန့ၣ်ဘျီန့ၣ်နၤ တဝီသးပှၢ်ပကတဲမးနီၤ, ပှၤသးစၢ်ဖိလၢတပိာ်ကျိၤပိာ်ကျဲဘၣ်ခံဂၤသၢဂၤန့ၣ် လဲၤလီၤလၢဝ့ၢ်ပူၤန့ၣ် ဟးက့ၤထီၣ်ဘၣ်တီၤလီၤယ့ၣ်နၤတဲဝဲ. ဟးက့ၤထီၣ်ဘၣ်တီၤလီၤနီၢ်ကီၢ်န့ၣ်နၤ အဝဲသ့ၣ်န့ၣ်ဟုၣ်အီၣ်ဝဲကျီၢ်လီၤနီၤ. ခဲန့ၣ်ဘျီန့ၣ်ဒၣ် အဝဲသ့ၣ်န့ၣ် ဟဲက့ၤတိၢ်နီၣ်ဝဲနၤ ကွၢ်က့ၤဖးယုၢ်န့ၣ်ဒၣ်ဧၢ, မၤသးမူယၤဖိရ့ဖိရ့နၤ, နံၤဖးလဲၢ်ဘၣ်ဖးယုၢ်တဲဝဲ, နံၤဖးလဲၢ်ဘၣ်ဖးယုၢ်လီၤ တဲထီၣ်ဝဲတဝီသးပှၢ်ဒ်လဲၣ်န့ၣ် ကဲတဝီသးပှၢ်ဧၢ, ပှၤကျီၢ်လီၤမၢ်ဒီးသုဟးဃုယါလဲၣ်ခီလဲၣ်သုထံၣ်ယါနၤ, ဒီးထံၣ်ဧါထံၣ်ဧါဒုးတဲဘၣ်ဃီနၤ ဖိဒိၣ် သနာ်က့ဒီး ကျီၢ်သံတဒုန့ၣ် ဘူးဒီးဖးယုၢ်အဟံၣ်လီၤတဲဝဲ, သနာ်က့ဟဲက့ၤကၠီဖးယုၢ်လံအံၤ ကသမံသမိးဝဲန့ၣ်နၤ လိၣ်သမံသမိးဝဲလဲၣ် နၤတဝီသးပှၢ်တဲဝဲ, အိၣ်တဟါနၤဧၢ သးထံၣ်ဝဲဖးယုၢ်တဂၤန့ၣ် လဲၤဖဲဝၣ်ကျုၢ်ခီၣ်ထံးန့ၣ်, ဆိကမိၣ်သးလၢမ့ၢ်လဲၤဟးဖှံဟးဃၢဧါတဲတဘၣ်ဘၣ်နၤ, ခိၣ်န့ၣ်နိးစုန့ၣ်နိးဝဲတဂၤန့ၣ်, သးဆိကမိၣ်ဒုး, ကဘၣ်မ့ၢ်ဟုၣ်အီၣ်ဝဲကျီၢ်ဧါတဲတဘၣ်ဘၣ်နၤ. ပှၤဖိသၣ်ခံဂၤသၢဂၤန့ၣ် တဲထီၣ်ဝဲဒ်န့ၣ်ဘျီန့ၣ်, တဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်ဒုး, တၢ်ဆိကမိၣ်ကမၣ်န့ၣ် အါထီၣ်ဝဲဒၣ်လၢဖးယုၢ်အလိၤလံနၤ. ခဲန့ၣ်က့ၤတုၤဝဲလၢတဝီသးပှၢ်ဟံၣ်လီၤန့ၣ် ဒီးဖးယုၢ်တဂၤန့ၣ် ပှၤပာ်အီၤလၢဆဲးတိပူၤတဲဝဲ, ပှၤပာ်အီၤဆဲးတိပူၤန့ၣ်ဒီး ဒ်သိးသ့ၣ်နီၤ ပှၤဘၢၣ်န့ၢ်ဝဲဒ်သိးပှၤပာ်လီၤပှၤခီၣ်လီၤဒုးဒီး, နထုးထီၣ်နခီၣ်န့ၢ်လီၤဒ်ဧါ. ပာ်လီၤဝဲဖးယုၢ်ဝံၤလီၤန့ၣ် သမံသမိးတၢ်တချုးလၢၤဘၣ် တဲဝဲတၢ်လၢတဝီသးပှၢ်ပှၤသ့ၣ်တဖၣ်န့ၣ်နၤ, ဒီးထိဒီးတဲဒီးတဲဒီးထိနၤဧၢ, တဝီသးပှၢ်န့ၣ် ထီၣ်လၢဟံၣ်ပူၤတကုာ်ဖိလံနၤ, စံၣ်လီၤဝဲဒိၣ်ဖုမၤဒ်န့ၣ်တဂ့ၤသုနၤ, ကးကွၢ်ဒီးတချုးတဒါန့ၣ် သုစုချ့ခီၣ်ချ့ဒီးသုဒ်အံၤနၤ, စုချ့ခီၣ်ချ့ဧါ မ့ၢ်တဲတဘၣ်ဘၣ်တဝီသးပှၢ်, တၢ်ဖိတၢ်လံၤဒီးလီၤမၢ်လံ တထံၣ်မိၢ်လံၤမိၢ်ပှၢ်ဘၣ်နၤဧၢ, အဝဲဒုးကဘၣ်မ့ၢ်ဖးယုၢ်လီၤ ပှၤဂုၤပှၤဂၤဒုးတအိၣ်နီတမံၤဘၣ်နၤ. ပှၤကဲန့ၣ်တဲပၠးနၤဧၢ, ဒီးတဝီသးပှၢ်တဲအီၤပှဲၤဘၣ်လံနီၤ, ထိဝဲညီန့ၣ်နၤ အုၣ်လၢအုၣ်လါလၢာ်လံနၤ, အုၣ်လၢအုၣ်လါတဲဘၣ်ဝဲ, ပှၤဝဲနီၢ်ကီၢ်န့ၣ် နကဘၣ်ကျဲၤက့ၤနီၣ်ဆိနၤဧၢ. ပှၤဖးယုၢ်န့ၣ်နီၤ သူၣ်ဘၣ်ဒိသးဘၣ်ဒိဃ့ကညးဝဲဖါတံၢ်သ့ၣ်တဖၣ်န့ၣ်နၤ, ဖိဒိၣ်တလိၣ်ဃ့ကညးတၢ်ဘၣ် နၤလီၤခိၣ်သ့ၣ်, တၢ်ဘျၣ်အိၣ်ဖဲတဝီဝံၤလၢဃၢဝဲကစၢ်အံၤဒီး မ့ၢ်ဝဲနၤလီၤမုၢ်နၤ. တဲထီၣ်ဝဲကဒံကဒါညီလီၤဖးယုၢ်န့ၣ် ဒီးပှၤအဂၤအါလီၤဒီးကတည့ဝဲညီဒီးတည့ဝဲတနၢၤဒီးယ့ၢ်လၢၤဘၣ်နၤခဲန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ ဖးယုၢ်တဂၤန့ၣ်နီၤ ပှၤကဲန့ၣ်တဝီသးပှၢ်န့ၣ်နၤ ဒီးပှၤဒူဖိတဝီဖိအဂၤအါလီၤန့ၣ်နီၤ ဖးယုၢ်ဖံန့ၣ် ကဘၣ်အိၣ်သညူၣ်က့ၤဝဲတဂၤလီၤ. ဒီးဖးယုၢ်န့ၣ်နၤ ပှၤမၢလီၤဝဲ ပကတဲမးနီၤ ပှၤမၢဘူးမၢဒါလၢဝ့ၢ်ပူၤန့ၣ် ပှၤမၢလီၤဝဲပှၤမၢဘူးမၢဒါလၢဝ့ၢ်ပူၤလီၤန့ၣ်နီၤ ကဲန့ၣ်ဖးယုၢ်န့ၣ် ကဘၣ်လီၤဝဲဒၣ်လၢဃိာ်ပူၤန့ၣ်လီၤ. ဖးယုၢ်န့ၣ် လဲၤအိၣ်ဝဲလၢပယီၤဃိာ်ပူၤန့ၣ်တဲဝဲ, သနာ်က့ဒုးတၢ်လီၢ်တၢ်ကျဲပှၤတကိးပၠးယၤ ပှၤဆှၢပၠးယၤယုၢ်ဘၣ်မးနီၤ. ဖးယုၢ်န့ၣ် လဲၤအိၣ်ဝဲဖဲပယီၤဃိာ်ပူၤန့ၣ် လၢနံၣ်ညါတဲဝဲ, အိၣ်ဝဲန့ၣ်နၤ ပှၤနးနးကျံၤကျံၤနီၤ တၢ်လၢပယီၤဃိာ်ပူၤထီပူၤနီၤ ပှၤလၢခံလၢပျၢၤသ့ၣ်တဖၣ်နးမးတဲဝဲ, အီၣ်ဘၣ်မ့ၤတဘျဲဘျဲတဘျဲဘျဲနီၤ ဘၣ်ဘျီဘျီဘၣ်န့ၣ် အီၣ်ဘၣ်မ့ၤဒီးဖံန့ၣ်ပှဲၤသိးသိးတဲဝဲ, ဘၣ်ဘျီဘျီန့ၣ် နကဘၣ်ဖျါလၢာ်ဖျါလံတဲဝဲ ဘၣ်ယီၤသ့ၣ်ယီၤဝၣ်ဖဲပှၤကမၢန့ၣ် ဘၣ်မၤခဲလၢာ်လီၤတဲဝဲ. မ့ၢ်မၤဘၣ်န့ၣ်နီၤ ပှၤအံၤန့ၢ်ပှၤဃါမၤတီဒီးထိနၤဧၢ ပျံၤမးတဲဝဲ. အိၣ်ဖးယုၢ်န့ၣ် အိၣ်ဝဲန့ၣ် ထီၣ်ဘးဝဲ 5 နံၣ်ယဲနီၤ ပှၤ 5 နံၣ်လီၤဒုး ဖးယုၢ်န့ၣ် ကဘၣ်ဟးထီၣ်လီၤနီၤ. ဖးယုၢ်န့ၣ် ကဘၣ်ဟးထီၣ်လီၤန့ၣ်နီၤ ပှၤကဲဒီးသ့ၣ်ညါသ့ၣ်ခီပှၤညီနီတဂၤဒီးယဲၢ်ဘၣ်နၤ. ခံဘျီဒီးချံးထီၣ်ဝဲဆံဖိယၣ်ဖိနီၤ ဘူးထီၣ်လၢတၢ်ဆၢကတီၢ်ဘၣ်လီၤန့ၣ် ဖးယုၢ်န့ၣ် ပှၤပျၢ်က့ၤအီၤလီၤလီၤနီၤ. ပှၤပျၢ်က့ၤဖးယုၢ်လီၤန့ၣ်နၤ ပှၤဖးယုၢ်န့ၣ် ကွၢ်ခိၣ်ကွၢ်နၢ်ထံးယၤတၢ်တဘၣ်လဲၣ်ဒၣ်အံၤ, တၢ်ဝဲဒုးတၢ် မ့ၢ်ကက့ၤဧါ မ့ၢ်ကလဲၤဧါ တသ့ၣ်ညါပှၤကူပှၤကညီနီတဂၤယဲၢ်ဘၣ်နၤ. မ့ၢ်က့ၤထီၣ်လၢသးတဝီဒုး အနံၣ်အလါပှဲၤဒုး သးဖံဒုးဘၣ်သ့ၣ်သ့ၣ်တအိၣ်လၢၤဘၣ်နီၤ. အိၣ်ဧါဒီးအိၣ်ဧါဒုး ဘၣ်သ့ၣ်သ့ၣ်ဒီးက့ၤလီၤ က့ၤထီၣ်ကွၢ်ပှၤလၢသးတဝီန့ၣ်နီၤ က့ၤကွၢ်တၢ်လီၢ်တၢ်ကျဲတဘျီဖိနၤ. ဖးယုၢ်န့ၣ် ထိၣ်လီၤခိၣ်ကက့ၤလၢတဝီအဆၢကတီၢ်န့ၣ်နီၤ ခီလီၤဒုးတလၢထီၣ်တဝီဖျၢၣ်တဝးလံတဲဝဲ. သနာ်က့န့ၣ်နီၤ ထံၣ်ဝဲဒၣ်လၢပှၢ်ယီၤပူၤန့ၣ် ထံၣ်ဝဲသီခါဖးဒိၣ်တပၤတဲဝဲ. ထံၣ်ဝဲသီခါဖးဒိၣ်တပၤန့ၣ် ခီၣ်ဖံးတဘၣ်ဘၣ်နီၤ ဝံၤအထၢၣ်တဖျၢၣ်တဲဝဲ. အဝဲသီခါဖးဒိၣ်တပၤန့ၣ် သးပှၢ်ထီၣ်ဖးဒိၣ်လံတဲဝဲ. ကိးလၢ 60 ဘျဲၣ်ဘျဲၣ်လံနၤ. ဟးက့ၤဝဲလိၤလိၤဒီးဖးယုၢ်လီၤတဲဝဲ. ဟးက့ၤဝဲနၤ ဘူးထီၣ်ဘူးထီၣ်ဘူးထီၣ်လီၤန့ၣ်နီၤ ဖးယုၢ်န့ၣ်တဲဝဲနီၤ စံးဘျုးစံးဖှိၣ်ဝဲသီခါတပၤန့ၣ် ဘူးထီၣ်ဘါထီၣ်ဝဲန့ၣ် ခဲအံၤဘျီန့ၣ် သီခါဖးဒိၣ်တပၤန့ၣ် ကွၢ်လီၤဝဲဃဲနၤ. ပှၤသ့ၣ်ညါဝဲဒီးယံၤနီၤ သီခါတပၤဖးဒိၣ်တပၤန့ၣ် တတဲအါတဲပိၢ်တၢ်ဘၣ် တဲထီၣ်ဝဲဒ်လဲၣ်နီၤ. တကးဖိနီၤ သးကွၢ်လီၤနၤအံၤ သးသ့ၣ်ညါလီၤနီၤ နတၢ်တူၢ်ဘၣ်နတၢ်လဲၤခီဖျိနီၤ ဘၣ်ဃးလၢ ပကတဲမးနီၤ တၢ်ဖှီၣ်တၢ်နးအိၣ်လၢနသူၣ်ကံၢ်သးလဲပူၤန့ၣ် သးသ့ၣ်ညါလီၤနီၤ. ကဲ မ့မ့ၢ်ဒ်န့ၣ်နီၤ နကလဲၤဧါ နကအိၣ်ဧါနီၤ မ့တမ့ၢ်ဘၣ်ဒီး ကလဲၤခီလဲၤနၤအံၤ အိၣ်ဖးယုၢ်န့ၣ် ကွၢ်လီၤဝဲ ကွၢ်ထီၣ်က့ၤဝဲသီခါဖးဒိၣ်တပၤန့ၣ် ဒီးတမ့ၢ်ဘၣ် တဲဝဲကစၢ်ဧၢ ဒီးတမ့ၢ်ဒံးဒၣ်ဂၤမးနၤ. အဝဲဒၣ်ကစၢ်ပျဲၢ်ဒုးမ့ၢ်ကလဲၤဧါ ကအိၣ်ဧါဒုးတဲတဘၣ်ဘၣ်နီၤ သနာ်က့ထံၣ်ဧါ တၢ်မၤတဘၣ်လၢၤဘၣ်နီၤ ကက့ၤထီၣ်ကွၢ်လၢသးတဝီတဘျီဖိတဲဝဲ. မ့ၢ်သးဖံအဂၤမ့ၢ်အိၣ်ဒံးဧါ တဲတဘၣ်ဘၣ်နီၤ, သနာ်က့စးထီၣ်ဖဲပှၤဆိကမိၣ်ကမၣ်သး ပှၤထံၣ်ကမၣ်သးန့ၣ် သးဖံန့ၣ်ဒုးသးပှၢ်ထီၣ်ဖးဒိၣ်လံတဲဝဲ, သးလဲၤလီၤအိၣ်လၢဃိာ်ပူၤန့ၣ်မ့ၢ်နီၤ, တဲပံယၤဝဲဒ်သိး အတၢ်လဲၤခီဖျိပှၤဆိကမိၣ်ကမၣ်အီၤမ့ၢ်ဖးယံာ်နီၤ, တတီဘၣ်တတီ တဆီဘၣ်တဆီလီၤန့ၣ်ဒီး သီခါဖးဒိၣ်တပၤန့ၣ် ကွၢ်လီၤဝဲလီၤန့ၣ် တၢ်ဂ့ၤဂ့ၤမးကိးအံၤလီၤနီၤ, သူၣ်တမုာ်သးတမုာ်ဘၣ်နၤ သနာ်က့တၢ်ဂ့ၢ်ဝဲဒုး အဝဲ ကစၢ်ဒုးကတဲပၠးနၤမ့ၢ်နီၤ တကးဖိတဲဝဲ, ဆိကမိၣ်ဆိကမးတၢ်နီတမံၤတဂ့ၤ, ပာ်သးမ့ၢ်ဂၢၢ်ပာ်သးမ့ၢ်သ့, နဖံန့ၣ်ဒၣ်လဲၤပူၤကွံာ်သးဒုး ဖဲမဟါကတနံၣ်ခံနံၣ်န့ၣ်လီၤနီၤ, သနာ်က့ဒီးတဝီဒုးသးလဲၤထီၣ်ဃုတၢ်ဂ့ၤတၢ်ဝါအထိးတယါဘၣ်ဃးလၢသံၣ်ပူၤပှၢ်ပူၤဒုး သးလဲၤထီၣ်တုၤကြီကြီလီၤတဲဝဲ ဒီးအဝဲအံၤသးကွၢ်နၤဒုး နလူၤခိၣ်ဒီးနကးထီၣ်က့ၤတၢ်ဘီန့ၣ် မ့ၢ်တၢ်ဂ့ၤဒိၣ်ကတၢၢ်လီၤဒီး နဖံန့ၣ် သးလဲၤနဲၣ်က့ၤအကျဲလီၤတဲဝဲတအိၣ်လၢၤဘၣ်. နဟံၣ်နဃီဘၣ်ဃးလၢနတၢ်လီၢ်တၢ်ကျဲန့ၣ် ပှၤရိၢ်က့ၤလၢာ်လံနီၤ, တဝီသးပှၢ်ဒီးတဲဝဲဟံးက့ၤဝဲလၢာ်လံမ့ၢ်နီၤ, ဘၣ်ဃးလၢတၢ်ဖိတၢ်လံၤသ့ၣ်တဖၣ်န့ၣ်, သနာ်က့ဒီး နက့ၤပိာ်က့ၤသးခံဒီးလူၤခိၣ်ထီၣ်က့ၤနဲၣ်န့ၣ်ဝံၤလီၤ တကးဖိနဆိကမိၣ်ဆိကမးယဲလဲၣ်နၤ ခဲန့ၣ်ဘျီန့ၣ်နီၤ တဲဝဲပှၤဖးယံာ်ဒီးကနၣ်ဒီးမဲာ်ထံလီၤ တဘိ တဘိတဘိတဘိနၤ ပှၤမၤတဘၣ်မးတၢ်အံၤ, က့ၤထီၣ်လီၤတဝီဒီးဖံတအိၣ်လၢၤဘၣ်, တၢ်လီၢ်တၢ်ကျဲဒီးတဝီသးပှၢ်သံလၢာ်လံ, နာ်သက့ဒီးမၤတဘၣ်မးတၢ်အံၤ ကဘီညီသီခါဖးဒိၣ်တပၤအံၤခံဒီး, ကဲကစၢ်ဧၢ မ့မ့ၢ်ဒ်ဒုး ကစၢ်ပျဲၢ်ဒုးခိၣ်ကတၢၢ်ခံကတၢၢ်လံနီၤ မၤတၢ်တဘၣ်နီတမံၤလၢၤဘၣ်, ကျဲအိၣ်တ့ၢ်က့ၤတဘိလီၤနီၤ ကလူၤခိၣ်ဒီးသးကထီၣ်က့ၤနဲၣ်လီၤတဲဝဲ မ့မ့ၢ်ဒ်န့ၣ်ဂ့ၤလံ တကးဖိ ကဲက့ၤလီၤပိာ်ကစၢ်ခံနီၤ, ခဲန့ၣ်ဘျီန့ၣ်နီၤ တၢ်လၢအဝဲဖးယံာ်န့ၣ် ပိာ်ထီၣ်ဝဲသီခါဖးဒိၣ်တပၤန့ၣ်အခံန့ၣ်, က့ၤပိာ်ဝဲသီခါဖးဒိၣ်အခံန့ၣ်လီၤနီၤ, က့ၤလီၤတဲဝဲ က့ၤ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 နၤပှၤ မ့ၢ်ဘၣ်တဲလၢဖုန့ၣ်နီၤ တၢ်လၢသီခါဖးဒိၣ်တပၤန့ၣ် အီၣ်ဝဲဖၠၣ်ကၠီထဲးဖဲန့ၣ်, တဲဝဲတဝီတဖျၢၣ်ဃီဒီးဖးယံာ်လဲၤအိၣ်ဝဲထီၣ်တဝီဖျၢၣ်န့ၣ်လီၤနီၤ, သနာ်က့ဒီး တၢ်လၢဖၠၣ်န့ၣ် အိၣ်လၢတဝီဃၢၤတစဲးဖိနီၤ န့ၢ်လၢတၢ်လူၢ်ဒီခိၣ်န့ၣ်တဲဝဲ, ဖၠၣ်ဆၢကတီၢ်ဝဲဒုးတမ့ၢ်လၢဒိၣ်ထဲန့ၣ်တၢ်မၤနၤ နဲၣ်ဖိတပှဲၤဖိဒီးတအါထီၣ်ယံာ်ဘၣ်တဲဝဲ ဖးယံာ်န့ၣ်က့ၤလီၤတုၤဝဲဒၣ်ဖဲဖၠၣ်န့ၣ်ဒီး ဘူၣ်ထီၣ်ဘါထီၣ်ဝဲဃိၣ်ဝၣ်မတၤဝံၤလီၤန့ၣ်, ခဲန့ၣ်နၤ တၢ်လၢသီခါဖးဒိၣ်တပၤန့ၣ် ပာ်န့ၢ်ဝဲဒၣ်လီၢ်တခါယ့ၣ်တဲဝဲ, အံၤနီၤတကးဖိတဲဝဲ, တၢ်ဖျၢၣ်နလီၢ်မ့ၢ်နီၤ သနာ်က့နၤဒ်သိးတကဲတဝီဖၠၣ်တဂၤအသိးဒုး, သးကဒုးကဲဆိနၤတဝီဖၠၣ်လီၤမ့ၢ်နီၤ, ကစၢ်တဲဝဲကွၢ်လၢနမၤဘၣ်န့ၣ်တဲဝဲ မ့ၢ်လိၣ်ဘၣ်မၢစုထံးခီၣ်ထံးမ့ၢ်ဂ့ၤ, မ့ၢ်လိၣ်ဘၣ်တမံၤမံၤမ့ၢ်ဂ့ၤနီၤ အါတိၤအါနၢ်ဘၣ်ကစၢ်ပျဲၢ်တဂ့ၤ, ကွၢ်လၢနကမၢ ကွၢ်လၢနကမၤန့ၣ် ကစၢ်ပျဲၢ်ကမၤခဲလၢာ်လီၤမ့ၢ်န့ၣ်ဧၢ, မ့ၢ်မ့ၢ်မ့ၢ် ခဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နၤ, တၢ်လၢဖးယံာ်န့ၣ်နီၤ အိၣ်ဝဲဖဲဖၠၣ်န့ၣ်တဲဝဲ, တနံၤဘၣ်တနံၤ, တသီဘၣ်တသီ, တလါဘၣ်တလါ တနံၣ်ဘၣ်တနံၣ်လီၤန့ၣ် နပှၤသ့ၣ်ညါသ့ၣ်ခီဝဲညီဒီးအါထီၣ်ယံၤ, မ့ၢ်ဘၣ်တဲလၢဖုၣ်န့ၣ်နီၤ တၢ်လဲၤခီဖျိဒီးအါထီၣ်ယံၤနီၤ ဘၣ်ဃးလၢပကတဲမးနီၤ တဝီဖျၢၣ်န့ၣ်ပူၤန့ၣ် သ့ၣ်ညါသ့ၣ်ခီဝဲညီလၢဘူးကလၢၤဃၣ်ဃၣ်ယံၤနၤ တဲဝဲပိၢ်န့ၣ်မ့ၢ်နီၤ, ဖးယံာ်န့ၣ်နၤ သီခါဖးဒိၣ်တပၤန့ၣ် ကွၢ်ဝဲန့ၣ်နီၤ ဆၢကတီၢ်ဘၣ်လၢပှၤဝဲဒုးကဘၣ်ဒုးကးထီၣ်က့ၤနဲၣ်လီၤနီၤ ကဘၣ်ထီၣ်နဲၣ်လီၤမ့ၢ်နီၤ, ခဲန့ၣ် အဝဲသီခါဖးဒိၣ်တပၤန့ၣ် တၢၣ်ပီၣ်တၢၣ်ပီၣ်ဝဲနီၤ ဒီးဒူတဝီတူၢ်သူၣ်က့သးပှၢ်နီၤ, ခဲန့ၣ်ဒီးတပှဲၤဖိနဲၣ်ဖိခဲန့ၣ်ဒီး ကဒုးထီၣ်ဝဲဒၣ်ဖးယံာ်နဲၣ်တဲဝဲ, ခဲန့ၣ်ဘျီန့ၣ် တဲဝဲနီၤ မုၢ်ဆ့ၣ်ဝါထီၣ်တနံၤတဘျီန့ၣ် ဖးယံာ်န့ၣ် ပှၤလူၤအခိၣ်ဒီးထီၣ်ဝဲနဲၣ်လီၤနီၤ, ဖးယံာ်န့ၣ်ဖဲထီၣ်နဲၣ်အဆၢကတီၢ်န့ၣ်နီၤ ပှၤတဲဝဲနီၤ ပှၤစံးသံလၤအါထိးဒံးယါဒုးကနးအံၤလီၤတဲဝဲ, သီခါဖးဒိၣ်တပၤန့ၣ် မ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ တၢ်တနံၤန့ၣ်ကိးထီၣ်ဝဲဒၣ် တဲမးနီၤ မ်နဲၣ်ဖးယံာ်န့ၣ်ဒ်လဲၣ်န့ၣ်နၤ ကဲန့ၣ်ဖိဧၢ တနံၤညါဒုးပကလဲၤထီၣ်ဃုဝဲတၢ်ဂ့ၤတၢ်ဝါဘၣ်ဃးလၢသံၣ်ပူၤပှၢ်ပူၤနီၤ, ကတဲာ်ကတီၤဆိပာ်စၢၤနသးအီၤတနံၤညါအံၤ, သနာ်က့သးကလဲၤဂုာ်နၤန့ၣ် အိၣ်ဒီးတဝီလီၢ်လံၤတဖျၢၣ်နီၤ ကျဲအါထိးတယါဖဲန့ၣ်တဲဝဲ, ခဲန့ၣ်ဘျီန့ၣ်နၤ တၢ်လၢမ်နဲၣ်ဖးယံာ်န့ၣ်မ့ၢ်နီၤ တဝံဒိၣ်ခံဃၢဘၣ်တဲဝဲ, ဒ်သိးနဲၣ်ဒီးသီခါဖးဒိၣ်တဲဝဲအသိးန့ၣ်ဒီး ကစၢ်န့ၣ်ကတဲာ်ကတီၤထီၣ်ဝဲတၢ်ဘီတဘ့ၣ်ခံဘ့ၣ်ဒီးယံၤတဲဝဲ, ကတဲာ်ကတီၤထီၣ်ဝဲတၢ်ဖိတၢ်လံၤမတၤဝံၤလၢာ်လီၤန့ၣ်နၤ, ခဲန့ၣ်သီခါဖးဒိၣ်တပၤန့ၣ် ဟဲဒီးအိၣ်ဒီးနၤ, လီၤနဲၣ်ဖိကတဲာ်ကတီၤသးဝံၤလံဧါနၤ, ကစၢ်ဧၢ သးကတဲာ်ကတီၤသးဝံၤလံနီၤ, မ့မ့ၢ်ဒ်န့ၣ်ဒုးပကလဲၤလီၤတဲဝဲ ခဲန့ၣ်သီခါဖးဒိၣ်တပၤန့ၣ် ဝံထီၣ်ဝဲထၢၣ်ဖိမီၤဖိတၢ်ဖိတၢ်လံၤလီၤန့ၣ်ဒီး ခဲန့ၣ်အဝဲမ်နဲၣ်ဖးယံာ်န့ၣ် ပိာ်ထီၣ်ဝဲသီခါဖးဒိၣ်တပၤအခံန့ၣ်လီၤဒီး ပိာ်ထီၣ်ဝဲသီခါဖးဒိၣ်တပၤန့ၣ်ခံန့ၣ်လဲၤတဲဝဲ, လဲၤလဲၤလဲၤနၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤဒူဖိတဝီဖိသ့ၣ်တဖၣ်န့ၣ်နၤ ကွၢ်စူၤဃီၤဝဲသီခါဖးဒိၣ်တပၤန့ၣ်နၤ ပှၤလဲၤဒီးလံတဲဝဲ တၢ်လီၢ်တတီၤန့ၣ် မ့ၢ်ဘၣ်တဲန့ၣ် တၢ်လီၢ်ဆူၣ်တၢ်လီၢ်ကိၤဧါ တဲတဘၣ်ဘၣ်နီၤ ပှၤတလ့ၣ်လိၤကြီဘၣ်တဲဝဲ, ဒ်သိးမ်နဲၣ်ဖးယံာ်ကွၢ်လီၤဝဲကျဲတဘိန့ၣ် ဖဲပိာ်ဝဲသီခါဖးဒိၣ်ခံန့ၣ်, တၢ်ကျဲတဘိဒုးလၢအပူၤကွံာ်ဒုးဘၣ်ဒီး ပှၤကလ့ၣ်လိၤဘၣ်က့ၤ, အတၢ်န့ၣ်နၤ ဘၣ်ဒီးပှၤတလ့ၣ်လိၤလ့ၣ်ထီၣ်ကြီလၢၤဘၣ်နီၤ, ဘၣ်မနုၤအဃိလဲၣ် ကျဲလီၢ်လံၤဖီဃးလၢာ်လံတဝဲ နီၣ်ထီၣ်လၢာ်လံဒီး နတထံၣ်လၢကျဲလၢၤဘၣ်, ထံၣ်က့ၤကျဲန့ၣ် ပူၤကွဲးပူၤကွဲးနီၤတဝဲ, အါတက့ၢ်လၢတပှီၤလဲလဲနၤ, ဒ်သိးကန့ၢ်တၢ်ဂ့ၤတၢ်ဝါနီၤ, ဒ်သိးအါထိးစံးတယါကန့ၢ်ဝဲနီၤ, တၢ်ဂ့ၤတၢ်ဝါသိးဒုးတူၢ်နးသးလဲၤလိၤလီၤ တဲဝဲ မ်န့ၢ်ဖးယုၢ်န့ၣ် လဲၤလီၤလီၤတဲဝဲ ပိာ်ထီၣ်ဝဲသိးကါဘၣ်ဒိၣ်တပၤခံန့ၣ် ပိာ် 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 ပှၤတမီၢ်ဘၣ်နၤတဲဝဲ, ကွၢ်ကၠိဒုးတလၢထီၣ်တဝီလံနီၤ, ပှၤကွၢ်ကၠိတဝီဒုးဖျါလီၤဘၣ်ဖျါက့ၤကဒၢကဒၢကဒၢလီၤနီၤ, လဲၤလီၤဝဲတကူာ်လီၤန့ၣ် ခီလီၤဝဲလၢပှၢ်ဖးဒိၣ်န့ၣ်တဲဝဲ, သနာ်က့ဖဲပှၢ်ခၢၣ်သးန့ၣ် အိၣ်ဒီးတဝီတဖျၢၣ်တဲဝဲ တဝီတဖျၢၣ်န့ၣ် မ်န့ၢ်ဖးယုၢ်ကွၢ်ဝဲန့ၣ်နၤ အ့ၣ်ဟ့နၤ တဝီလၢလီၢ်လံၤဖီဃးလၢာ်လံမုၢ် ပှၤဒူဖိတဝီဖိဒီးအိၣ်နီတဂၤ ဖျါဘၣ်သါဒ်န့ၣ်နီၤ, ဖဲန့ၣ်မၤတဘၣ်ဘၣ်နၤ ပိာ်ထီၣ်ဝဲသိးကါဘၣ်ဒိၣ်ခံလီၤတဲဝဲ, သိးကါဘၣ်ဒိၣ်ဒီးမၤတဘၣ်ဒီးယုၢ်ဘၣ်နီၤ ပိာ်အဝဲလဲၤလီၤဝဲလီၤတဲဝဲ, လဲၤလဲၤတုၤဝဲတဝီကတီၢ်ထံးတဘူးတယုာ်လီၤန့ၣ် အိၣ်ဒီးထံကျိဖိတဘိနီၤ, အိၣ်ဒီးထံကျိဖိတဘိနီၤ, တၢ်လၢမ်န့ၢ်ဖးယုၢ်န့ၣ် ကွၢ်ဝဲန့ၣ်နၤ ပှၤအိၣ်မးဃးယုၢ်နၤတဝီဖျၢၣ်န့ၣ်တဲဝဲ, သနာ်က့တဝီဖျၢၣ်ဒုးလီၢ်လံၤဖီဃးလၢာ်လံနီၤ, လီၤဂာ်ဒုးဘၣ်ဒီးပှၤဟံၣ်ခိၣ်သ့ၣ်တဖၣ်န့ၣ်နၤ, ဒ်သိးကအိၣ်ဖဲ 20 ဘျဲၣ်ဘျဲၣ်ယံာ်တဲဝဲ, ခဲန့ၣ်ဘျီန့ၣ်နၤ သိးကါဖးဒိၣ်တပၤန့ၣ်နီၤ သ့စုသ့ခီၣ်ပျၢ်မဲာ်ပျၢ်နါနီၤ တဲထီၣ်ဝဲကဲမ်န့ၢ်ဧၢ, ပျၢ်မဲာ်ပျၢ်နါသ့စုသ့ခီၣ်နီၤ, အီခုၣ်လိာ်သးဒီးထံဒီးနိတဲဝဲ, အဝဲသ့ၣ်န့ၣ်သ့စုသ့ခီၣ်နီၤ အီခုၣ်လိာ်သးဒီးထံဒီးနိဝံၤလီၤန့ၣ်နီၤ, လဲၤဝဲဆူညါတကုာ်လီၤန့ၣ် တူၢ်ဝဲဒၣ်တိၤတဘိတဲဝဲ တိၤတဘိန့ၣ် လီၢ်လံၤဖီဃးလၢာ်လံ, သနာ်က့သ့ဝဲန့ၣ် သ့ၣ်ဒုးဖးဂ့ၤညါတဲဝဲ, သ့ၣ်န့ၣ်လၢအကျၢၤကျၢၤဂ့ၤဂ့ၤသ့ၣ်တဖၣ်န့ၣ် ဘၣ်န့ၣ် ကျၢ်ထီၣ်လံနၤဧၢတဲဝဲ, သနာ်က့ကျၢၤန့ၣ်လီၤမးနီၤ, ခဲန့ၣ်ဒီးခီလီၤဝဲဖဲတိၤတဘိန့ၣ် ပိာ်ထီၣ်ဝဲတိၤန့ၣ်နီၤ, ပိာ်ထီၣ်ဝဲတိၤတလၢလီၤဒီး ခီလီၤက့ၤဖဲတဝီပူၤနီၤ, ခီလီၤဝဲဖဲတဝီပူၤန့ၣ်နီၤ တၢ်လၢသိးကါဖးဒိၣ်တပၤန့ၣ် လဲၤဝဲလၢတဝီခၢၣ်သးန့ၣ်တဲဝဲ လဲၤဝဲဖဲတဝီခၢၣ်သးန့ၣ်တဲဝဲနီၤ အိၣ်ဒီးပှၤဟံၣ်လီၤဆီဆီဖျၢၣ် မၤသးဂ့ၤဒိၣ်ကတၢၢ်လီၤတဲဝဲ, အိၣ်ဘှံးအိၣ်သါဒီးသ့ယံၤ အါထိးစံးတယါဒီးသ့လီၤနီၤ, သိးကါဖးဒိၣ်တပၤန့ၣ်တဲထီၣ်ဝဲဒ်လဲၣ်န့ၣ် ကဲ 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 မ်န့ၢ်ဧၢဒီး တနံၤညါဒုးပကကညးဖဲ ပကတဲမးဟံၣ်ဖျၢၣ်လီၤနီၤ, သနာ်က့ဒုးတဟါညါအံၤဒုးဘၣ်သ့ၣ်ဒီး ပကအါထိးစံးတယါမ့ၢ်ဆိတကဲးမးနီၤ အဝဲသ့ၣ်န့ၣ်လဲၤလီၤဖဲတုၤဖဲဟံၣ်ဖျၢၣ်န့ၣ် ထီၣ်အိၣ်ဘှံးအိၣ်သါနီၤ မၤပျီန့ၢ်ဝဲအလီၢ်အကျဲလီၤန့ၣ် လူၤစၢ်ကွၢ်ထီၣ်ဖဲတဝီခိၣ်တဝီဃၢၤန့ၣ် ဖၠါဝဲနၤ တၢ်လီၤတူၢ်လီၤဆီတအိၣ်နီတမံၤဘၣ်နီၤ, ခဲလီၤန့ၣ်နီၤ တၢ်လၢအဝဲသိးကါဖးဒိၣ်တပၤန့ၣ်နၤ ကွၢ်နၢ်ဒီးတၢ်ဆၢကတီၢ်ဘၣ်အီၤလံလီၤန့ၣ်နီၤ, တဲထီၣ်ဝဲမ်န့ၢ်ဖးယုၢ်ဒ်လဲၣ်န့ၣ် မ်န့ၢ်ဖးယုၢ်ဧၢနီၤ တမ့ၢ်ဒံးတၢ်အဂၤဘၣ် သးဟဲတဘျီညါအံၤန့ၣ်နီၤ သးအဲၣ်ဒိးဟ့ၣ်နၤဘၣ်ဃးလၢတၢ်သ့တၢ်ဘၣ်အိၣ်ဒီးသးသ့ၣ်တဖၣ်နီၤ သးကွၢ်နၤအံၤ နအိၣ်အံၤမ့ၢ်ပှၤသူၣ်ဂ့ၤသးဝါ နမ့ၢ်ပှၤတဂၤလၢအိၣ်ဒီးတၢ်သူၣ်စူၤသးစူၤနီၤ နမ့ၢ်ပှၤကညီတဂၤလၢတီတီလိၤလိၤလီၤနီၤ, သးကဟ့ၣ်လီၤနၤတၢ်တခါအံၤ တမ့ၢ်တၢ်အဂၤဘၣ်နီၤ သနာ်က့ဃုတၢ်ဂ့ၤတၢ်ဝါ အါဆိးစံးတယါမ့ၢ်နၢၤ, မၤလၢဖယါတဖယါတပၤန့ၣ်မ့ၢ်နၢၤ, သနာ်က့သးကဟ့ၣ်နၤတၢ်တခါအံၤနီၤ တၢ်ပံတၢ်ကျၢၤလီၤနီၤ ပှၤခဲန့ၣ်ဘျီန့ၣ်နၤ တၢ်လၢမ်န့ၢ်ဖးယုၢ်န့ၣ် ထံၣ်ယၤတၢ်တဘၣ်ဘၣ်နၤ ပှၤတၢ်ပံတၢ်ကျၢၤဒုး သးသ့ၣ်ညါဒီးယ့ၢ်ဘၣ်နၤဧၢ တဲဝဲကစၢ်ဧၢ, အၢ ကးထံကးကိၢ်တၢ်တဂ့ၤ, သနာ်က့သးကဟ့ၣ်နၤဒီးသးကဟ့ၣ်နၤလီၤနီၤ ဂ့ၢ်လိာ်အီၤတဂ့ၤနီၤ, ခဲန့ၣ်ဘျီန့ၣ် အဝဲသ့ၣ်န့ၣ်နီၤ စံးဝဲတယါဖံးယၤနၤ ဘူးထီၣ်လၢပိာ်ဖီမုၢ်တကွၢ်နါလီၤန့ၣ်နီၤ, ဘျ့ၣ်လီၤနတၢ်ဘီ တဲဝဲနီၤ သိးကါဖးဒိၣ်တပၤန့ၣ် တဲဝဲဘျ့ၣ်လီၤတၢ်ဘီလီၤဒီး ဖးယုၢ်န့ၣ်မၤတဘၣ်ဘၣ်နီၤ မ်န့ၢ်ဖးယုၢ်န့ၣ်တဲဝဲ ဘျ့ၣ်လီၤဝဲတၢ်ဘီမတၤဝံၤလၢာ်လီၤန့ၣ် ပှၤစးထီၣ်ဖဲန့ၣ် သိးကါဖးဒိၣ်တပၤန့ၣ် ထုးထီၣ်ဝဲလၢအထၢၣ်ပူၤန့ၣ်တဲဝဲ, ပှၤထုးထီၣ်ဝဲလၢအထၢၣ်ပူၤန့ၣ် ထူၣ်မီသ့ၣ်တဖၣ်န့ၣ် လီၤဂာ်ဒီးထူၣ်မီန့ၣ်တဲဝဲ, မ့ၢ်တိၢ်ဧါ, မ့ၢ်စ့ဧါ, မ့ၢ်ထူဧါ တဲဘၣ်ဝဲ, ဘီဘီဂီၤဂီၤနၤ တိၢ်ဂီၤတိၢ်ဝါ တဲတဘၣ်ဘၣ်တဲဝဲ, အိၣ်မးတပူတပူတပူနၤ ပှၤအိၣ်ဝဲနွံပူတဲဝဲ ဘၣ်ဃးလၢတိၢ်လဲလဲလီၤ. တကၠိၢ်လီၤန့ၣ် ထုးထီၣ်ဝဲနီၢ်ဆဲးဘိတဘိဒီး ထုးထီၣ်ဝဲနီၢ်ဆဲးဘိတဘိန့ၣ် ထိၣ်ပှၤဒံးတဲဝဲ, ပှၤထိၣ်ပှၤဒံးတဘ့ၣ်န့ၣ်တဲဝဲ ဖျါဒ်သိးထူယီၢ်န့ၣ် ကပီၤမးတဲဝဲဒၣ်, ပှၤနကွၢ်ဒုး ထိၣ်ပှၤထူဒံးဧါ တဲတဘၣ်ဘၣ်နၤ. ခဲန့ၣ်ဘျီန့ၣ်နီၤ တဲထီၣ်ဝဲ မ်နဲၣ်ဖးယုၢ်န့ၣ်, သီၣ်သဲတဂ့ၤအီၤ, ခဲအံၤန့ၣ်နီၤ သးကမၤထီၣ်တၢ်သ့တၢ်ဘၣ်တစဲးဖိမးနီၤ. သီခါဖးဒိၣ်တပၤန့ၣ်နီၤ ဘူၣ်ထီၣ်ဘါထီၣ်ဒွဲၣ်ထီၣ်ဝဲပနဲမတၤဝံၤလီၤန့ၣ်နီၤ တီၢ်ထီၣ်ဝဲဒီးပှဲၤတစဲးဖိယံၤနီၤ. ခဲန့ၣ်ပဒိးပဒ့ၣ်အီၣ်တၢ်ဖျါလီၤန့ၣ်ဧါ, ခဲန့ၣ် ကဲ နဲၣ်ဖိအိၣ်ဃိဒိနီၤ. လၢအိၣ်ဃိဒိလီၤန့ၣ်နီၤ ပှၤသီခါဖးဒိၣ်တပၤန့ၣ် စးထီၣ်ဆဲးန့ၢ်အီၤဘၣ်ဃးလၢတၢ်ပံတၢ်ကျၢၤလီၤနီၤ. ပှၤဆဲးတဆဲး ဆဲးတဆဲး ဆဲးတဆဲး ဆဲးတဆဲးနၤ ပှၤတဖျါဖိနၤတမီၢ်ဝဲဒၣ်ဧၢနီၤ. ပှၤဆဲးဝဲဖျါလီၤနၤ ကဲနဲၣ်ဖိဧၢ မံနီၤအိၣ်ဃိဒိအီၤတဲဝဲ, အိၣ်ဃိဒိလီၤန့ၣ်နၤ ပှၤသီခါဖးဒိၣ်တပၤန့ၣ် ဝၤကံၣ်လီၤဘၣ်ဘၣ်န့ၣ် ဆဲးဝဲဘၣ်ဃးလၢသးနါပှၢ်န့ၣ် ဆဲးတဆဲး ဆဲးတဆဲး ဆဲးတဆဲးနၤ, ပှၤဆဲးဝဲသးနါပှၢ်ဒီဘ့ၣ်ဝံၤလီၤလံနီၤ. ကဲန့ၣ်ဖု ဒိးလီၤနခိၣ်ကဒိပှၤ တဲဝဲ ပှၤဒိးလီၤခိၣ်နူာ်ပှၢ်ဆဲးလံ အံကွဲးဒီဘ့ၣ်န့ၣ်တဲဝဲဘၣ်ဃးလၢ န့ၣ်ဖိဖးယုၢ်န့ၣ် ခိၣ်သၣ်ဃံန့ၣ်နၤ သီခါဖးဒိၣ်ဆဲးန့ၣ် ဘၣ်ဃးလၢအံကွဲးလဲၤလဲၤနၤတဲဝဲ. ပှၤမ့ၢ်မတၤဒုလဲၣ် တဲတဘၣ် အရဟံ အရဟံ တဲတဘၣ်ဘၣ်တဲဝဲ ပှၤကွံကွီကွၢ်ကၠါပာ်န့ၣ် အံကွဲးလၢတဘၣ်နီၤ အံဖးဒိၣ်ဒိၣ်မးတဲ ပှၤတုၤလၢဝံၤလီၤန့ၣ် ပှၤခဲန့ၣ်နၤ သီခါဖးဒိၣ်တပၤတဲထီၣ်ကဲအံၤ အီလီၤထံတခွးအံၤနၤ. ခဲန့ၣ်န့ၣ်ဖးယုၢ်န့ၣ် အီလီၤထံဝံၤလီၤန့ၣ် တကၠိဖိလီၤနၤဧၢ, တဲဝဲကိၢ်လိာ်ကိၢ်လီၤလီၤနၤဧၢ တဲဝဲ ပှ့ၤဖျီတဲဝဲ ကစၢ်ဧၢ သးဘ့ၣ်ကိၢ်လိာ်ကိၢ်လီၤထီၣ်ဒီတဂၤန့ၣ် ကိၢ်လိာ်ကိၢ်လီၤဒၣ်ဝဲနၤ ကိၢ်လိာ်ကိၢ်လီၤဒၣ်ဝဲတဲဝဲ ကိၢ်လိာ်ကိၢ်လီၤတဖျၢၣ်ဖိနၤဧၢ, ခဲန့ၣ်န့ၣ်ဖိဖးယုၢ်န့ၣ်လီၤဃံၤတဲဝဲ, လီၤဃံၤတနီၣ်သူၣ်နီၣ်သးဘၣ် တဲဝဲနီၤ လီၤဃံၤတနီၣ်သူၣ်နီၣ်သးဘၣ်အဆၢကတီၢ်န့ၣ် တဲဝဲနီၤ ပှၤလီၤဂာ်ဝဲမံသပ့ၤဘၣ်သးမးနီၤ လီၤဂာ်ဝဲမံသပ့ၤဘၣ်သးအဆၢကတီၢ်န့ၣ်နီၤ ပှၤလီၤဂာ်ဒ်သိးနးတပၤတဲဝဲ နးတပၤန့ၣ် တမ့ၢ်နးမုၢ်ဆ့ၣ်မုၢ်ဂီၤဘၣ် တဲဝဲနီၤ ပှၤနးတပၤန့ၣ်ဒုးတဲဝဲ လီၤပျံၤလီၤဖုးရၣ်နၤဧၢ တဲဝဲ နးလီၤမးနီၤ ပှၤတဲဝဲမဲဆွဲးဖးထီနၤဧၢ ဒီးဒူၣ်ဒီးဒ့နၤဧၢ တဲဝဲ ဂဲၤကလံၤ တဲဝဲ အိၣ်လၢမူခိၣ်န့ၣ် ဟဲလီၤဂဲၤကလံၤ တဲဝဲ ပှၤဂဲၤကလံၤနၤ ခွဲးစုခွဲးခီၣ်ဒ်သိးမ့ၢ်သးန့ၣ်တဲဝဲ ခွဲးစုခွဲးခီၣ်ဂဲၤကလံၤပၢ်ကဝဲၤတဖျၢၣ်ဝဲယံၤနၤဧၢ တကၠိလီၤဝဲညိလီၤဝဲဒၣ်ဖဲ မ်န့ၣ်ဖးယုၢ်အခိၣ်သၣ်ဃံလိၤလီၤန့ၣ် လီၤမၢ်တဲဝဲ လီၤမၢ်လီၤန့ၣ် မ်န့ၣ်ဖးယုၢ်န့ၣ် က့ၤကၠီထီၣ်ဝဲမဲာ်ကယီကယီလီၤန့ၣ် ပှၤခဲန့ၣ်လီၤန့ၣ်နၤ တကၠိလီၤဒီးဖဲအဝဲနီၣ်သးဆၢကတီၢ်န့ၣ်နီၤ သီခါဖးဒိၣ်တပၤန့ၣ် ပရိဒီးဒီးထံတဲဝဲ ပရိဒီးဒီးတအ့ထံမးနီၤ ဃီလီၤဝဲတအ့တဘ့ၣ်တဘ့ၣ်လီၤန့ၣ်တဲဝဲ ဘၣ်န့ၣ်ကမၤတၢ်အူတၢ်ပီဧၢဒီး ခဲန့ၣ်လီၤန့ၣ်နၤ ပှၤမ်န့ၣ်ဖးယုၢ်န့ၣ်နီၣ်သးလီၤန့ၣ်နၤ ဝ့ၢ်တူၢ်ဝဲဒၣ်တမံၤယ့ၢ်တဲဝဲ သူၣ်ဖှံသးဖှံ တဲဝဲနီၤ လီၤဂာ်ဒ်သိးပှၤယူၤဘူၣ်ကသ့ဘူၣ်ကသ့နၤတဲဝဲ ပှၤတၢ်ခဲတယၤတဘၣ်လဲၣ်နၤ ပှၤတကၠိလီၤနၤဧၢ သီခါဖးဒိၣ်တပၤန့ၣ် သံကွၢ်သံဒိးထီၣ်အီၤနီၤ ကဲန့ၣ်ဖိဧၢ နတူၢ်ဝဲဒၣ်ဒ်လဲၣ်နၤ ပှၤတယၤတဘၣ်ဘၣ်နၤဧၢ ကစၢ်ဧၢတဲဝဲ တၢ်ခဲအံၤလီၤဂာ်ဒီးသးဘူၣ်သးယူၤဘၣ်သးကယီကယီလဲၣ်တဲဝဲ တယၤထီၣ်ဒံးလီၤဂာ်ဒီးထိၣ်န့ၣ်တဲဝဲ အိ တၢ်ခါန့ၣ် နဘၣ်သ့ၣ်ညါတၢ်ဂ့ၤတၢ်ဝါအိၣ်ဒီးနၤလံနီၤ အဝဲဒုး မုၢ်နီၢ်လီၤနၤဧၢ မ်န့ၣ်ဧၢ ထံသူၣ်ထံသးမ့ၢ်န့ၢ်နီၤ ပၢသူၣ်ပၢသး မၤအီၤလၢတၢ်ဂ့ၤတၢ်ဝါနီၤ မ့ၢ်သ့န့ၣ် ကၤတၢ်ဘီတုၤလၢနခိၣ်လီၤဘၢန့ၣ် မ့ၢ်တၢ်ဂ့ၤဒိၣ်ကတၢၢ်လီၤ မ်န့ၣ်ဧၢနီၤ ပှၤမ့မ့ၢ်ကစၢ်ဧၢနီၤ စးထီၣ်မုၢ်တနံၤခါဆူညါန့ၣ် တၢ်လၢပကတဲမးနီၤ မ်န့ၣ်ဖးယုၢ်တဂၤန့ၣ်နီၤ ကကၤဝဲတၢ်ဘီတုၤလၢခိၣ်လီၤဘၢလီၤနီၤ ပာ်လီၤသးတမီၢ်န့ၣ်မးနီၤ ခဲလီၤန့ၣ် တုၤလၢလဲၤပူၤဝံၤသးတနံၤလီၤန့ၣ်နီၤ သီခါဖးဒိၣ်တပၤန့ၣ် ကိးထီၣ်သးဒီးမ်န့ၣ်ဖးယုၢ်န့ၣ် ကဲမ်န့ၣ်ဧၢ အဝဲဝံၤလံနီၤ အိ ဝံၤလံအီၤကစၢ် တနၤလီၤမုၢ်တၢ်ဧၢ တနၤလီၤတဲဝဲ ပကက့ၤလီၤကဒါလၢတဝီလီၤနီၤ ခဲန့ၣ်က့ၤလီၤဒီးပိာ်ထီၣ်ဝဲသီခါဖးဒိၣ်တပၤအခံန့ၣ် မၤတဘၣ်ဘၣ်နီၤ က့ၤ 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 က့ၤနၤပှၤ ဘူးထီၣ်လၢမုၢ်လီၤယိာ်ဘီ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 လီၤန့ၣ် က့ၤလီၤတုၤဝဲဒၣ်လၢ ပကတဲမးတဝီန့ၣ်လီၤနီၤ တုၤဝဲဖံးအါလီၤန့ၣ်နၤ က့ၤလီၤဘူးထီၣ်ဘါထီၣ်လီၤ အိၣ်ဘှံးအိၣ်သါဝဲန့ၣ်နီၤ လဲၤသးတနံၤဘၣ်တနံၤ တနံၤဘၣ်တနံၤလီၤန့ၣ်နီၤ သီခါဖးဒိၣ်တပၤတဲထီၣ်ဝဲမ်န့ၣ်ဒီးတပှဲၤဖိ တဝီဖံးအါဖိ တဝီသူၣ်ကံၢ်သးပှၢ်ဒ်လဲၣ်န့ၣ်နီၤ သးကလဲၤတၢ်တဘျီညါအံၤန့ၣ်နီၤ မ့ၢ်ကလီၤမၢ်ဖးယံၤဧါ မ့ၢ်ကလီၤမၢ်ဖးထၢဧါဒုးတဲတဘၣ်ဘၣ်နီၤ သနာ်က့ဒီးသးဒုးသးကဟးက့ၤတၢ်တၢ်ဟီနီၤ မ့ၢ်စံးတစံးလဲၣ်ဒုးတဲတဘၣ်ဘၣ်တဲဝဲ သနာ်က့န့ၣ်နီၤ တၢ်လၢမ်န့ၣ်ဖးယုၢ်န့ၣ်နီၤ ဃ့ပိာ်ဝဲသီခါဖးဒိၣ်တပၤန့ၣ်အခံန့ၣ် သီခါဖးဒိၣ်တအဲၣ်လၢၤဘၣ်တဲဝဲ သီခါဖးဒိၣ်တပၤန့ၣ် အဲၣ်လီၤလီၤ သီခါဖးဒိၣ်တပၤန့ၣ်နၤ သနာ်က့ဒီး သီခါဖးဒိၣ်န့ၣ်နၤ တၢ်လီၤ သီခါဖးဒိၣ်ဝဲလဲၣ်နီၤ sorry တဝီသးပှၢ်န့ၣ်နီၤ တၢ်လီၤကမၢကမၣ်ဘၣ်အီၤယံၤနီၤ တဲထီၣ်ဝဲသီခါဖးဒိၣ်န့ၣ် ကစၢ်ဧၢ နတၢ်အံၤဒီးနကလီၤမၢ်ညီဒီးစံးယစံးမိၢ်လဲၣ် မ့ၢ်နကဟးက့ၤဒၣ် မ့တမ့ၢ်နမ့ၢ်ကလီၤမၢ်စၢၢ်လိာ်ဧါနီၤ သနာ်က့န့ၣ် သီခါဖးဒိၣ်တပၤတဲထီၣ်ဝဲတဝီသးပှၢ်ဒ်လဲၣ်နီၤ ကါကံဧၢနီၤ ဘၣ်ကိၢ်ဘၣ်ဂီၤတဂ့ၤ လီၤမၢ်စံးယၤစံးမိၢ်ဒုးတဲတဘၣ်ဘၣ်တဲဝဲ မ့ၢ်နဟးက့ၤလၢၤဘၣ်တပှၢ်တၢၢ်ဒီးနတီထီၣ်က့ၤသီခါကၠီထဲးဖဲတပၤပၤနီၤ ကွၢ်လၢနသူ ပကတဲမးသူၣ်အိၣ်သးအိၣ်န့ၣ်မးနီၤ တီထီၣ်က့ၤတပၤပၤန့ၣ်သ့လီၤ တၢ်ကီတၢ်ခဲတအိၣ်ဘၣ်တဲဝဲ ခဲန့ၣ်ဘျီန့ၣ် တၢ်တနံၤန့ၣ်နီၤ သီခါဖးဒိၣ်တပၤန့ၣ် ဝံထီၣ်ဒီးထၢၣ်ဖျၢၣ်တဲဝဲ ဒီးသီခါခိၣ်မီၤတဘ့ၣ်လီၤန့ၣ် ထီၣ်ဝဲလၢမုၢ်ထီၣ်တခီန့ၣ် လီၤမၢ်ကွံာ်တဲဝဲ တနံၤဘၣ်တနံၤ တသီဘၣ်တသီန့ၣ် ထီၣ်ဘးလၢအနံၣ်ညါတဲဝဲ ထီၣ်ဘးလၢအနံၣ်လီၤန့ၣ် တထံၣ်ပၢၢ်ထီၣ်လၢၤဘၣ်နီၤ မ့ၢ်လဲၤဖဲလဲၣ် က့ၤဖဲလဲၣ်နၤ မ့ၢ်ယူၤလံဧါနီၤ သနာ်က့ဒီးပှၤတသ့ၣ်ညါထံၣ်ထွဲလၢၤဘၣ်နီၤ သကိးသးပှၢ်လူၤစးပရၢဝဲတဝီဘၣ်တဖျၢၣ် တဖျၢၣ်တဖျၢၣ်န့ၣ် ပှၤတထံၣ်ဘၣ်တဲဝဲ ပှၤတထံၣ်ဘၣ်ဘျီန့ၣ်နၤ ခဲန့ၣ်ဒီးပှၤသူၣ်ဆူၣ်သးဂဲၤနီၤ ပှၤသူၣ်ဆူၣ်သးဂဲၤလၢပှၤကတီထီၣ်က့ၤဝဲသီခါကၠီထဲးအီဖၠၣ်မ့ၢ်န့ၣ် ဘၣ်ဃးလၢ အဝဲပကတဲမးနီၤ မ်န့ၣ်ဖးယုၢ်တဲဝဲ မ်နဲၣ်ဖးယုၢ်န့ၣ်နၤဧၢ, တဲဝဲတအီၣ်ဝဲဖၠၣ်ဖဲန့ၣ်ဘၣ်နီၤ, အကစၢ်န့ၣ်နီၤ သူၣ်ဆူၣ်သးဂဲၤတမံၤဒီးယ့ၣ်နီၤ, မ်နဲၣ်တပၢ်န့ၣ်တဲဝဲ သူၣ်ဆူၣ်သးဂဲၤလၢကဟးထိးစံးတယါဘၣ်ဃးလၢသံၣ်ပူၤပှၢ်ပူၤနီၤ. ကဟးထိးစံးတယါဘၣ်ဃးလၢသံၣ်ပူၤပှၢ်ပူၤဘျီဒီး ခဲန့ၣ်ဒီးမၤတဘၣ်ဘၣ်နီၤ, ပှၤတီထီၣ်က့ၤဝဲသီခါကၠီထဲအီၣ်ဖၠၣ်ဖဲတပၢ်နဲၣ်ဖိတပၢ်ဒီးယ့ၣ်တဲဝဲ, ပကတဲမးနီၤ အဝဲပှ့ၢ်တူာ်လီၤမးနီၤ, ဒ်သိးအဝဲနဲၣ်ဖးယုၢ်န့ၣ်တဲဝဲ ပှၤတီထီၣ်က့ၤဝဲတယံာ်တမီၢ်အလီၢ်န့ၣ်နီၤ, မ်နဲၣ်ဖးယုၢ်န့ၣ် တဲကျၢၤဘၣ်က့ၤဝဲတဝီသးပှၢ်ဒီး သီဘူၣ်သီခါနဲၣ်ဖိခဲလီၤန့ၣ်နီၤ, ဝံထီၣ်ဝဲထၢၣ်ဖိမီၤဖိ တဲဝဲ, ထီၣ်ဝဲဒၣ်လၢမုၢ်ထီၣ်တခီဒီးယ့ၣ်လီၤနီၤ, ဝဲဒၣ်လၢမ်နဲၣ်ဖးယုၢ်န့ၣ်, မ်နဲၣ်ဖးယုၢ်န့ၣ်ထီၣ်ဒီးလဲၤလဲၤလဲၤနၤ ပှၤဒီဒီနံၤနီၤ, ပှၤကွၢ်ကၠိကွၢ်ဃၢၤဒုး သံဒိၣ်ကျိၤသီပှၢ်ဒိၣ်ပူၤလဲၤလဲၤလီၤနီၤ. တနၢ်ဟူတၢ်သီၣ်တၢ်သဲနီတမံၤဘၣ်နီၤ, နၢ်ဟူဝဲဒ်သိးသံၣ်ဖိထိၣ်ဖိ ဒ်သိးလၢမုၢ်ဆ့ၣ်မုၢ်ဂီၤန့ၣ်မးနီၤ. ခဲလီၤအိၣ်ဘှံးအိၣ်သါဝဲနီၤ, သံစုသံခီၣ်ပျၢ်မဲာ်ပျၢ်နါလီၤန့ၣ်နီၤ, မ့ၢ်ဘၣ်တဲလၢအဖုၣ်န့ၣ်နၤ မ်နဲၣ်ဖးယုၢ်န့ၣ်နီၤ မုၢ်ဘၣ်န့ၢ်အီၤလံတဲဝဲ. မုၢ်ဘၣ်န့ၢ်အီၤဘျီဒီး ကစၢ်န့ၣ်တချုးမံဘၣ်ခါန့ၣ်နီၤ, ခဲဒ်ဒီးအါထိးစံးတယါမးနီၤ, အါထိးစံးတယါဖျါဝဲယံၤနၤဧၢ, တဲဝဲအါထိးစံးတယါဖျါဝဲန့ၣ်နၤ ပှၤမ့ၢ်တၢ်နၢဃၣ်အဂၤလံနၤ, ကလံၤန့ၣ်နၤ အူထီၣ်ဝဲလၢဟီၣ်ခိၣ်အလိၤန့ၣ်တဲဝဲ အူထီၣ်ဝဲကဖီကဖီကဖီလီၤန့ၣ် တၢ်နၢဃၣ်အခါဒုးအ့ၣ်အ့ၣ်ဒီး ပှၤနၢ်ဒ့ခံကကၢ်မးယ့ၣ်လီၤနီၤ. ပှၤတၢ်အံၤဒုးနီၣ်ဘၣ်သီခါဘၣ်ဒိၣ်တၢ်ကတိၤနီၤ, တၢ်လၢနဃုတၢ်ဂ့ၤတၢ်ဝါန့ၣ် နကဘၣ်တူၢ်နးလီၤနီၤ. ပှၤနၢဃၣ်ထီၣ်ဝဲနၤ ပှၤစံးတယါအါထိးလဲၤလိာ်အံၤလီၤတဲဝဲ တဖျါအူလီၤန့ၣ်နီၤ တၢ်ကလုၢ်သီၣ်ထီၣ်တခါ တဲဝဲ ဘၣ်လၢပှၤပိာ်မုၣ်ကလုၢ်တဲဝဲ နဲၣ်ဖိဒီး နဲၣ်ဖိဒီး နၢ်ဟူထီၣ်ဝဲတၢ်ကလုၢ်သီၣ်ဝဲနဲၣ်ဖိလီၤန့ၣ် တဲဝဲနီၤ ပှၤလီၤတယုၢ်တညိနီၤ, ပှၤဘၣ်လီၤဒုးတၢ်ကလုၢ်ခါဒုးသီၣ်မးအိၣ်လၢပျုၤပူၤန့ၣ်နၤ, ဘၣ်ဒီးအိၣ်သီၣ်မးလၢခိနီၢ်ဆိနၤဧၢ. ပှၤ မ်နဲၣ်ဖးယုၢ်န့ၣ် ကၠီထီၣ်ဝဲမဲာ်ကယီကယီကယီန့ၣ် ကစၢ်ဧၢနီၤ ထံၣ်ဝဲတၢ်မိၢ်ဒၢတဂၤ တဲဝဲ ထံၣ်ဝဲတကၢ်မုၢ်သးစၢ်မိၢ်ဒၢတဂၤန့ၣ် ခိးဖုရူနၢ်ဖးရၣ် တဲဝဲ မဲာ်လီၤ မဲာ်သၣ်ဒုးတလီၤဂာ်လၢၤဘၣ် ခိၣ်ပှၤကညီလၢၤဘၣ်နီၤ, ပှၤလီၤဂာ်တအီၣ်ဘၣ်တၢ်တအီၣ်တၢ်ဘၣ် တဲဝဲ ဟုဘၣ်ဖးဒိၣ်နီၤ, ပှၤမိၢ်ဒၢနၤဧၢ တဲဝဲ ခဲန့ၣ်ဘျီန့ၣ်နၤဧၢနီၤ နဲၣ်ဝဲ ပကတဲမးဖးယုၢ်န့ၣ်နီၤ ပှၤပျံၤဒုးပျံၤဘၣ်နၤဧၢ တဲဝဲ တၢ်လီၤကမၢကမၣ်ဘၣ်ဘၣ်ဒီးဖးဒိၣ်ဖိညါ တဲဝဲပိၢ်န့ၣ် တဲထီၣ်ဝဲဒ်လဲၣ်န့ၣ် ပှၤတမ့ၢ်ဘၣ် တကၢ်မုၣ်ဖိဧၢ ကၢ်လီၤခီလီၤဒၣ်အံၤ လၢသံၣ်ပူၤပှၢ်ပူၤနၤဧၢ ဒီးမိၢ်ဒံၣ်မိၢ်ဒၢနၤ ပှၤမၤစၢၤကွၢ်ကစၢ်မုၣ်ဒံးဘၣ်လဲၣ်, ကစၢ်မုၣ်လဲၤတဘၣ်က့ၤတဘၣ်ဘၣ်, အံၤတဝဲနဲၣ်ပူၤနဲၣ်ကျဲဒီးထံၣ်ပှၤခိပှၤကညီဘၣ်နၤ, ဘၣ်လ့ၣ်လိၤလ့ၣ်ထီၣ်ဒံးလီၤ, မၤက့ၤယၤလဲၣ်တဲတဘၣ်ဘၣ်, တၢ်မၤတခိၣ်အံၤဒုးနၤ. ပှၤခဲန့ၣ်လီၤန့ၣ်နီၤ မ်နဲၣ်ဖးယုၢ်န့ၣ် တဲထီၣ်ဝဲဒ်လဲၣ်န့ၣ် တမ့ၢ်ဘၣ်, တကၢ်မုၣ်ဧၢ တဲဝဲ ဘၣ်မၤစၢၤနၤဒ်လဲၣ်. မၤစၢၤသးဒုးဒီးကွၢ်လၢနမၤစၢၤဘၣ်န့ၣ်လီၤနီၤ, ခဲအံၤဒုးသးလိၣ်ဘၣ်လၢကက့ၤဘၣ်မး ဒ်သိးကထံၣ်ပူၤနဲၣ်ကျဲအဂီၢ်န့ၣ်လီၤ, တဲဝဲ ဃၣ်ဃၢၤတအိၣ်နီတမံၤဘၣ်နီၤ. ပှၤသးအံၤဒုး တချုးလၢသးသံဘၣ်ခါ သးတူၢ်ဘၣ်တၢ်နးနးကျံၤကျံၤလီၤနီၤ. ခဲဒ်ဘျီန့ၣ်နီၤ မ်နဲၣ်ဖးယုၢ်န့ၣ် တဲထီၣ်ဝဲဒ်လဲၣ်န့ၣ် နတူၢ်ဘၣ်တၢ်နးနးကျံၤကျံၤဒ်လဲၣ် တကၢ်မုၣ်ဖိဧၢနီၤ, တဲပျးဝဲတဘျးဖိဘၣ်ကသ့ဧါနၤ, တဲပျးနၤသ့လီၤ တဲဝဲ. ခဲန့ၣ်ဘျီန့ၣ်နီၤ တကၢ်မုၣ်ဖိမိၢ်ဒၢတဂၤန့ၣ် မ့ၢ်ဘၣ်တဲသံဆူၣ်သံကၠီတမံၤဒီးယလၢ် တဲဘၣ်အီၤနီၤ. ခဲန့ၣ်တဲထီၣ်ဝဲဒ်လဲၣ်န့ၣ် သးအံၤသးသံအဂ့ၢ်အကျိၤဒ်အံၤလီၤနီၤ. သးအိၣ်လၢတဝီပူၤအဆၢကတီၢ်န့ၣ်နီၤ သးမ့ၢ်ဝဲပှၤတၢ်အိၣ်တၢ်ယၢၤတဂၤဒီးယ့ၤ သးမ့ၢ်ဝဲပှၤတၢ်အိၣ်တၢ်ယၢၤတဂၤဒီးယ့ၤန့ၣ်နီၤ တယံာ်တမီၢ်ဘၣ်ဒီး မ့ၢ်ဘၣ်တဲန့ၣ်နီၤ သးမိၢ်သးပၢ်န့ၣ် ကဒုးခါသးဝၤလၢဘၣ်ဃး ပှၤတၢ်အိၣ်တၢ်ယၢၤဒီးယ့ၤနီၤ သးကွၢ်တဂ့ၤဘၣ်တဲဝဲ. သးကွၢ်တဂ့ၤဘၣ်ဘျီန့ၣ်နီၤ သနာ်က့ဒီးသးန့ၣ် သးအဲၣ်ဘၣ်ဝဲပှၤဖှီၣ်ဖိတဂၤဒီးယ့ၤ တဲဝဲ. သးအဲၣ်ဘၣ်ပှၤဖှီၣ်ဖိတဂၤန့ၣ် မ့ၢ်ပှၤဖှီၣ်ဖိတဂၤလၢအဲၣ်သးဂ့ၤမး တဲဝဲနီၤ. ဒိၣ်ပိာ်ခွါဒုဒီး တမ့ၢ်အဂ့ၤဘၣ်နာ်က့သ့ၣ်ဒီး သူၣ်လၢသးဘျၢသးလီၤနီၤ. သနာ်က့တကၢ်မုၣ်ဖိဒီးအဲၣ်ဘၣ်အီၤဒိၣ်မးနီၤ. သနာ်က့န့ၣ် ပစံၣ်ခူသူၣ်န့ၢ်လိာ်သးနီၤ. ဖဲပစံၣ်ခူသူၣ်န့ၢ်လိာ်သးန့ၣ် တဲဝဲနီၤ သနာ်က့နၤလၢလီၢ်ခံန့ၣ် တၢ်ကဲထီၣ်သးယဲလဲၣ်တဲတဘၣ်ဘၣ်တဲဝဲ. သနာ်က့ဒီး ပကတဲမးနီၤ သးမိၢ်န့ၣ်နီၤ အဝဲဒၣ်ဃုန့ၢ်ဝဲတၢ်အူတၢ်ပီသရၣ်တဂၤနီၤ. ဃုန့ၢ်ဝဲတၢ်အူတၢ်ပီသရၣ်တဂၤန့ၣ်ဘျီန့ၣ်နီၤ ဟံးန့ၢ်ဝဲသးဆ့ကၤက့ဒီးနံၣ်က့န့ၣ်တဲဝဲ. ခဲအံၤလီၤန့ၣ် မၤဝဲဒ်လဲၣ်တဲတဘၣ်ဘၣ်နီၤ. သးသူၣ်ကိၢ်အူသးကိၢ်အူဝဲဒ်န့ၣ် အဲၣ်ဒိးဟးက့ၤဘၣ်သးသးကစၢ်တဝီနီၤ. အဲၣ်ဒိးဟးက့ၤဘၣ်သးလၢသးကစၢ်တဝီန့ၣ် ဘၣ်သ့ၣ်သ့ၣ်ဒုးသးကခူၣ်သူၣ်ခူၣ်သးခူၣ်လီၤဖးဒိၣ်နီၤ. ခဲန့ၣ်ဒီးသးတဲပျးဝဲဒၣ်သးတၢ်အဲၣ်တီန့ၣ် အနီၢ်ကီၢ်န့ၣ် ကဲထီၣ်သးဝၤလံနီၤ. သးတဲပျးဝဲသးဝၤန့ၣ် တမ့ၢ်ဘၣ်ကၠီဧၢ ဒီးတဘျီညါအံၤဒီးကလဲၣ်ခီလဲၣ် တၢ်တယုၢ်ကၠိသးလၢသးတဝီဒိၣ်လဲၣ်ဒၣ်. ခဲအံၤဒီးသးမ့ၢ်က့ၤဘၣ်လၢ သးကစၢ်ဒူကစၢ်တဝီဒုးဘၣ်ဒီး သးတယုၢ်ကဲကလီၤမၢ်လီၤ, သးသိၣ်ကိၣ်အူသးကိၣ်အူသ့ၣ်တဖၣ်ဒုးဘၣ်ဒီးကလီၤမၢ်လီၤ, ဒီးက့ၤဂုၤကွၢ်ယၤဒံးဘၣ်လဲၣ်နၤ, လဲၤဆူညါဒီး လဲၤလၢပကတဲမးတဖျိးလၢၤဘၣ်မး. ခဲန့ၣ်ဘျီန့ၣ်နၤဧၢ, ဒီးသးဝၤတဲထီၣ်ဝဲဒ်လဲၣ်န့ၣ် နပှၤဒ့မုၣ်ဧၢ က့ၤကဘူၣ်ဧါ, က့ၤမ့ၢ်တုၤဒုးပှၤကမၤသံပှၤလီၤ, ဝဲဒုး လီၤတံၢ်လီၤပှၤကမၤသံပှၤဒုးနၤ. သနာ်က့န့ၣ်နၤ သးတဲထီၣ်က့ၤသးဝၤယဲနီၤ, သးကတဲသ့သ့ဘၣ်ဘၣ်ဖိနီၤ, သးမိၢ်ဒီးခဲဒီးသးအိၣ်ထီၣ်ဒီးဟုဒီးသးလံ သးကတဲပျးအီၤနီၤ. တတီၤဘၣ်တတီၤ တဆီဘၣ်တဆီဒီး ပကက့ၤတဲလီၤသးကညီၤလိာ်သးဒီး ဘၣ်သ့ၣ်သ့ၣ်ဒီးသးမိၢ်သးပၢ်ဒုးအနၢ်ကုကလီၤလီၤနီၤ, တဘၣ်နီတမံၤဘၣ်. ခဲန့ၣ်ဒီးသးဝၤန့ၣ်နာ်အီၣ်သးလီၤ, နာ်အီၣ်သးဒီးအဲၣ်ဘၣ်သးဒီးဒိၣ်ဒိၣ်ဒီးယဲနီၤ. သနာ်က့ဒီးသးဒၢအီၤဒီးခံမံၤတမံၤဒီး သူၣ်ခုသးခုဝဲဒိၣ်မး ကထံၣ်ဘၣ်ဖိမဲာ်ဧါ တဲတဘၣ်ဘၣ်. ခဲန့ၣ်ဒီးပဒီမါဝၤခံဂၤန့ၣ် ကိးသးဘၣ်နၢ်ဘၣ်နၢ်လီၤန့ၣ် ပက့ၤဝဲလီၤနီၤ, ပက့ၤဝဲလၢတဝီပူၤလီၤန့ၣ်နီၤ. ခဲန့ၣ်သးမိၢ်နီၤ ဒီးသးပၢ်န့ၣ်နီၤ, ထံၣ်ထီၣ်သးတဘျီဃီန့ၣ် မၢပှၤဖီၣ်ဝဲသးဝၤလီၤန့ၣ် မၤသံဝဲတနံၤဃီဃီလီၤ. မၤသံဝဲတနံၤဃီဃီန့ၣ် မ့ၢ်သးန့ၣ်နီၤ ပှၤပျိးတံၢ်ဃာ်သးလၢဟံၣ်ပူၤန့ၣ်နၤ သးအိၣ်ဆိးတကဲလၢၤဘၣ်နီၤ, သူၣ်ကိၢ်အူသးကိၢ်အူဒိၣ်မးနၤဧၢ. ခံမံၤတမံၤဒီးန့ၣ်နီၤ သးဝၤတဂၤမ့ၢ်သံအမူဧါ ဘၣ်ကိၢ်ဘၣ်ဂီၤယဲနီၤ. ခဲန့ၣ်လါန့ၣ် အိၣ်ဒီးဟါနီၤ, အိၣ်ဒီးဟါလီၤန့ၣ် သးစံၣ်ဖျိးလီၤတဲဝဲ. သးစံၣ်ဖျိးလီၤန့ၣ်နီၤ ကွၢ်ဖဲခိၣ်ကတိၢ်နါကနၢလီၤနီၤ, စံၣ်ဖျိးန့ၣ် တနံၤဘၣ်တနံၤ တသီဘၣ်တသီနၤ ပှၤထီၣ်ဘးဒုးတဘျုးသီညါ တအီၣ်မ့ၤတအီထံဘၣ်နီၤ. ဟဲဘၣ်လီၢ် ဟဲဘၣ်ဖဲတၢ်လီၢ်တကဝီၤအံၤလီၤန့ၣ်နီၤ, သနာ်က့န့ၣ်နၤ တၢ်ကဲထီၣ်သးသးဒ်လဲၣ်နီၤ. တဘျီဃီန့ၣ် သးန့ၣ်သးပ့ၤနီၣ်သးလီၤ. သးပ့ၤနီၣ်သးသးဘျီန့ၣ်နီၤ သးကွၢ်လီၤက့ၤဝဲန့ၣ် အံၤ သးအိၣ်ခံဂၤတဲဝဲ. သးအိၣ်ခံဂၤဒ်လဲၣ်န့ၣ် သးကွၢ်လီၤဝဲန့ၣ် သးကစၢ်လီၤယံၤတဲဝဲ ဒီးဟၢဖၢဖျၢၣ်. သးကွၢ်လီၤလၢပှၤမံနီၤတဂၤန့ၣ် တကသါလီၤဘၣ် တသီၣ်တသဲလၢၤဘၣ်တဲဝဲ, သနာ်က့လီၤဂာ်သးယံၤနၤ. သးကွၢ်ထံအီၤန့ၣ် သးဖီၣ်တဘၣ်ဘၣ်တဲဝဲနၤ. သနာ်က့န့ၣ်တုၤလၢနီၤ သးသ့ၣ်နီၣ်ဘၣ်က့ၤသးသးလီၤန့ၣ် အ့ သးအံၤသးသံလံမုၢ်နီၤ. သးအိၣ်အံၤကလၤလီၤ, သးသးကလၤမးနီၤ. တၢ်တဂၤအံၤမ့ၢ်သးကၠိၣ်လီၤမုၢ် လီၤဂာ်သးဘျ့ၣ်လီၤ ဆ့ကၤအိၣ်တ့ၢ်ဖဲလီၤတဲဝဲ. ခဲန့ၣ်နၤ နလဲၤကွၢ်ကွၢ်နီၤ, အိၣ်ဒီးတၢ်တပှီၤန့ၣ် တၢ်တလိၣ်န့ၣ် တၢ်တလိၣ်န့ၣ်နီၤ. အဝဲဒၣ်ပကတဲမး ဒုးနဲၣ်ပၠးဝဲသီခါဖးယုၢ်ဒ်န့ၣ်မးနီၤ, မ်နဲၣ်ဖးယုၢ်ဒ်န့ၣ်နီၤ, sorry. တတီၤဘၣ်တတီၤ တဆီဘၣ်တဆီလီၤန့ၣ် ပှၤမ်နဲၣ်ဖးယုၢ်န့ၣ် ဂ့ၤဂ့ၤမးကိၢ်ယံၤလီၤနီၤ. ကဲ တကးမုၣ်ဖိဧၢ, နတၢ်အံၤနအိၣ်ဖဲဖးယံာ်လံမုၢ်နီၤ, ဖးယံာ်လံ မ်နဲၣ်ဧၢ, သနာ်က့န့ၣ်နၤ ပှၤထံၣ်ထွဲသးနီတဂၤအီၤမးနီၤ. ခဲန့ၣ်ဘျီန့ၣ်နီၤ မ်နဲၣ်ဖးယုၢ်တဲဝဲကဲ တကးမုၣ်ဧၢ, မ့မ့ၢ်ဒ်န့ၣ်ဘံၣ်လီၤမဲာ်နီၤ. အဝဲဘံၣ်လီၤမဲာ်လီၤန့ၣ်နီၤ မ်နဲၣ်ဖးယုၢ်န့ၣ် စးထီၣ်နဲၣ်ဝဲအကျဲလီၤနီၤ. နဲၣ်ဝဲအကျဲဟ့ၣ်ဝဲလၢ ပကတဲမးနီၤ ဖယါတယါနၤ သူၣ်ဝဲသီဝဲနၤ ဘၣ်ဃးလၢ ပကတဲမးနီၤ ကထံၣ်ပူၤနၢကျဲအဂီၢ်န့ၣ်နၤ. တဖျါဝူလီၤန့ၣ်နီၤ တဲထီၣ်ဝဲတကးမုၣ်ဖိ ကဲတကးမုၣ်ဖိ ကိးထီၣ်ပှၤအံၤခံသးဒူၣ်အီၤနီၤ, ကိးထီၣ်ခဲလီၤန့ၣ် တကးမုၣ်ဖိန့ၣ် ကိးထီၣ်ပၠးဝဲမ်နဲၣ်ဖးယုၢ်အခံသးဒူၣ်လီၤန့ၣ် လီၤဂာ်ကလံၤန့ၣ် အူထီၣ်ဝဲကဖီလီၤဖိတဲဝဲ. ကလံၤန့ၣ်အူထီၣ်ဝဲကဖီလီၤလီၤန့ၣ်နီၤ တကးမုၣ်တဂၤန့ၣ် တဲဝဲနီၤ ကလံၤကၠီၣ်န့ၣ် လီၤမၢ်က့ၤဝဲကယီကယီကယီနၤ ပှၤထံဆါနၤဧၢတဲဝဲ. တကၠိၣ်လီၤန့ၣ် တကးမုၣ်ဖိန့ၣ်လီၤမၢ်နီၤ. တကးမုၣ်ဖိန့ၣ် ဖဲလီၤမၢ်အဆၢကတီၢ်န့ၣ် အကလုၢ်သီၣ်လီၤဒ်လဲၣ်နီၤ တၢ်ဘျုးတၢ်ဖှိၣ်လီၤ. ကစၢ်ဧၢနီၤ, နၢ်ဟူထီၣ်ဝဲတၢ်ကတိၤဖျၢၣ်လီၤ တၢ်လီၤမၢ်ဒီးကလံၤန့ၣ် အူထီၣ်ဝဲကတၢၢ်လီၤနီၤ. ကလံၤန့ၣ်အူထီၣ်ဝဲကတၢၢ်လီၤန့ၣ်နီၤ ပှၤခဲန့ၣ် မ်နဲၣ်ဖးယုၢ်အိၣ်လၢသူၣ်ကံၢ်သးလဲပူၤနီၤ. ပှၤအါဂၤဒီးတူၢ်ဘၣ်တၢ်အါမံၤလီၤနီၤ. သးနာ်က့သ့ၣ်အပူၤကွံာ်လၢညါန့ၣ် သးအိၣ်ဒီးသးဖံန့ၣ်တမံၤနီၤက့ၤ. ခဲအံၤဒီးလီၤကဒါလၢတကးမုၣ်ဖိတဂၤအံၤနီၤ တၢ်တူၢ်ဘၣ်တမံၤယံၤမးနီၤ. ဖးယုၢ်န့ၣ်နၤဧၢ အိၣ်လၢသူၣ်ကံၢ်သးလဲပူၤန့ၣ်မးနီၤ မ်နဲၣ်ဖးယုၢ်န့ၣ် တၢ်လၢပကဲထီၣ်ပှၤဟီၣ်ခိၣ်ဖိအံၤနီၤ တၢ်ကီတၢ်ခဲတအိၣ်ကိးဂၤဒဲးလီၤ. တလီၤဂာ်လိာ်သးဘၣ်နီၤ. တဂၤတမံၤတဂၤတမံၤန့ၣ် တူၢ်ဘၣ်တၢ်ကိးဂၤဒဲးလီၤနီၤ. မ်နဲၣ်ဖးယုၢ်န့ၣ် သူၣ်မုာ်သးမုာ်လီၤ. ဘၣ်မနုၤအဃိလဲၣ်နီၤ ခံမံၤတမံၤဒီး အကစၢ်ဒီးအိၣ်လၢတၢ်ဘီပူၤလံဒီးကဘၣ်သးမုာ်လီၤနီၤ. ခဲန့ၣ်လီၤန့ၣ် အကစၢ်န့ၣ် က့ၤစဲးစံးဝဲတယါတဖျါဝဲယံၤတဲဝဲ. စံးဝဲတယါတဖျါဝဲလီၤန့ၣ်နီၤ ခဲန့ၣ်ဒီးဘူးထီၣ်လၢမုၢ်ကဝါလီၤန့ၣ်နီၤ ခဲန့ၣ်ဒီး ဝဲက့ၤမံဝဲတဖျါဝဲယံၤတဲဝဲ. မ်နဲၣ်ဖးယုၢ်န့ၣ် က့ၤမံဝဲတဖျါဝဲနီၤ ကၠီၣ်ထီၣ်ဝဲမဲာ်လီၤန့ၣ် တဲဝဲနၤပှၤ တၢ်န့ၣ်လီၤဆီလီၤယံၤတဲဝဲ. ဖဲဝဲစံးဝဲတယါလီၢ်န့ၣ် တဲဝဲ တၢ်ဖိတၢ်လံၤနၤဧၢ တဲဝဲ ဟဲဃုာ်ဒီးထိၣ်ပှၤန့ၣ် ထိၣ်ဂ့ၤတဲဝဲ. တၢ်ဖိတၢ်လံၤန့ၣ် ဟဲဝဲအမျိုးမျိုးန့ၣ် တဲဝဲ တၢ်ဘှါဒီးဂ့ၤမး နအ့ၣ်ဟ့ၣ်နၤ ဒီးကလီၤခီလီၤတၢ်အံၤ ဟဲထီၣ်ဝဲလၢအလိၤန့ၣ် တဲဝဲ လံာ်ဖိဃဲဖိသ့ၣ်တဖၣ်န့ၣ် တဲဝဲ ပှၤလီၤဂာ်ဘုၣ်န့ၢ်ဝဲလၢနီၢ်ဆံးခါန့ၣ်နၤ တၢ်ဘှါဂ့ၤမးနၤ. ပှၤမ်နဲၣ်ဖးယုၢ်န့ၣ် နံၤဝဲကမူၣ်ကမူၣ်ကမူၣ်နၤဧၢနီၤ လူၤဖီဝဲထိၣ်ဂ့ၤနီၤ လူၤဖီဝဲထိၣ်ပှၤသ့ၣ်တဖၣ်န့ၣ် တဲဝဲ လံာ်ဖိဃဲဖိနၤ တၢ်စုၣ်ဖဲအလိၤန့ၣ်နီၤ ခီၣ်ထံးထံထံလၢတၢ်ဘီလိၤထံထံနၤ တဲဝဲ. ခဲ ခဲန့ၣ် မိၢ်နဲၣ်ဖးယုၢ်န့ၣ်ဒၣ် နံၤထီၣ်ဝဲကမူကမူကမူနီၤ. တ့ထီၣ်က့ၤဝဲထိၣ်ဖိလံၣ်ဖိနီၤ တၢ်ဖိတၢ်လံၤသ့ၣ်တဖၣ်န့ၣ်နီၤ ကဲဖိသ့ၣ်လံၤသ့ၣ်ဧၢ သးကလဲၤလီၤနီၤ သးတၢ်လဲၤအိၣ်လီၤနီၤ. မိၢ်နဲၣ်ဖးယုၢ်န့ၣ် ဝံထီၣ်က့ၤဝဲ တၢ်ဘိၣ်တၢ်စၢၤနီၤ ခဲန့ၣ်ဒီး မ့ၢ်ဘၣ်တဲတၢ်ဘီဒီးထၢၣ်ဖိဘီဘျီန့ၣ် ထီၣ်ဝဲလၢမုၢ်ထီၣ်တခီန့ၣ်လီၤ. ကိးဝဲဖဲခိၣ်ကတိၤနါကနၢလီၤ တဘျီန့ၣ်ဒုနီၤ ဟးကပၢက့ၤဝဲတၢ်သူတၢ်သၣ်လီၤတဲဝဲ တၢ်ဒိးတၢ်လၣ်လီၤသံၣ်ပူၤပှၢ်ပူၤလီၤ. ဖျီ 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 ဖျီနၤဧၢ, ဒီးပှၤတသီဘၣ်တသီ, တသီဘၣ်တသီဘျီန့ၣ်နၤ တိၢ်နီၣ်ဝဲတဝီဖျၢၣ်တဲဝဲ. တိၢ်နီၣ်ဝဲတဝီဖျၢၣ်န့ၣ်နီၤ ပှၤမိၢ်နဲၣ်ဖးယုၢ်န့ၣ် မ့ၢ်ဘၣ်တဲလၢဖုၣ်န့ၣ်နၤ ပှၤတဝီဖျၢၣ်တထံၣ်မးနီတဘျီဘၣ်တဲဝဲ တဝီဖးဒိၣ်နီၤ. တဝီဒုနၤ တကွၢ်ဒု ခိးထူၣ်လဲၤလဲၤ သဲးထူၣ်လဲၤလဲၤနီၤ တခိးထူၣ်ပနၢ်ထူၣ်တန့ၢ်ထူၣ်ဘၣ်နီၤ ဘၣ်ဃးလၢပှၤသူအီၣ်နီၤ ပှၤစံးလီၢ်သ့ၣ်တဖၣ်န့ၣ် အိၣ်မးတဘ့ၣ် တဘ့ၣ် တဘ့ၣ် တဘ့ၣ်န့ၣ် ပှၤမ့ၢ်ဘၣ်တဲနၤကွၢ်ဂ့ၤမးနီၤ. မုၢ်လီၤယံာ်ပၠးဘီ ဘီဘီဘီနီၤ မ့ၢ်ဘၣ်တဲနၤပှၤ စူၢ်က့ၤဂ့ၤတမျိုးယံၤနီၤ. သနာ်က့န့ၣ် မိၢ်နဲၣ်ဖးယုၢ်န့ၣ် ကွၢ်ထံကွၢ်ဆးဝဲတဝီလၢန့ၣ် မူမူနီၢ်နီၢ်လီၤန့ၣ် တဲဝဲနီၤလၢ တဝီတၢ်ကတီၢ်ထံးန့ၣ် အိၣ်ဒီးဖၠၣ်ဖိတဖျၢၣ်နီၤ. အိၣ်ဒီးဖၠၣ်ဖိတဖျၢၣ်န့ၣ်နီၤ ကွၢ်ဝဲန့ၣ် အိၣ်ဒီးသီခါတပၤတဲဝဲ. အိၣ်ဒီးသီခါတပၤန့ၣ် ခွဲးပျီတၢ်တဲဝဲ. သီခါနဲၣ်ပှၢ်ဖဲတပၤလီၤယံၤတဲဝဲ ခွဲးပျီတၢ်န့ၣ်ဒၣ် စုဟိလဲၤလိာ်နီၤ. မ့ၢ်ခွဲးပျီဝဲဖၠၣ်ကရၢၢ်ပူၤဧါနီၤ မ့ၢ်ခွဲးပျီဝဲသ့ၣ်လၣ်အူဝဲလၣ်အူဧါဒုတဲတဘၣ်ဘၣ်တဲဝဲ. အိၣ်လၢယံၤန့ၣ် ကွၢ်ဒုဖျါတစ့ဒိၣ်ဒိၣ်ဘၣ်မးနီၤ. မိၢ်နဲၣ်ဖးယုၢ်န့ၣ်နီၤ ကထူလီၤခိၣ်ဖဲဖၠၣ်ဖိဖျၢၣ်န့ၣ်နီၤ ကလဲၤလီၤဝဲဖဲန့ၣ်လီၤတဲဝဲ. လဲၤလီၤလီၤတဲဝဲ လဲၤ လဲၤ လဲၤနၤ လဲၤလီၤဝဲတဘိးတယံၤဖဲဖၠၣ်ဖျၢၣ်န့ၣ် ကတီၢ်ထံးလီၤန့ၣ်နၤ နဲၣ်ပှၢ်တပၤန့ၣ်နၤ သးပှၢ်ဖးဒိၣ်လံတဲဝဲနီၤ. ဘ့ၣ်သွံးကုသွံးလၢာ်လံနၤ ထံၣ်ထီၣ်က့ၤဝဲဒၣ်မိၢ်နဲၣ်ဖးယုၢ်လီၤန့ၣ်နီၤ. တဘျီမိၢ်နဲၣ် တၢ်အံၤကမၤဖးယံၤဧါနၤ. မၤဖးယံၤဘၣ် နကစၢ်ဧၢ ဟဲလီၤဖဲနအိၣ်အံၤတဲဝဲ. အီ မ့ၢ်ဧါ ဟဲထီၣ်ကညးလၢဖၠၣ်ဝံၤနၤ. ခဲန့ၣ်သီခါဖးဒိၣ်တပၤန့ၣ် ပာ်လီၤဝဲနီၣ်ခွဲသိၣ်မူမူနီၢ်နီၢ်လီၤန့ၣ်နီၤ တူၢ်လိာ်ခီဆၢဝဲဒၣ် နဲၣ်ဖးယုၢ်န့ၣ်လၢဖၠၣ်ပူၤန့ၣ်လီၤနီၤ. တူၢ်လိာ်ဝဲနၤ ပာ်လီၤဝဲဒီးထံဒီးနိမူမူနီၢ်ယံၤနီၤ ခဲန့ၣ်သံပှၢ်သံဒိးထီၣ်ဝဲဒၣ်နဲၣ်ဖးယုၢ်န့ၣ်နီၤ. မ့ၢ်နအိၣ်ယုၢ်ဖဲလဲၣ်နၤ မိၢ်နဲၣ်နီၤ မ့ၢ်နကလဲၤဖးယံၤဧါ မ့တမ့ၢ်ဒီး မ့ၢ်တၢ်လီၢ်တၢ်ကျဲအိၣ်ဖဲလဲၣ်နီၤ ဒူသဝီအိၣ်ဖဲလဲၣ်. ခဲန့ၣ်မိၢ်နဲၣ်ဖးယုၢ်န့ၣ်တဲပျးဝဲနီၤ ဘၣ်ဃးလၢအဝဲဟဲဝဲတၢ်လီၢ်တၢ်ကျဲသဝီဝဲန့ၣ်ဝဲန့ၣ်နီၤ ဟဲဝဲတတီၤဘၣ်တတီၤတဆီဘၣ်တဆီနီၤ. ခဲန့ၣ်ဘျီန့ၣ်နၤ မိၢ်နဲၣ်ဖးယုၢ်န့ၣ်တဲထီၣ်ဝဲဒ်လဲၣ်န့ၣ် ပှၤတမ့ၢ်ဘၣ်ကစၢ်ဧၢတဲဝဲ. သးဟဲခီဖျိဘၣ်ဝဲတၢတၢတနၤန့ၣ်နီၤ သနာ်က့တၢ်လီၤတူၢ်လီၤဆီဘၣ်သးတမံၤနၤ. အိ တၢ်လီၤတူၢ်လီၤဆီဘၣ်နၤဒ်လဲၣ်. ဝဲတဲပျးဝဲဘၣ်ဃးလၢတၢ်မိၢ်ဒၢနၤအဂ့ၢ်အကျိၤနီၤ. တဲပျးဝဲဘၣ်ဃးလၢတၢ်မိၢ်ဒၢဂၤန့ၣ်အဂ့ၢ်အကျိၤလီၤန့ၣ်နၤ ပှၤသီခါ နဲၣ်ပှၢ်တပၤန့ၣ်နၤဧၢ, တၢ်ချံကျိၤထီၣ်မးယ့ၢ်လီၤနီၤ. အိ မ့ၢ်ဧါနၤ, မ့ၢ်ဝဲသုကစၢ်ဧၢတဲဝဲ. အိ နတၢ်န့ၣ်တၢ်ပိာ်မုၣ်န့ၣ်ဒိၣ်တၢ်ဂ့ၤမးနီၤ, ခိၣ်တိဂၤန့ၣ်မ့ၢ်ဝဲသထ့ဖိမုၣ်လီၤနီၤ, အိၣ်ဖဲတဝီဖျၢၣ်အပူၤလီၤ. သနာ်က့ဒီးအမိၢ်ဟးဃုအီၤလဲၤလိာ်လီၤ. မ့ၢ်လဲၤဖဲလဲၣ် က့ၤဖဲလဲၣ် ကပရၢၢ်ပစၢၤနာ်က့သ့ၣ်န့ၣ် တထံၣ်လၢဟးက့ၤလၢၤဘၣ်နီၤ. သနာ်က့ဒီးအိၣ်ဒၣ်ဒီးဟုးသးလံန့ၣ်နီၤ, တဲန့ၣ်မ့ၢ်လီၤမိၢ်နဲၣ်. သနာ်က့မ့မ့ၢ်လၢအဝၤတဂၤန့ၣ်နီၤ, ပှၤအမိၢ်န့ၣ်မၤဝဲဒ်လဲၣ် တဲတဘၣ်ဘၣ်တဲဝဲ. အဝဲသ့ၣ်ဒီးမၤသံက့ၤဝဲတၢ်ပိာ်ခွါတဂၤန့ၣ်နၤ, မၤတဘၣ်ထီၣ်က့ၤဘၣ်နီၤ, ကွၢ်ဒီးသူၣ်ကညီၤသးကညီၤဘၣ်ထီၣ်က့ၤ. ခံမံၤတမံၤလီၤဒီးမၤစၢၤအဝဲသ့ၣ်န့ၣ်ဘၣ်တဘၣ်ယီၤက့ၤဘၣ်. မ့ၢ်ဝဲပှၤသထ့ဝၣ်ခိၣ်ဆွေမျိုးလီၤနီၤ. ခံမံၤတမံၤလီၤန့ၣ်နီၤ, အိၣ်ဒီးတၢ်အူတၢ်ပီသရၣ်ဖးဒိၣ်တဂၤ ဖဲတဝီဖျၢၣ်ပူၤ ပှၤပျံၤဘၣ်ဖုးဘၣ်အီၤဒီးတဝီညါ. တဝီသးပှၢ်ဘၣ်န့ၣ် တဝီသးပှၢ်ဘၣ်န့ၣ် ပျံၤဘၣ်အီၤဒ်နီၤ. နာ်က့န့ၣ်နီၤ, တၢ်လၢတၢ်အူတၢ်ပီသရၣ်ဖးဒိၣ်ဂၤန့ၣ်နီၤ, ကဲဒိၣ်ကဲထီဖဲတဝီဖျၢၣ်အံၤဒိၣ်ကတၢၢ်လီၤနီၤ. လုၢ်အီၣ်သးသမူဒ်လဲၣ်န့ၣ်, လုၢ်အီၣ်သးသမူဘၣ်ဃးလၢတၢ်အူတၢ်ပီတၢ်ကူစါယါဘျါ, ဘၣ်ဃးလၢတၢ်အံးထွဲကွၢ်ထွဲပှၤညီလီၤ တဲဝဲနီၤ. ပှၤ မဲာ်ဆူးမဲာ်ဆါန့ၣ် အါတက့ၢ်လၢပှၤဘၣ်လဲၤလၢအအိၣ်လီၤ တဲဝဲ. ပှၤမ့ၢ်တလဲၤလၢအအိၣ်ဘၣ်န့ၣ်နၤ, တနၤဃီဃီန့ၣ် တၢ်ကဲထီၣ်သးဒ်လဲၣ်. တနၤဃီဃီန့ၣ်ပှၤသံလီၤ. နာ်က့သ့ၣ်န့ၣ်နီၤ, ပှၤတဲဘိမးတဘူၣ်ဘၣ်တဲဝဲ. ခဲန့ၣ်ဘျီန့ၣ် မိၢ်နဲၣ်ဖးယုၢ်န့ၣ် ကနၣ်ယၢ်ခီ ယၢ်ခီ ယၢ်ခီလီၤန့ၣ်နၤ, မ့မ့ၢ်ဒ်န့ၣ်ဒီးမၤတဘၣ်လီၤက့ၤဘၣ်နၤ, မိၢ်နဲၣ်တၢ်တခါန့ၣ်, ကစၢ်တဲဝဲ. သနာ်က့ဒီးသးကညးဖဲဖၠၣ်ကဲနီၣ်တသီခံသီဖိ, သနာ်က့ဒီးကနၣ်ဒီး တၢ်လီၤတူၢ်လီၤဆီမ့ၢ်တအိၣ်ဘၣ်ဒီး သးကစဲးဖျိးဆူညါလီၤနီၤ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ, သီခါနဲၣ်ပှၢ်တပၤန့ၣ် တဲထီၣ်က့ၤဝဲဒၣ်မိၢ်နဲၣ်ဖးယုၢ်ဒ်လဲၣ်န့ၣ် ကဲနဲၣ်ယုၢ်ဧၢ တဲဝဲဒၣ် တမံၤတမံၤဒီး အဝဲသးကလဲၤလီၤတဝီသးပှၢ်အိၣ်နီၤ. သနာ်က့ဒီးနဲၣ်တမှံၤဟဲယၤအံၤ ပကဘၣ်ဒုးသ့ၣ်ညါဒူခိၣ်တဝီခိၣ်ယံၤ. အိ မ့ၢ်လီၤမ့ၢ်လီၤတဲဝဲ. မိၢ်နဲၣ်ဖးယုၢ်န့ၣ် အိၣ်ခိးဝဲဒၣ်သီ အဝဲနဲၣ်ပှၢ်တပၤန့ၣ်နီၤ ဖဲအဝဲဒၣ်ဖၠၣ်န့ၣ်တဲဝဲ. ခဲန့ၣ်နဲၣ်ပှၢ်တပၤန့ၣ် လဲၤလီၤဝဲဒၣ်လၢတဝီပူၤန့ၣ်လီၤနီၤ. လဲၤဒီးတုၤဖဲတဝီဘျီန့ၣ်နီၤ တဲကျၢၤဘၣ်က့ၤဝဲပှၤဒူဖိတဝီဖိနီၤ တဲကျၢၤဘၣ်က့ၤဝဲတဝီသူၣ်ကံၢ်သးပှၢ်လီၤန့ၣ်နၤ ဟဲထီၣ်ဒီဒူၣ်ယံၤတဝဲ ခဲန့ၣ်ဒီးမဲာ်ဆဲးလီၤဝဲသးနီၤ အိၣ်တဝီဖဲန့ၣ်ဖဲန့ၣ်လီၤန့ၣ်နၤ ခဲန့ၣ်တဝီသးပှၢ်န့ၣ် တဝံဒိၣ်ခံဃၢဘၣ် သူၣ်ခုသးခုဝဲလီၤ တဲထီၣ်ဝဲ မ်နဲၣ်ဖးယုၢ်ဒ်လဲၣ်န့ၣ်နၤ ပှၤမ်နဲၣ်ဧၢ သူၣ်ခုသးခုလီၤနီၤ အံၤဒီးအိၣ်ဖဲတဝီဘျဲၣ်ပူၤဒီး မ့ၢ်ဘၣ်တဲန့ၣ်နၤ အိၣ်ဝဲနဲၣ်ပှၢ်တပၤလီၤနီၤ အပူၤကွံာ်ဒီးသီခါအိၣ်တပၤခံပၤလီၤယံၤနၤ ကလဲၤခီလဲၣ် တဲတဘၣ်ဘၣ်တဝဲ သီခါတပၤခံပၤန့ၣ် အိၣ်အိၣ်ဒီးဃိၣ်လီၤဃ့လီၤ ဃိၣ်လီၤဃ့လီၤ အိၣ်ဒီးတဲဝဲပျးဒီးမူၤတပၤနီၤ ဟဲဒီးတပၤဒီး ဃိၣ်လီၤဃ့လီၤ ဃိၣ်လီၤဃ့လီၤလီၤပျးဒီးမူၤတဲဝဲ အိ မ့ၢ်ဧါနၤ ပှၤမ်နဲၣ်ဖးယုၢ်န့ၣ် ထံၣ်ယၤတဘၣ်ဘၣ်နၤဧၢ တၢ်အံၤဒီးမ့ၢ်ကလဲၤခီလဲၣ် တၢ်ပှၤ ပကတဲမးနီၤ တၢ်လၢကဲဝဲသီဘူၣ်သီခါနာ်က့သ့ၣ်မ့ၢ်ဝဲ ပကတဲမးအိၣ်ဒီးသွံၣ်ဒီးထံလီၤမးနီၤ သနာ်က့ဒီးမၤတဘၣ်ဘၣ် တၢ်ဆူးတၢ်ဆါဂၤန့ၣ် ထံၣ်ယၤတဘၣ်ဘၣ်မးနီၤ မ်နဲၣ်ဖးယုၢ်န့ၣ်နၤ တုၤလၢတဝီသးပှၢ်ဒီးပှၤဒူဖိတဝီတူၢ်လိာ်ခီဆၢဖဲဖၠၣ်လီၤန့ၣ် စးထီၣ်အိၣ်ဝဲဖဲန့ၣ်လီၤ. တနံၤဘၣ်တနံၤ တသီဘၣ်တသီလီၤန့ၣ်နၤ ပှၤတၢ်တနံၤဘၣ်လၢလါသံနၤ ဘၣ်လၢလါသံလီၤန့ၣ်နီၤ ပှၤပှၤပိာ်မုၣ်တကွၢ်နၤနီၤ ပှၤပိာ်မုၣ်တကွၢ်နၤလီၤန့ၣ်နၤ ပှၤ နၢ်ဟူထီၣ်ဝဲလၢဖၠၣ်ခိၣ်ဒီန့ၣ်ဝဲ ဖဲမ်နဲၣ် အဝဲဒၣ်ပကတဲမးနီၤ ဖးယုၢ်မံဝဲခိၣ်ဒီန့ၣ်တဲဝဲ ပှၤဘီသူၣ်ဟဲဝဲတဒုနီၤ ပှၤဘီသူၣ်နၤဧၢ ဟဲကသါရူ ရူနၤဧၢတဲဝဲ ဟဲတရံးဝဲဖဲဖၠၣ်ကတီၢ်ထံးန့ၣ်နၤ တရံးဒၣ်ယၢ်ခီ ယၢ်ခီ ယၢ်ခီနၤဧၢနၤ မ့ၢ်နဲၣ်ပှၢ်တပၤန့ၣ်မံလံတဲဝဲ မ့မ့ၢ်လၢနဲၣ်ဖးယုၢ်န့ၣ်နီၤ ပှၤနီၢ်သးနၤဧၢ ပိာ်မုၣ်တကွၢ်နၤနၤ ဟ့ၣ်ဟ့ၣ်တၢ်ခါအံၤဒုးတယၢၢ်ဂ့ၤလံနၤ ဖးဒိၣ်ဝဲတဧၢနၤ အဝဲနီၢ်သးလီၤန့ၣ်နၤ ဒီးဝဲနၢ်ကယီကယီကယီန့ၣ် အ့ၣ်အ့ၣ်ဘီသူၣ်မုၢ်နၤ ဝဲကၠီၣ်ထံမၤသးအံၤလီၤတဲဝဲ ဖဲဝဲကၠီၣ်ထံသးဆၢကတီၢ်န့ၣ်နီၤ လၢမ်နဲၣ်ဖးယုၢ်အသးပူၤန့ၣ် ပျံၤတဂ့ၤ ပျံၤတဂ့ၤနီၤ တၢ်သ့ၣ်တဖၣ်အံၤလၢနဖိနလံၤတဲဝဲ ပှၢ်သးပူၤန့ၣ် လဲၤထီၣ်ဒ်န့ၣ်လီၤန့ၣ်နၤ ဝဲပျံၤတၢ်လီၤဘၣ်တဲဝဲ အူထီၣ်ကွၢ်ကွၢ်တဘျီဖိဝဲနီၤ အဝဲအူထီၣ်ဝဲကွၢ်ဝဲတဘျီဖိလီၤန့ၣ်နၤ ဆိကမိၣ်သးကစံၣ်လီၤလ့ကွၢ်န့ၣ်နၤ ပျံၤဒုပျံၤဘၣ်နၤဧၢ စးထီၣ်ဖဲအသးပူၤပျံၤတဂ့ၤ နဖိနလံၤလီၤန့ၣ်နၤ ဝဲတပျံၤဘၣ်တဲဝဲ အဝဲဒွဲၣ်ဒီးဒီးမံခွဲးအိၣ်ဆီကြီတဖျၢၣ် တဲဝဲ မံခွဲးဒၢပှၤပာ်လၢအိၣ်ဆီကြီပူၤန့ၣ်တဲဝဲ အဝဲစံၣ်လီၤဝဲဘျီန့ၣ်နၤ စံၣ်လီၤဝဲတုၤဖဲဖၠၣ်ခီၣ်ထံးလီၤန့ၣ် လူၤလ့ကွၢ်ဝဲတဘိးတယံၤလီၤန့ၣ်နၤ ထံၣ်ဝဲဘီသိၣ်တဒုနၤ အ့ၣ်အ့ၣ်ဒီးပြံဘၣ်ဘီသိၣ်န့ၣ်တဲဝဲ ဘီသိၣ်န့ၣ်ဝါကီလီၤ တဲဝဲနၤ ဟဲဝဲဘူးလီၤ ဘူးလီၤ ဘူးလီၤ ဘူးလီၤန့ၣ်နၤ ပှၢ်မ်နဲၣ်ဖးယုၢ်န့ၣ် ပျံၤဒုတပျံၤဘၣ်နီၤ ကၠီၤထီၣ်ဝဲအိၣ်ဆီကြီန့ၣ်နီၤ မ့ၢ်ကထုဧါ တဲတဘၣ်ဘၣ်နီၤ တၢ်န့ၣ်တထံၣ်ဘၣ်တၢ်ကၢနီတဘျီဘျီတဘျီတခီ ထံၣ်ဘၣ်ဘျီ လီၤဂာ်ဒ်သိး လီၤကထုယဲၢ်မးနီၤ ပျံၤဒုတပျံၤဘၣ် အဝဲအိၣ်ဝဲဆၢထၢၣ်ဝဲဒီးအိၣ်ဆီကြီဖျၢၣ်လိၤတ့ၢ်တဲဝဲ ဘီသိၣ်န့ၣ်ဟဲဝဲဘူးထီၣ်ဘူးထီၣ်ဘူးထီၣ်န့ၣ် နၤလၢကအ့ၣ်ဝဲဒၣ်မ်နဲၣ်ဖးယုၢ်န့ၣ် နၤတကၠိလီၤမၢ်တဲဝဲ ဘီသိၣ်န့ၣ်တုၤလၢလီၤမၢ်လီၤန့ၣ် နၤ ပှၤက့ၤလီၤတဲာ်က့ၤဝဲဒၣ်ဘီသိၣ်န့ၣ်နီၤ မ့ၢ်ဝဲတၢ်အူတၢ်ပီတဲဝဲ က့ၤလီၤတဲာ်ဝဲဒၣ်လၢ မ်နဲၣ်ဖးယုၢ် မ်နဲၣ်ဝဲလဲၣ်နီၤ က့ၤလီၤတဲာ်ဝဲလၢတၢ်အူတၢ်ပီသရၣ်ဖးဒိၣ်နၤခီၣ်ထံးန့ၣ် ကရၤ အူ တၢ်အူတၢ်ပီသရၣ်န့ၣ် ဆိးမၤလီၢ်ခံရီနၤဧၢတဲဝဲ ဝ့ၢ်ဘီသိၣ်တံၤထီၣ်ဝဲ တၢ်တဒုန့ၣ်ဖးကျၢၤညါဘၣ်ဒီး ဝ့ၢ်ကၢ်ဝဲခံကိးန့ၣ်တဲဝဲ ဝ့ၢ်ဝဲကနၣ်ဝဲတလိၤညါလီၤဘၣ်နၤဧၢ ဝဲသးတမုာ်ဘၣ်တဲဝဲ အဝဲသးတမုာ်ဘၣ်လီၤန့ၣ် ဝဲထုးထီၣ်ဝဲလၢကျီၢ်တဒုနီၤ ထုးထီၣ်ဝဲကျီၢ်ဒုနီၤ ပဒိးပဒ့ဝဲဒၣ်ဖံးအါလီၤန့ၣ်နၤဧၢ တဲဝဲနီၤ လၢဝဲကွံာ်လီၤလီၤန့ၣ်နီၤ မ်နဲၣ်ဖးယုၢ်န့ၣ် ကက့ၤထီၣ်ဝဲလၢဖံးအါပူၤလီၤနီၤ ပှၤကက့ၤထီၣ်တဲကျၢၤဘၣ်က့ၤဝဲဒၣ် ပကတဲမး နဲၣ်ပှၢ်တပၤန့ၣ်တဲဝဲ ထံၣ်ဝဲဘီသိၣ်ဒုလၢတၢ်ကအ့ၣ်အီၤဒီးတၢ်လီၤမၢ်ယဲန့ၣ်မ့ၢ်နီၤ ခဲန့ၣ်ဘျီန့ၣ်တဲဝဲနီၤ နၢ်ဟူလၢအလီၢ်ခံန့ၣ် ပှၤတၢ်နွါဒုနၤဧၢတဲဝဲ ဆဲးထူလီၤခီၣ်ဒ်န့ၣ် ကသါမးဟူး ဟူးနၤဧၢတဲဝဲ ခွဲးပၠးခီၣ်ထံးန့ၣ် ဟီၣ်ခိၣ်ဖျိးပၠးတကၢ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 နၤ ပှၤ မ်နဲၣ်ဖးယုၢ်န့ၣ် ဃၣ်အီၤခိၣ်လီၤန့ၣ် အ့ၣ်လ့ကွၢ်ဝဲန့ၣ်ထံၣ်ဘၣ်တဲဝဲ ကျီၢ်ဒုကျီၢ်လီၤနီၤ ကျီၢ်ဒုကဘၣ်မ့ၢ်ကျီၢ်ဘျၢၣ်နၤတဲဝဲ နၢ်ဟူဝဲအကလုၢ်န့ၣ်မ့ၢ်နီၤ ဘၣ်ဒီးဖးဒိၣ်ညါတဲဝဲ စံၣ်လီၤဝဲတကုာ်ဘျီန့ၣ် တၢ်ဟဲဘူးထီၣ်ဘူးထီၣ်န့ၣ် ကွၢ်အုးအုးဒီးကလီၤဒိးန့ၢ်ဘီသိၣ်ဒံး တဲဝဲ မဲာ်သၣ်အိၣ်မးဂီၤအိၣ်နၤတဲဝဲ ဟဲညါဖရိဖရိဖရိနၤဧၢ မ်နဲၣ် မ်နဲၣ်ဖးယုၢ်န့ၣ် ကထုအီပီငီငါဒီးလံ ထံၣ်ဘၣ်နီတဘျီဘၣ် ဟဲတဖိဝဲမ်နဲၣ်ဖးယုၢ်န့ၣ် လၢကဘျၢၣ်ဝဲမ်နဲၣ်ဖးယုၢ်လၢပၢပၢန့ၣ် ကျီၢ်န့ၣ်လီၤမၢ် ကျီၢ်ဒုန့ၣ်လီၤမၢ်လီၤန့ၣ် တဲဝဲ ကျီၢ်ဒုန့ၣ်က့ၤလီၤတဲာ်က့ၤဝဲဒၣ်လၢ တၢ်အူတၢ်ပီသရၣ်မဲာ်ညါန့ၣ် ကြၢး ကၢ်ဝဲခံကိာ်န့ၣ် အ့ၣ်အ့ၣ်ထံယၤတုၤဘၣ်လဲၣ်တဂၤအံၤ ပှၤ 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 ပှၤတဂၤဒု စီၤသူၣ်ဧါစီၤဝါဒုတဲတဘၣ်ဘၣ်နီၤ တၢ်အူတၢ်ပီသရၣ်န့ၣ် ဃုသ့ၣ်ညါဒံးဝဲ သ့ၣ်ညါဝဲပှၤနုာ်လီၤတဝီဝဲ ပကတဲမးနီၤ ပှၤတမှံၤတဂၤယၤန့ၣ်ဧါ မ့ၢ်ကၤတၢ်ဘီဧါ မ့ၢ်ပှၤ ပှၤတဝံၤပှၤဒူတဝီဖိဒုးထံၣ်ယၤတဘၣ်ဘၣ်နီၤ. သနာ်က့ပှၤဟဲနုာ်လီၤတဝီအါတက့ၢ်လၢဟးမၤအီၤညီဒ်န့ၣ်လီၤတဲဝဲ တၢ်အူတၢ်ပီသရၣ်တဂၤန့ၣ် သီဘူၣ်သီခါမ့ၢ်ဂ့ၤနီၤ ပှၤတမှံၤမ့ၢ်ဂ့ၤတဲဝဲ. ခဲန့ၣ်ဘျီန့ၣ်နၤ မ်နဲၣ်ဖးယုၢ်န့ၣ်နၤ ကွၢ်ကွၢ်ကွၢ်ကဝး ဝးဝးဝးလီၤန့ၣ်နီၤ လၢအသူၣ်ကံၢ်သးလဲဝဲဒ်လဲၣ်န့ၣ်နၤ ပျံၤဘၣ် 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 ယဲဒၣ်ပျံၤဘၣ်လီၤတဲဝဲ. က့ၤထီၣ်တဲကျၢၤကွၢ်မ်နဲၣ်ပှၢ်တပၤအံၤအဆိကမိၣ် အဝဲက့ၤထီၣ်ကွၢ်ဝဲနီၤ ဖဲအဝဲဒၣ်မ်နဲၣ်အလီၢ်န့ၣ် ပှၤအုၣ်ထီၣ်ဝဲမ်နဲၣ်တကါန့ၣ် ကွဲးနၤ လ့လီၤကွၢ်ဝဲမ်နဲၣ်တဂၤအံၤန့ၣ် လၢဃၢၤဝဲဒၣ်နကွၢ်ဒ်အိၣ်မးဃဲၤပဲ တဲဝဲ. အိၣ်မးဃဲၤပဲအဆၢကတီၢ်န့ၣ် တဲဝဲနီၤ လီၤဂာ်လၢဖံယၢ်ဖၢလာ်န့ၣ် တဲဝဲပှၤထုးလီၤတၢ်တမံၤနီၤ. ပှၤထုးလီၤမတၤလဲၣ်တဲတဘၣ်ဘၣ်နၤ အဝဲကွၢ်ဟုၣ်လီၤဝဲန့ၣ်နၤ ဖံယၢ်ဖၢလာ်န့ၣ်ဖျါနီၤ ကဒုကဒုန့ၣ်နၤ ဟ့ မုၢ်ဂၤလဲၣ်နၤ အဝဲစံၣ်လီၤကွၢ်လီၤန့ၣ် လီၤဂာ်တၢ်သူသူတဒု တဲဝဲဒ်သိးပ့ၢ်တၢ်န့ၣ် တဲဝဲ ကအံၤလီၤဖဲ ဖံယၢ်ကရၢၢ်တၢ်ကတီၢ်ထံးန့ၣ်လီၤမၢ်တဲဝဲ. ထီၣ်ဖၠၣ်ပူၤတဘူၣ်ဘၣ် အိၣ်လၢဖၠၣ်ဖၢလာ်တဲဝဲ. နာ်သက့န့ၣ်နီၤ ကွၢ်လီၤက့ၤဝဲလၢနဲၣ်ပှၢ်တပၤအံၤတဲတဂ့ၤ ဒီးကလီၤကလီ ဃိလီၤဃဲလီၤနၤဧၢနီၤ တကသူတကသါလၢၤဘၣ် ဘၣ်ဒီးမူလံတဲဝဲ. ဖဲနဲၣ်ပှၢ်တပၤန့ၣ် ဘၣ်ဒီးမူအဆၢကတီၢ်န့ၣ် နပှၤမၤတဘၣ်လၢၤဘၣ် ဝဲတၢ်ကိၢ်တၢ်ဂီၤထီၣ်လံနၤဧၢ တဲဝဲ မ်နဲၣ်ဖးယုၢ်န့ၣ် လဲၤလီၤဝဲဒၣ်ဖဲတဝီပူၤန့ၣ် နမုၢ်တဝါလါတဝါနၤ ကးဘၣ်လီၤဝဲတၢ်ဘီမုၢ်နီၢ်နီၢ်လီၤ ထိးလီၤကိၣ်ဖဲတဝီပူၤန့ၣ် လဲၤလီၤတဲဝဲ. လဲၤလီၤဖဲတဝီပူၤန့ၣ် နလဲၤလဲၤလဲၤနၤတဘျီဃီလၢ တဝီသးပှၢ်ဟံၣ်န့ၣ်နၤ ဝ့တဝီသးပှၢ်နၤ ဝ့တဂၤဆံတဝီသးပှၢ်နၤ ပှၤကိးဒၣ်ခံဝီသၢဝီလီၤနၤ တဝီသးပှၢ်န့ၣ်နီၣ်ထီၣ်သးလီၤ. တဝီသးပှၢ်န့ၣ်နီၣ်ထီၣ်သးဘျီန့ၣ်နၤ ပှၤဒီးဖျီ မ်နဲၣ်နဲၣ်ဖိဒၣ်အံၤ ဟဲထီၣ်ကညးလၢဟံၣ်ပူၤဒီးနၤ ဒီးမုၢ်တအိၣ်လါတအိၣ်ဖျိးန့ၣ်အံၤ တၢ်လိၣ်တၢ်အိၣ်မံၤမံၤဧါနၤ. ပှၤတမ့ၢ်ဘၣ်ဧၢ ကါယံၤတဲဝဲ လဲၤထီၣ်ကွၢ်ကွၢ်တဘျီနီၤ နဲၣ်ပှၢ်တပၤတၢ်ကဲထီၣ်သးဒီးယါလဲၣ် တဲတဘၣ်မးနၤတဲဝဲ. သနာ်က့ဒီးသးထံၣ်ဝဲဘီသိၣ်တဒုနၤဧၢ အ့ၣ်သးကဖီသးဒီးလီၤမၢ်နၤ, ထံၣ်ဒီးလၢတၢ်နွါတဒုနၤဧၢ တဲဝဲဘျၢၣ်သးဒီးလီၤမၢ်နၤ, ဆိကမိၣ်သးဒီးထံၣ်တၢ်ခဲအံၤလီၤတူၢ်လီၤဆီရၤမးနၤ ကတဲပျးကွၢ်နဲၣ်ပှၢ်တပၤအံၤဒ် က့ၤထီၣ်ကွၢ်ဝဲနဲၣ်ပှၢ်တပၤအံၤလၢအလီၢ်န့ၣ် အုၣ်ထီၣ်ကြဲးန့ၣ် လဲၤကွၢ်ဒ်ဒီး ဘၣ်ဒီးမူၤဆူပၤန့ၣ်တဲဝဲ, အိၣ်မးဃဲၤပဲန့ၣ် တလီၤဂာ်လၢပကတဲမးနီၤ, ပှၤဘ့ၣ်ပှၤကုလၢၤဘၣ် လဲၤထီၣ်ကွၢ်ဒ်ဝဲ ပှၢ်တဝီသးပှၢ်န့ၣ်နၤဧၢ ဆိကမိၣ်တၢ်ကယီကယီကယီနၤဧၢ, ဘၣ်ကျီတၢ်အူတၢ်ပီသရၣ်တၢ်မၤဒုးလီၤတံၢ်လံ တဲတဘူၣ်ဘၣ်ဝဲ, မ့ၢ်တဲဒုးထိးညၣ်ကျိၤတဲနီၤ တဝီသးပှၢ်တဲမးတဘူၣ်ဘၣ်တဲဝဲ, ခဲလီၤဒုးမၤတဘၣ်ဘၣ်နၤဧၢတဲဝဲ, ကိးထီၣ်သးဒီးပှၤခံဂၤသၢဂၤဒီးပှၤဒူဖိတဝီန့ၣ်နီၤ ပာ်ထီၣ်ဝဲဒၣ် နဲၣ်ဖးယုၢ်အခံန့ၣ် တဲဝဲက့ၤထီၣ်က့ၤဝဲလၢဖံယၢ်န့ၣ်လီၤ. က့ၤထီၣ်တုၤက့ၤဝဲဒၣ်လၢဖံယၢ်လီၤန့ၣ်နၤ ကွၢ်က့ၤဝဲနဲၣ်တပၤန့ၣ်နၤ မ့ၢ်နဲၣ်ပှၢ်တပၤန့ၣ်နီၤ ပှၤတဝီသးပှၢ် ပကတဲမးနီၤဒီးပှၤဒူဖိတဝီဒီးဂ့ၤဂ့ၤမးခိၣ်ယံာ်လီၤ, ဂ့ၤခိၣ်နၤက့သ့ၣ်မၤတၢ်တဘၣ်နီတကၠိၢ်ဘၣ်တဲဝဲ. ခံဘျီန့ၣ်နၤ တုၤလၢမုၢ်ဝါထီၣ်ဘျီန့ၣ်နီၤ ဒုးသ့ၣ်ညါဝဲပှၤဒူဖိတဝီဖိနၤဧၢ, ဒုးသ့ၣ်ညါဝဲပကတဲမးနီၤ ကဲန့ၣ် ပှၤဟဲထီၣ်ဒီဒူၣ်ဝဲန့ၣ်နီၤ တၢ်ဖံယၢ်အိၣ်တဖျၢၣ်နီၤ ယ့ၢ်လီၤနဲၣ်ပှၢ်အိၣ်တပၤနီၤ အါထီၣ်ဒီးနဲၣ်ဖးယုၢ်တပၤဒီး ခဲအံၤဒီးမၤယလီၤ ကဲထီၣ်သးဒ်အံၤဒီး ထံၣ်ယၤတဘၣ်မးနၤ. ခဲန့ၣ်ဘျီန့ၣ်နၤ သတူၢ်ကလာ်ဘျီန့ၣ် ပှၤဒူဖိတဝီဟဲထီၣ်ဝဲပှဲၤပှဲၤဆၢကတီၢ်န့ၣ်နီၤ ခဲန့ၣ် ပှၤကမၤဂ့ၤမၤဝါသီခါတပၤန့ၣ်နီၤ သနာ်က့ခဲမုၢ်ဆ့ၣ်နီၤတဲဝဲ. ခဲန့ၣ်ဘျီန့ၣ် တဲဝဲနီၤ တၢ်အူတၢ်ပီသရၣ်န့ၣ်နၤ ပျၢ်လီၤဝဲပျဲၢ်အိၣ်ခံဂၤသၢဂၤယ့ၣ်တဲဝဲ. အပျဲၢ်န့ၣ်နၤ ဘၣ်ဒီးဒုးကသ့တၢ်ဂ့ၤတၢ်ဝါ ကသ့ဝဲတၢ်အူတၢ်ပီယၤသ့ၣ်ဘၣ်တဲန့ၣ် ဟဲထီၣ်ဝဲလၢဖံယၢ်လီၤန့ၣ်နၤ ကွၢ်လီၤဝဲ မ်နဲၣ်တပၤ နဲၣ်ပှၢ်တပၤန့ၣ်နၤ တဲဝဲနသုတၢ်အံၤဒုး အိၣ်ဒီးတၢ်တဂ့ၤတဝါတမံၤမံၤဧါသု ဖဲဖံယၢ်ပူၤအံၤနၤ. ကဲ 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 တဝီသးပှၢ် ဆိကမိၣ်ကွၢ်မဲာ်ထံနီၤ တကဲလၢတဝီသးပှၢ်ဒီတဂၤညါ တချုးလၢနဲၣ်ပှၢ်တပၤအံၤ တၢ်တကဲထီၣ်သးဒံးဘၣ်န့ၣ်နီၤ နကွၢ်ကွၢ်ဒ်အံၤ နဲၣ်ပှၢ်တပၤအံၤလၢခံလၢပျၢၤန့ၣ် အိၣ်ကွၢ် နကွၢ်ဒ်ယိယိဘျၢဘျၢလီၤ. အိၣ်ဒီးမ့ၢ်နဲၣ်ပှၢ်တပၤလၢအဲၣ်ဝဲနီၤ ကယါဒံးယါလီၤ နကွၢ်ဒ် တၢ်ကဲထီၣ်သးနီတမံၤဘၣ်. စးထီၣ်ဖဲနဲၣ်တဂၤဟဲလီၤအံၤန့ၣ်နီၤ နဲၣ်ပှၢ်တပၤအံၤ ကဘၣ်ဘၣ်ဘျးဒီးမူၤန့ၣ်လၢမနုၤအဃိလဲၣ် နဆိကမိၣ်ကွၢ်ဒ် တဝီသးပှၢ်နီၤ တဝီသးပှၢ်နၤ တဝီသးပှၢ်န့ၣ် ကွၢ်ထီၣ်က့ၤဝဲနဲၣ်ဖးယုၢ်အမဲာ်န့ၣ် နထံၣ်ယၤတၢ်တဘၣ်ဘၣ် မဲာ်တမုာ်နါတမုာ်နာ်က့သ့ၣ်မၤတဘၣ်ဘၣ် တဲတဘူၣ်ဘၣ်ဝဲဒုး. ခဲကီးဒီးတဝီသးပှၢ်နီၤ မ့ၢ်တဲစၢၤဝဲနဲၣ်ဖးယုၢ်ဒီးကီးဒီးက့ၤလီၤလၢဟံၣ်ဒုး မုၢ်နၤခီဒုးတၢ်ကဲထီၣ်သးဒီးယါလဲၣ် ပျံၤတၢ်ဖုးတၢ်တဲဝဲတဘူၣ်ဘၣ်တဲဝဲ. ခဲတဘျီန့ၣ် နဲၣ်ဖးယုၢ်န့ၣ် ကွၢ်လီၤက့ၤဝဲ တကၣ်သၢဂၤန့ၣ်နီၤ ဖဲတၢ်အူတၢ်ပီသရၣ်အပျဲၢ်န့ၣ်တဲဝဲ တမ့ၢ်ဘၣ်တကၣ်ကံဧၢနီၤ တထံၣ်လၢမဲာ်ဘၣ်န့ၣ် တဲကြီဒ်န့ၣ်တဂ့ၤနီၤ ကကဲထီၣ်သုတၢ်ဒဲးဒူးတၢ်ဒဲးဘး ကဲကီးတၢ်ဒဲးဘးကပိာ်ထီၣ်သုခံနီၤ. သနာ်က့ဒီး မ့မ့ၢ်န့ၣ်တဲလၢမ့ၢ် မ့တမ့ၢ်ဘၣ်တဲလၢတမ့ၢ်ဘၣ်နီၤ တၢ်လၢပမၤတၢ်ဂ့ၤန့ၣ်တၢ်ဂ့ၤလီၤ. တၢ်လၢပမၤတၢ်အၢန့ၣ်တၢ်အၢလီၤ. သနာ်က့န့ၣ်နၤ သးဝဲအံၤစးထီၣ်လၢသးဒိၣ်ထီၣ်တုၤလၢခဲအံၤန့ၣ်နီၤ သးဃုဝဲတၢ်ဂ့ၤတၢ်ဝါလီၤတုၤလၢသးကးတၢ်ဘီတစုလီၤ. သးအံၤသးတမၤတၢ်အၢတၢ်သီနီတဘျီဘၣ်နီၤ, ဆိကမိၣ်ဒၣ်ဒ်န့ၣ်တဂ့ၤ, ကကဲထီၣ်န့ၢ်သုတၢ်ဝံဃၢတၢ်ဒဲးဒူၣ်တၢ်ဒဲးဘးနၤ. ပှၤခံနံၤဘျီန့ၣ်နၤဧၢ, တကၣ်သးဂဲၤထီၣ်ဝဲရီၤနီၤ. ပှၤနၤအံၤဒုး သးကွၢ်လီၤဂာ်လၢသီခါဝံနၤလဲၣ်နၤ, မ့ၢ်န့ၣ်နၤအံၤဒုးဘၣ်ဘျီသီခါနၤတဲတဘၣ်မးနၤ. ဝ့ၢ်ပှၤဒူဖိတဝီဖိန့ၣ် နၢ်ဟူထီၣ်ဝဲလၢသီခါနၤ, သီခါနၤလီၤန့ၣ် ပှၤကၠီၣ်ထံမၤသးယံာ်လီၤနၤဧၢ. ဘၣ်နီၤနီၤဒုးနၤဝဲကယီကယီယံာ်နီၤ, တၢ်လၢမီၤနဲၣ်ဖးယုၢ်တဂၤ ဘၣ်ဘျီသီခါနၤတဲတဘၣ်မးနၤ. ခံမံၤတမံၤဒီးန့ၣ်နီၤ တၢ်လၢအဝဲ တဝီသးပှၢ်န့ၣ် သ့ၣ်ညါ တဝဲတၢ်အူတၢ်ပီသရၣ် သူၣ်ကံၢ်သးလဲခဲလၢာ်လီၤ တဲဝဲတဘူၣ်အီၤနီၤ. ခဲလီၤတဝီသးပှၢ်န့ၣ် တဲထီၣ်ဝဲကဲကဲကဲ မ့မ့ၢ်ဒ်န့ၣ်ဂ့ၤလံဂ့ၤလံ ဆ့ၣ်နီၤဆ့ၣ်နီၤဆ့ၣ်နီၤနီၤ, ပကပာ်ဘၣ်ထီၣ်က့ၤဝဲမီၤနဲၣ်ပှၢ်တပၤအံၤဒံး တဲဝဲ ဘၣ်မနုၤအဃိလဲၣ်နီၤ. ခဲကိာ်ဒီးကနၣ်ကွၢ်နီၣ်တဲတီဖိနီၤ, တၢ်မ့ၢ်တၢ်တီန့ၣ် ကဖျါထီၣ်တၢ်တၢ်လီၤ တထံၣ်လၢမဲာ်ဘၣ်တဲကြီတၢ်တဂ့ၤ. ခဲလီၤမၤတဘၣ်နီၤ, ပှၤဒူဖိတဝီကနၣ်ဝဲတဝီသးပှၢ်ကလုၢ်ယံာ်နီၤ. ခဲန့ၣ်တၢ်အူတၢ်ပီပျဲၢ်သရၣ် တၢ်အူတၢ်ပီသရၣ်ပျဲၢ်သၢဂၤန့ၣ် တဲထီၣ်ဝဲတဝီသးပှၢ်ဒ်လဲၣ်န့ၣ် ကဲတဝီသးပှၢ်ဧၢ မၤတဘၣ်ဘၣ်နီၤ. သနာ်က့ဒီး တဲနၤလံ နမ့ၢ်တနာ်အီၤဒီးက့ၤလီၤ. အဝဲသ့ၣ်န့ၣ်နီၤ ပှၤလီၤဂာ်ဒ်သိးတၢ်ပှဲၤယံာ်တၢ်လိၤလိၤဘၣ်လိၤလိၤလီၤန့ၣ် စံၣ်လီၤဝဲဖဲလီၤန့ၣ် က့ၤက့ၤဝဲလၢတၢ်အူတၢ်ပီသရၣ်အိၣ်န့ၣ်လီၤနီၤ. က့ၤတုၤဖဲတၢ်အူတၢ်ပီသရၣ်အိၣ်န့ၣ်လီၤန့ၣ်နီၤ တဲထီၣ်ဝဲဒ်လဲၣ်န့ၣ် ပှၤရၣ်ဧၢ တဲတန့ၢ်ဘၣ်နၤ တဝီသးပှၢ်တဂၤနနၢ်ဖံလီၤယံာ်တဲဝဲ. သနာ်က့ဒီးမၤတဘၣ်ဘၣ်နီၤ, တၢ်ခဲလၢာ်ခဲဆ့ဒုးနကွၢ်ကျဲၤက့ၤဝံၤလီၤနီၤ, အပျဲၢ်န့ၣ်မၤတဘၣ်အီၤမးနီၤ. ခဲန့ၣ်တၢ်အူတၢ်ပီသရၣ်န့ၣ်နၤ မ့ၢ်တၢ်အူတၢ်ပီသရၣ်နၤနီၤ မဲာ်သၣ်အူဂီၤအူလီၤပှၤန့ၣ် ပှၤတနီၤယၤကရူၢ်ကရူၢ်နၤ ပှၤလ့ၤဘၣ်လၢဖဲဖးဒိၣ်တပျံၤနၤတဲဝဲ. တဲထီၣ်ဝဲဒ်လဲၣ်န့ၣ် တၢ်ဝဲအံၤန့ၣ် ဘၣ်ကိၢ်ဘၣ်ဂီၤတဂ့ၤ, ဘၣ်ကိၢ်ဘၣ်ဂီၤတဂ့ၤနၤ, ဖုဝဲအံၤဖုအကွၢ်ကျဲၤအံၤလီၤဒီး ဖုဝဲအိၣ်ဖဲတဝီဖျၢၣ်န့ၣ်အပူၤန့ၣ်ဒီး ပှၤပာ်ကဲဖုဒီတဝီလီၤ. တဝီသးပှၢ်အံၤဒုးမၤဒၣ်ဝဲနၤ, ညီဝဲလဲၣ်, တညီဝဲတညီဝဲ ဘၣ်ကိၢ်ဘၣ်ဂီၤတဂ့ၤ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုန့ၣ်မ့ၢ်နီၤ လဲၤပူၤကွံာ်သးတနၤလီၤန့ၣ် ပှၤမၤဂ့ၤမၤဝါက့ၤဝဲ နဲၣ်ပှၢ်တပၤန့ၣ် ပှၤဒွဲၣ်အူအီၣ်က့ၤမူးမူးနီၢ်နီၢ်လီၤန့ၣ်ဒီး ပှၤခဲလီၤနၤဧၢ, ပှၤဒူဖိတဝီဖိဒီး တဝီသူၣ်ကံၢ်သးပှၢ်နၢ်ဟူဝဲဒၣ်လၢဖံယၤခီၣ်ထံးနီၤ ပှၤထံၣ်ဘီသိၣ်, ပှၤထံၣ်ဝဲ ပကတဲမးဒ်သိးပနၢ်မံၤယၤမ့ၢ်ကျီၢ်မံၤယၤနီၤ, သနာ်က့ပှၤဒူဖိတဝီဖိန့ၣ် တဲဝဲလဲၤထီၣ်လၢဖံယၤတဘူၣ်နီတဂၤလၢၤဘၣ်, တၢ်အိၣ်မးဘှ့ၣ်ယုၢ်နီၤ အိၣ်ဝဲဒၣ်နဲၣ်ပကတဲမးနီၤ ဖးယုၢ်တပၤလီၤ. ဒွဲၣ်ထီၣ်ဝဲပနဲန့ၣ် အါထိးစံးဝဲတယါလီၤ. ဟဲဒွဲၣ်ထီၣ်ဝဲပနဲအါထိးစံးတယါအဆၢကတီၢ်န့ၣ် နၢ်ဟူထီၣ်ဝဲလၢဃီထီၣ်နါန့ၣ် တဲဝဲဟဲထီၣ်ဝဲဖံယၤပူၤတဘူၣ်ဘၣ်နီၤ. နၢ်ဟူထီၣ်ဝဲတၢ်ကလုၢ်တခါန့ၣ် တဲဝဲ လီၤဂာ်ဒ်သိးပှၤကလုၢ်သီၣ်ခံကထၢနီၤ. နဲၣ်ဖိဧၢ, နဲၣ်ဖိ, လၢအံၤတဘျးဖိဝဲနၤ, ပှၤမီၤနဲၣ် ဖးယုၢ်န့ၣ်နၢ်ဟူထီၣ်ဝဲန့ၣ်နီၤ မ့ၢ်ပှၤကညီတဂၤလၢသူၣ်လိာ်သးဘျၢလီၤမ့ၢ်နီၤ. မ့ၢ်ပှၤဟဲကိးဒၣ်အံၤ မ့ၢ်ပှၤဒူဖိတဝီဒီး ကလိၣ်တၢ်မၤစၢၤမံၤမံၤယါဒီး ဆိကမိၣ်ထီၣ်ဝဲဒ်န့ၣ်ဒီး အဝဲစံးတယါလၢၤဘၣ်နီၤ ဂဲၤထၢၣ်ဝဲကယီကယီလီၤ ဟဲလီၤဝဲန့ၣ်တဲဝဲ ဟဲလီၤဝဲဒၣ်တုၤဖဲတၢ်ခီၣ်ထံးလီၤန့ၣ် တထံၣ်ဝဲဘၣ်နီၤ. ဒီးနအိၣ်ဖဲလဲၣ်တကါ တဲဝဲတကါကံနၤ, ဒီးနအိၣ်ဖဲလဲၣ်တကါကံလီၤန့ၣ် ဟဲတဖိဝဲဒၣ် မီၤနဲၣ်ပကတဲဘၣ်နီၤ ဖးယုၢ်န့ၣ် လၢကဘ့ၣ်ဝဲကိးလီၤန့ၣ် ပှၤအလိၤန့ၣ် မ့ၣ်အူကဲၤထီၣ်လံ ပှၤတဂၤန့ၣ်တဲဝဲ လၢမ့ၣ်အူကဲၤထီၣ်ဝဲလီၤန့ၣ် ကိးပသူကိးပတီၤဝဲတထံၣ်န့ၣ် တဲဝဲနၤ သီၣ်လီၤကျၢၤလၢတဝီပူၤန့ၣ် ပှၤ တဲထီၣ်က့ၤဝဲမီၤနဲၣ်ဒ်လဲၣ်န့ၣ် နဲၣ်ဖိဧၢ ထုးတပျၢ်က့ၤယၤ ထုးတပျၢ်က့ၤယၤနၤ ဖဲနကိာ်ဘိလိၤအံၤနၤ, သးစုဘၢတၢ်လံ မ့ၣ်အူအီၣ်သးကိၢ်လိာ်ကိၢ်လီရၤမး နၤ သးထုးထီၣ်စုတန့ၢ်ဘၣ် တဲဝဲ. လၢသးထုးထီၣ်စုတန့ၢ်အလီၤန့ၣ် တၢ်လၢမီၤနဲၣ်ဖးယုၢ်န့ၣ် မ့ၢ်သူၣ်ဂ့ၤသးဝါဒီးတဲဝဲ, အဝဲထုးတပျၢ်က့ၤဝဲဒၣ်နီၤ, အဝဲတကါကံအစုလီၤန့ၣ် တကါကံန့ၣ် ကွၢ်ဝဲပကတဲမးနီၤ မီၤနဲၣ် ဖးယုၢ်မဲာ်တဘူၣ်လီၤဘၣ်တဲဝဲ. အဝဲထိလီၤခိၣ်လၢတဝီပူၤန့ၣ် က့ၤလီၤစုၣ်ဝဲန့ၣ်လီၤဒီး က့ၤလီၤစုၣ်ဝဲလီၤန့ၣ် ပှၤမီၤနဲၣ်ဖးယုၢ်န့ၣ်နီၤ တၢ်ဝဲဒုး ကဘၣ်လူၤဃုသ့ၣ်ညါဝဲဒ်နီၤ, မ့ၢ်စီၤသူဝါစီၤဝါနီၤ မ့မ့ၢ်တၢ်အူတၢ်ပီသရၣ်တဂၤဒုး ပကတဲမးနီၤ အဝဲမီၤနဲၣ်ဖးယုၢ်ဒုး ဆိကမိၣ်ကမၣ်နီတမံၤလၢၤဘၣ် အနီၢ်ကီၢ်န့ၣ် မ့ၢ်ဝဲတၢ်အူတၢ်ပီသရၣ်ဝံနါဂၤန့ၣ် တၢ်ဖံးတၢ်မၤလီၤနီၤ. ခဲန့ၣ်ဘျီန့ၣ် ပဘၣ်တဲလၢအဖုၣ်န့ၣ်နၤ မီၤနဲၣ်ဖးယုၢ်န့ၣ် က့ၤနီၣ်ဝဲဖၠါအူဒီးစံးဝဲတယါတဖၠါနီၤ, စံးဝဲတဖၠါတဖၠါဖၠါလီၤဝဲမံလီၤတဲဝဲ. အဝဲမံနၤလၢ ပှၤဖီမုၢ်တကွၢ်နါန့ၣ်နီၤ မံမီၢ်ဝဲဒ်လဲၣ်န့ၣ်နၤ မီၤနဲၣ်ဖးယုၢ်န့ၣ် မံမီၢ်ဝဲလၢပကတဲမးနီၤ သီခါဖးဒိၣ်လၢတၢ်ဟ့ၣ်အီၤတၢ်သ့တၢ်ဘၣ်တပၤန့ၣ်နီၤ တဲထီၣ်ဝဲဒ်လဲၣ်နၤ, ကဲနဲၣ်ဖိဖးယုၢ်ဧၢနီၤ, ထိလီၤကျဲလိၤလိၤဖဲအံၤနီၤအံၤ, လဲၤဖဲန့ၣ်လဲၤဖဲန့ၣ် နကထံၣ်ဝဲပှၤဟံၣ်ဒိၣ်ကတၢၢ်လီၤနီၤ. အဟံၣ်န့ၣ်လဲၤကွၢ်ကွၢ်န့ၣ်နီၤ ဖယါစ့ဖးဒိၣ်ကအိၣ်ဝဲတဖျၢၣ်နီၤ, သနာ်က့န့ၣ် အဖံယါစံးအလီၢ်ခံ ဖဲအဝဲဆ့ၣ်နီၤဝဲအလီၢ်ခံန့ၣ် အဖံယါစံးမဲာ်ညါန့ၣ် အိၣ်ကနဲတၢ်ဂီၤတၢ်ဖီၣ်လီၤဒီး မ့ၢ်ဘလူဂီၤဧါ ဒီးတကးဂီၤဧါနီၤ ဘၣ်ဃးလၢတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် လီၤပျံၤလီၤဖုးလဲၣ်လဲၣ်လီၤနီၤ. သနာ်က့န့ၣ် လဲၤသိၣ်က့ၤလဲၤသီက့ၤအီၤတဘျီဖိ တကးကံဧၢ တဲအီၤ မၤတၢ်ဒဲးဘးပှဲၤအံၤဘၣ်လံနီၤ, မၤလၢတၢ်ဒဲးဘးအါတဂ့ၤ, မၤက့ၤလၢတၢ်ဂ့ၤတၢ်ဝါဖံးယါတယါနီၤ, ဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်အံၤ မၤဟးဂီၤက့ၤခဲလၢာ်ခဲဆ့, လီၢ်ကီနီတမံၤတဂ့ၤနီၤ. နတၢ်ဖံးတၢ်မၤသ့ၣ်တဖၣ်အံၤ မ့ၢ်ဝဲကျဲလၢတဂ့ၤတဝါဘၣ် ကျဲအၢအၢသီသီလီၤနီၤ. ကျဲလၢကဲထီၣ်န့ၢ်ပှၤခူပှၤကညီ တၢ်ပျံၤတၢ်ဖုးတၢ်သံတၢ်ပှၢ်လီၤ. လဲၤတဲကျၢၤဘၣ်ဒ်န့ၣ် နဲၣ်ဖိဧၢဒီး ဖဲန့ၣ်ဘျီန့ၣ် သီခါဖးဒိၣ်လၢဟ့ၣ်ဝဲမီၤနဲၣ်နီၤ, အဝဲဖးယုၢ်တၢ်သ့တၢ်ဘၣ်တဂၤန့ၣ် တဲဝဲ တပၢ်န့ၣ်နီၤ လီၤမၢ်ဝဲန့ၣ်လီၤ. တဲဝဲပှၤလီၤမၢ်လီၤဒီး ပှၤနဲၣ်ဖးယုၢ်န့ၣ်နၤနီၤ, မံမံမံနီၢ်သးဒ်အံၤ ကစၢ်ဧၢ, ပှၤတၢ်အံၤဒုး မုၢ်ဘူးကထူလံမုၢ်နၤ, ပှၤဝဲကရီကပၢဝဲစိန့ၣ် တပာ်လီၤအိၣ်ဝဲဖဲဖၠၣ်န့ၣ်တဲဝဲ အကစၢ်န့ၣ်နီၤ ဘူၣ်ထီၣ်ဘါထီၣ်ကပၢဝဲစိဘျီဒီး ထိဝဲခိၣ်လၢအဝဲ သဝီပူၤန့ၣ်တဲဝဲ တၢ်သဝီဖးဒိၣ်ဒီး လဲၤလီၤဝဲန့ၣ်နီၤ ထံၣ်ဝဲခဲလၢာ်လီၤ. ဒ်ဒီးအဝဲနီၢ်ကီၢ်န့ၣ် တလဲၤဘၣ်ဝဲတၢ်အူတၢ်ပီသရၣ်ဝံနါန့ၣ် ဟံၣ်န့ၣ်နီတဘျီဘၣ်တဲဝဲ. အဝဲလဲၤဘၣ်ဝဲနီတဘျီနာ်က့သ့ၣ်န့ၣ် ထံၣ်ဝဲလီၤနီၤ. ဘၣ်မနုၤအဃိလဲၣ် လၢတၢ်မံမီၢ်ပူၤန့ၣ် သီခါဖးဒိၣ်တပၤန့ၣ် တၢ်တဲအီၤဒ်န့ၣ်တဲဝဲ နဲၣ်ဖးယုၢ်န့ၣ်လဲၤလီၤဝဲနီၤ လဲၤလဲၤလဲၤနၤ ပှၤကွၢ်ဝဲန့ၣ်နၤ ဟံၣ်ဖးဒိၣ်နီၤ ပှၤ အိၣ်ဒီးဘီရံကးခံဂၤသၢဂၤယံၤနၤဧၢ တဲဝဲ တဂၤဂၤဒုး လံာ်ဝဲဖဲန့ၣ် တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ်နၤဧၢ တဲဝဲ မ့ၢ်မတၤဒုးဂီၤလဲၣ်နီၤ မ့ၢ်တၢ်ပံတၢ်ကျၢၤဒုးတဲတဘၣ်ဘၣ်. ခဲန့ၣ်ဘျီန့ၣ် မ်နဲၣ်ဖးယုၢ်န့ၣ် တဲထီၣ်ဝဲဒ်လဲၣ်န့ၣ်နၤ ပှၤတကးကံတဲဝဲ ကလဲၤထီၣ်အိၣ်သကိးကွၢ်သုတဘျီဘၣ် ကသ့ဧါနၤ. ဟ့ မ်နဲၣ်အိၣ်ခိး အိၣ်ခိး အိၣ်ခိး အိၣ်ခိးထီၣ် က့ၤတဲကျၢၤဘၣ်သးသရၣ်တဲဝဲ သးသရၣ်မ့ၢ်ဟ့ၣ်လီၤခွဲးမးနီၤ နဟဲထီၣ်န့ၣ်လီၤ. သးသရၣ်မ့ၢ်တဟ့ၣ်လီၤခွဲးအဒုး နဟဲထီၣ်တန့ၢ်ဘၣ်. ခဲန့ၣ်မ်နဲၣ်ဖးယုၢ်န့ၣ် အိၣ်ခိးဝဲဒၣ်နီၤ ဖဲဟံၣ်ခီၣ်ထံးန့ၣ်ဝဲ ဖဲခိးထီၣ်နါခီၣ်ထံးန့ၣ်မးနီၤ. အိၣ်ခိးဝဲလီၤဒီး မ့ၢ်ဘၣ်တဲန့ၣ်နၤ တၢ်အူတၢ်ပီသရၣ်ပျဲၢ်ခံဂၤသၢဂၤန့ၣ်နီၤ က့ၤတဲကျၢၤဘၣ်က့ၤဝဲအသရၣ်ဝံၤလီၤန့ၣ် အသရၣ်န့ၣ်ဘၣ်ဒီး အဲၣ်ဒိးထံၣ်ဝဲယၤ တဲတဘၣ်မးနီၤ. ဒီးလဲၤကိးဝဲဒ်နီၤ အဝဲနဲၣ်တပၢ်အံၤဒီး မ့ၢ်ဟဲထီၣ်သး ဟဲထီၣ်န့ၣ်လီၤတဲဝဲ. ခဲန့ၣ်မ်နဲၣ်ဖးယုၢ်န့ၣ်နီၤ တကၠိဒီးနၤ တၢ်အူတၢ်ပီသရၣ်ပျဲၢ်နၤ တဲထီၣ်ဝဲကဲ မ်နဲၣ်ဧၢ နဟဲထီၣ်သ့လံနၤ သးသရၣ်ဒီးဟ့ၣ်နၤအခွဲးလံတဲဝဲ. အိ မ့ၢ်ဧါ တၢ်ဘျုးတၢ်ဖှိၣ်လီၤ တၢ်ဘျုးတၢ်ဖှိၣ်လီၤတကးကံတဲဝဲ. မ်နဲၣ်ဖးယုၢ်န့ၣ် လဲၤထီၣ်ကညးဝဲဒၣ်ဖဲ တၢ်အူတၢ်ပီသရၣ်ဟံၣ်လီၤန့ၣ်နၤ တၢ်အူတၢ်ပီသရၣ်မၤတံၢ်လီၤတဲဝဲ. ဆိကမိၣ်ဝဲန့ၣ် အိၣ်လၢတၢ်ဘီပူၤနာ်က့သ့ၣ်ဒုး သးသးကဲသရၣ်ဖးဒိၣ်ဒီတဂၤညါဒီး သးကဘါနၤဝဲလဲၣ် ဒ်န့ၣ်န့ၣ်မးနီၤ တၢ်အူတၢ်ပီသရၣ်န့ၣ် ဆိကမိၣ်ထီၣ်ဝဲဒ်န့ၣ်တဲဝဲ. သနာ်က့န့ၣ်နီၤ တၢ်လၢမ်နဲၣ်ဖးယုၢ်န့ၣ် တဆိကမိၣ်ဆိကမးနီတမံၤဘၣ်နီၤ ဘၣ်မ့ၢ်ဂ့ၤတဘၣ်မ့ၢ်ဂ့ၤ တၢ်ကီတၢ်ခဲအိၣ်ဘၣ်မးနီၤ. မ်နဲၣ်ဖးယုၢ်န့ၣ် ဆ့ၣ်နီၤဝဲဃဲနီၤ ခဲန့ၣ် တၢ်အူတၢ်ပီသရၣ်န့ၣ် ကွၢ်ဃီၤနၤ နံၤဝဲကမူကမူကမူနီၤ. ကဲ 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 ပှၤမ်နဲၣ်ဖိ နဟဲလၢယအိၣ်အံၤမ့ၢ်တၢ်ဖံးတၢ်မၤလီၤတူၢ်လီၤဆီအိၣ်မ့ၢ်မ့ၢ်ဧါဒီး တၢ်လီၤတူၢ်လီၤဆီတၢ်ဖံးတၢ်မၤမ့ၢ်အိၣ်ဒီးတဲပျးသုနီၤ ဘၣ်မၤစၢၤနၤဒ်လဲၣ် ဘၣ်မၤစၢၤနၤဒ်လဲၣ် ဒုးတဲပျးအီၤဒီး တၢ်ကီတၢ်ခဲတအိၣ်နီတမံၤဘၣ်. ပှၤမ်နဲၣ်ဖးယုၢ်န့ၣ် ကွၢ်လီၤက့ၤဝဲတၢ်အူတၢ်ပီသရၣ်န့ၣ်ဘျါနၤ. အဝဲအံၤဒုးဒ်အံၤလီၤ နၤတဂၤကံနီၤ နၤဒုးနအိၣ်ဖဲဒူသဝီအိၣ်ဒီးအါတက့ၢ်လၢ ပှၤပာ်ဂံၢ်ပှၤဘါနၤ ပှၤအကိးအါထါနၤလီၤဒီး နမ့ၢ်ဝဲသရၣ်ဖးဒိၣ်ဒီတဂၤညါနၤ. သးကဟဲတဲနၤတၢ်အံၤဒုးတမ့ၢ်ဒံးတၢ်အဂၤဘၣ်နီၤ ဘၣ်ဃးလၢတၢ်အၢတၢ်သီ ဘၣ်ဃးလၢတၢ်ကူၣ်သံကူၣ်ဆး တၢ်ကူၣ်သံကူၣ်ပှၢ် ဘၣ်ဃးလၢတၢ်မၤအၢမၤသီတၢ်အံၤ ပှဲၤအံၤဘၣ်လံနီၤ မၤလီၤတဂ့ၤ ပတုာ်က့ၤဘၣ်လံဘၣ်လဲၣ်. ဘၣ်ဃးလၢနတၢ်ဖံးတၢ်မၤတခိၣ်အံၤ မ့ၢ်သ့မ့ၢ်ဘၣ်ဒီးမၤဟးဂီၤက့ၤ မ့ၢ်သ့မ့ၢ်ဘၣ်ဒီးတလိၣ်လီၤကီလီၤဘၣ်မးနီၤ. သနာ်က့န့ၣ် မၤက့ၤလၢဖံးယါတယါအီၤ ခဲကိာ်န့ၣ်နၤ နမၤဒ်ယံာ်ဒ်ယံာ်န့ၣ် တၢ်ဒဲးဒူးတၢ်ဒဲးဘးကလူၤပိာ်ဘၣ်နခံ ခါအံၤနၤ နလိၤဒီတဂၤန့ၣ် ပှဲၤမးဒီးတၢ်ဒဲးဒူးတၢ်ဒဲးဘးလီၤ တကးကံဧၢနီၤ. သးဟဲသိၣ်ဟဲသီနၤအံၤ တမ့ၢ်ဒံးတၢ်အဂၤဘၣ်နီၤ. သနာ်က့တမ့ၢ်လၢသးသ့သးဘၣ်တမ့ၢ်ယဲဘၣ်. သးကွၢ်န့ၣ်ဖျါဝဲဒ်န့ၣ် နတၢ်ဖံးတၢ်မၤတခိၣ်အံၤ မ့ၢ်ကျဲလၢအအၢအၢသီသီလီၤနီၤ. ပှၢ်ဝဲပှဲၤယီၤဒၣ်ဝဲဂဲၤထၢၣ်မးရီနၤဧၢ, အ့ဟံနၤ, အိၣ်ဖဲတဝီဖျၢၣ်အပူၤဒဲး သးအံၤမ့ၢ်သရၣ်ဖးဒိၣ်ဒီတဂၤယါနီၤ, သီဘူၣ်သီခါဘၣ်န့ၣ် ထံၣ်သးန့ၣ်ကဘၣ်ပာ်ကဲသးဒံး, သးဝဲန့ၣ်သ့ၣ်ညါ, တၢ်ဒိးန့ၢ်သီခါဒံး, ကဲကဲကဲ မ်နဲၣ်က့ၤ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 , ပှၢ်နၤတဂၤန့ၣ် ဟဲနပံၤပူၤပံၤလီၤအိၣ်တကၠိၢ်ယံၤနၤ, ကဲပျဲၢ်, မူလီၤက့ၤသီခါ, မ်နဲၣ်တပၢ်စုဒံး မ့ၢ်က့ၤလီၤက့ၤလၢဖၠါန့ၣ် အိၣ်ထီၣ်ဝဲကစၢ်ကျိၤကစၢ်ကျါန့ၣ်နၤ, ဟဲလီၤပံၤပူၤတဲစိာ်ထီၣ်ယၤ ယသူၣ်က့ၤသးတဝါမးနၤ, ခဲကိာ်ယစုကတလၢခီၣ်တလၢဘၣ်ဖုးဒီးနၤ ဝဲဟဲမၤသးမူနီၢ်အံၤလီၤ တဲဝဲတၢ်အူတၢ်ပီသရၣ်တဂၤန့ၣ်နၤ. ပှၢ်မ်နဲၣ်ဖးယုၢ်န့ၣ် ကွၢ်ဃီၤက့ၤဝဲ တၢ်အူတၢ်ပီသရၣ်တဂၤန့ၣ်နီၤ, ပှၤဂ့ၤဂုာ်မးခိၣ်ယံာ်လီၤနီၤ. မၤတန့ၢ်ဘၣ်, မၤတန့ၢ်ဘၣ်နၤ, တၢ်အဝဲမ့ၢ်ဘၣ်တဲဒီးကွၢ်လၢကစၢ်မၤဝဲန့ၣ်နီၤ, တၢ်ဒဲးဒိးတၢ်ဒဲးဘးမ့ၢ်အီၣ်အီၤ မ့ၢ်လူၤပိာ်ဘၣ်အခံဒုး မၤစၢၤအီၤတသ့နီတမံၤဘၣ်, ကဘၣ်က့ၤလီၤနီၤ. မ်န့ၣ်ဖးယုၢ်န့ၣ် ထိလီၤခိၣ်လီၤန့ၣ် က့ၤထီၣ်က့ၤဝဲလၢဖံဂၤန့ၣ်လီၤနီၤ. ပှၤစးထီၣ်ဖဲန့ၣ် တဝီသးပှၢ်န့ၣ် ဒီးပှၤဒူဖိတဝီန့ၣ်တဲဝဲ ခိးကနၣ်ဟုၣ်တၢ်လီၤနီၤ. ပှၤမ့ၢ်တၢ်ကဲထီၣ်သးဒ်လဲၣ်နၤ တဲတဘၣ်မးနၤဝဲဒုး. မ်န့ၣ်ဖးယုၢ်န့ၣ် အိၣ်ဝဲဖဲဖံဂၤန့ၣ်နၤ တနံၤဘၣ်တနံၤ ပှဲၤထီၣ်ဝဲခံနံၤတဲဝဲ. ပှဲၤထီၣ်ဝဲခံနံၤန့ၣ် ဘၣ်တနၤနီၤ ပှၤဘၣ်တနၤန့ၣ် တဲဝဲနီၤ ပှၤလီၤဂာ်ဒ်သိးလၢ မ်န့ၣ်ဖးယုၢ်အမံခိၣ်ဒီန့ၣ်တဲဝဲ တၢ်ဟဲသီၣ်တခါ ဒိ ဒိ ဒိနၤ ပှၤဒိန့ၣ်ကဆီဒံးဘၣ်လီၤ. ယီၢ်လီၤဝဲဒၣ်တထံၣ်န့ၣ် ပှၤလီၤဂာ်မးသ့ၣ်ဘျ့ၣ်ဝၣ်ဘျ့ၣ်နၤ လီၤဂာ်မးဒ်သိးပကတဲမးနီၤ ဟီၣ်ခိၣ်ကလီၤကထြၢမးယလီၤနီၤ. အ့ဟ့နၤ တၢ်ခဲမနၤလဲၣ်နၤ အိၣ်ခံနၤတဘၣ်နီတမံၤဒီး တၢ်တနၤမ့ၢ်တၢ်ဒုးသီၣ်လဲၣ်နၤ. မ်န့ၣ်ဖးယုၢ်န့ၣ် အုၣ်ထီၣ်ဝဲကါပီၤန့ၣ် ကွဲးကွီၢ်ဒံးကစၢ်ဧၢ, နပှၤမ့ၢ်ကယူၤပှၢ်ဧါ, တၢ်ဒီပှၢ်ဧါ, မ့ၢ်တၢ်သူဖးပှၢ်ဧါ တဲတဘၣ်ဘၣ်တဲဝဲ. အတၢ်န့ၣ်ထီန့ၢ်ဖၠၣ်ဒံးနီၤ. တၢ်ကွၢ်လီၤန့ၣ် မဲာ်သၣ်အိၣ်မးဂီၤအူနီၤ တဲဝဲ, ပရံဒုမး ထးခိၣ်ဖးလဲၢ်န့ၣ်တဲဝဲ. ခဲန့ၣ်ဘျီန့ၣ်နီၤ ကဘုးကဘုးလီၤဝဲဒၣ်မ်န့ၣ်ဖးယုၢ်တဲဝဲ. လၢကဘုးလီၤဝဲမ်န့ၣ်ဖးယုၢ်လီၤန့ၣ် တၢ်အိၣ်ဘူးလီၤနၤဧၢ အစုန့ၣ်မ့ၣ်အူလၢကဲၤထီၣ်လံ. မ့ၣ်အူလၢကဲၤထီၣ်ဝဲဆၢကတီၢ်န့ၣ် ကိးပသူနီၤ ဖီၣ်လီၤပယၤဒီးအစုန့ၣ်တဲဝဲ. ဖီၣ်လီၤဒီးအစုန့ၣ် ကိးပသူဒီးကိးပသူ, ကိးပသူဒီးကိးပသူနၤဧၢ, ကိးပသူကိးကဲတကိးဘျီန့ၣ် တဲဝဲက့ၤကဲဝဲလၢပှၢ်ယိၤန့ၣ် လီၤမၢ်ဝဲန့ၣ်လီၤ. ပှၤလီၤမၢ်လီၤန့ၣ်နၤဧၢ, တၢ်အိၣ်မးဘှ့ၣ်ယုၢ်တဲဝဲ. လၢတဝီပူၤန့ၣ်နၤ မ်န့ၣ်ဖးယုၢ်န့ၣ် နၢ်ဟူဝဲထွံၣ်အူယူၤထီၣ်လံနၤ ကဒၢ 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 ကဒၢနၤဧၢ. ထွံၣ်အူယူၤထီၣ်ဝဲတကၠိၢ်လီၤန့ၣ်နၤဧၢ, မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ. တုၤလၢမုၢ်ဆ့ၣ်ဝါလီၤန့ၣ်နၤ, ပှၤခဲန့ၣ်နၤ တဝီသူၣ်က့သးပှၢ်နၤဧၢ, ဒီးပှၤဒူဖိတဝီပူၤနီၤ, ထံၣ်ထီၣ်ဝဲဒၣ်လၢ နၢ်ဟူထီၣ်ဝဲဒီးထံၣ်ဝဲယံၤတဲဝဲ, ပှၤဒူဖိတဝီဘၣ်နီၤ ထံၣ်ဝဲဟဲကိးဝဲတဝီသးပှၢ်န့ၣ်တဲဝဲ. အ့ တဝီသးပှၢ်ဧၢ, တဝီသးပှၢ်, တဝီသးပှၢ်နၤ, တဝီသးပှၢ်လီၤန့ၣ်နၤ တကၠိၢ်လီၤန့ၣ်နၤဧၢ, တဝီသးပှၢ်တဲထီၣ်ဧၢဘၣ်လီၤ. အ့ဟ့ နလဲၤကွၢ်ကွၢ်ဒံး တၢ်အူတၢ်ပီသရၣ်တဂၤန့ၣ် နကဲမ့ၣ်အူအီၣ်န့ၣ် အိၣ်မးသူပံၤတဲဝဲ အစုအိၣ်တ့ၢ်တပၤလီၤနၤဧၢတဲဝဲ. မ့ၢ်ဝဲလဲၣ်, မ့ၢ်ဝဲ နလဲၤကွၢ်ကွၢ်တဘျီတဲဝဲ. ပှၤဝဲစံၣ်လီၤန့ၣ်ဝဲလဲၤကွၢ်ဝဲန့ၣ်တဲဝဲ. လဲၤကွၢ်နီၤကွၢ်ဒ်အုးအုးဒီးဖျီ, တၢ်အူတၢ်ပီသရၣ်တဂၤမူးမူးနီၢ်နီၢ်ဒီး တဲဝဲနီၤ ပှၤနကွၢ်ဒ်အုးအုးအစုအိၣ်တ့ၢ်တပၤလီၤတဲဝဲ ဒ်သိးပှၤဃိပှၤညီတမ့ၢ်အူန့ၣ်တဲဝဲ. ပျံၤလ့ၣ်မဲာ်အိၣ်မးဘှဲၣ်ကဒဲနီၤ, ပှ့ၢ်အပျဲၢ်ခံဂၤသၢဂၤန့ၣ်နၤ ပှၤကနၣ်ကၠီၣ်ထံနၤလံနၤဧၢ, ဝံၤတၢ်ဂၤထံၣ်ယၤတဘၣ်လဲၣ်နၤ. ပှၤကဲနီၤလၢပှၤလဲၤထီၣ်ကိးဝဲမ်နဲၣ်န့ၣ်နီၤ, ပှၤလဲၤထီၣ်ကိးဝဲမ်နဲၣ်လီၤ မ်နဲၣ်ဖးယုၢ်န့ၣ်ဟဲလီၤဝဲန့ၣ်, မ်နဲၣ်ဖးယုၢ်ဟဲလီၤကွၢ်လီၤဝဲလီၤန့ၣ် အဝဲမၤတဘၣ်ဘၣ်နီၤ, အိၣ်ဝဲဘၣ်နဲၣ်အကျဲလီၤနီၤ, က့ၤကျဲဘၣ်တဘၣ်ဒုးတဲတဘၣ်ဘၣ်, ပှၤဝဲတၢ်ဒဲးဘးဒိၣ်မးတကးကၠံဝဲအံၤ, မၤတၢ်ဒဲးဘးစးထီၣ်လၢအဝဲသ့ဝဲတၢ်သ့တၢ်ဘၣ်အိၣ်ဒီးန့ၣ်, စးထီၣ်မၤတၢ်ဒဲးဘးလံၤလံၤလၢန့ၣ်လံ, ဘှီတန့ၢ်ဘၣ်နီၤ, ဝံထီၣ်နါထီၣ်လံ ပှၤဝဲ ပှၤဝဲအံၤမ့ၢ်ပှၤဝံဘၣ်နါလီၤနီၤ, သနာ်က့န့ၣ်နၤ ပှၤဝံဘၣ်နါနာ်က့သ့ၣ်န့ၣ် သူဝဲခိၣ်နူာ်တမံၤလၢကအီၣ်ဘၣ်ဝဲကျဲလဲလဲလီၤနီၤ, တၢ်သ့ၣ်တဖၣ်အံၤန့ၣ် မ့ၢ်တၢ်ဒဲးဘးဒိၣ်ဒိၣ်မုၢ်မုၢ်လီၤ, ဝဲမၤစၢၤလိာ်သးတသ့ဘၣ်နီၤ. ပှၤမ့ၢ်ဘၣ်တဲလၢအဖုၣ်န့ၣ် တဝီသးပှၢ်န့ၣ် မၤတဘၣ်ယံၤဘၣ်, ပှၤဒူဖိတဝီဝဲလၢစးထီၣ်ဖဲတၢ်အူတၢ်ပီဝံနါသရၣ်န့ၣ်သံန့ၣ် တဲဝဲအဟံၣ်ပူၤန့ၣ် ပှၤကညီပှဲၤပှဲၤတဲဝဲ, ပှၤဘၣ်နီၤနီၤဒီး လဲၤဆိၣ်ပၠးလဲၤထုးပၠးတၢ်အိၣ်ဖဲတနီၤတဲဝဲ, တဝီသးပှၢ်န့ၣ် ကဘၣ်ဟူးဒီး ကဘၣ်ပြဲးဒီးတဲဝဲ, မ်နဲၣ်ဖးယုၢ်ဒီးကဘၣ်တြီဒီး ဒီးတဝီသးပှၢ်ခံဂၤန့ၣ် မၤဒ်န့ၣ်တဂ့ၤ, မၤသံလံသံနီၤဝဲလၢအဂ့ၤအဝါနၤ ပှၤတကၠိဖိလီၤနၤဧၢ, တၢ်အူတၢ်ပီသရၣ်ပျဲၢ်သၢဂၤလၢ ကကၠီၤထီၣ်ဝဲတၢ်အူတၢ်ပီသရၣ်လၢလီၢ်မံန့ၣ်နီၤ, ကက့ၤဒုးလိာ်ထီၣ်ဝဲယၣ်ကမၤဝဲမူးနီၢ်နီၢ်ယၤသ့နီၤ, ကမၤဂ့ၤမၤဝါဝဲကနးယဲဒၣ်န့ၣ်, လၢပာ်ထီၣ်ဝဲဖဲတၢ်မဲာ်ညါအံၤလီၤန့ၣ်နီၤ, ဖဲတၢ်အူတၢ်ပီသရၣ်ဖယါစံးနီၤ, သနာ်က့န့ၣ် အဝဲဖယါစံးလၢန့ၣ်တဲဝဲ ကၢ်ကျီဂီၤတအိၣ်နီတပၤဘၣ်, အိၣ်ကနဲတၢ်ဂီၤတၢ်ဖီၣ်ဘၣ်ဃးလၢတၢ်လီၤပျံၤလီၤဖုးလဲလဲလီၤနီၤ. တကၠိဖိလီၤနၤဧၢ တဲဝဲ မ့ၣ်အူကဲၤထီၣ်လံ, မ့ၣ်အူသ့ၣ်တဖၣ်န့ၣ် အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ်တဲဝဲ, ကဲၤထီၣ်ဝဲဒ်န့ၣ်နၤ ဟ့ မ့ၣ်အူကဲၤထီၣ်လံမုၢ်နၤ, ပှ့ၢ်လူန့ၢ်ထံနၤဘျၢၣ်ယၤဘျၢၣ်န့ၣ် ကဲၤဒ်ယံာ်ဒ်ဒိၣ်ထီၣ်လီၤတဲဝဲ, ထံသ့ၣ်တဖၣ်န့ၣ်ထံတဲဝဲ နလဲၤလူမ့ၣ်အူန့ၣ်နီၤ လီၤဂာ်ဒ်သိးနလူလီၤယံာ်နၤစံးလၢမ့ၣ်အူကျါန့ၣ်တဲဝဲ, ပှၤလူဒီးထံန့ၣ် မ့ၣ်အူန့ၣ်ကဲၤဒဲးဒိၣ်ထီၣ်, ပှၤလူပ့ၤဒီးထံန့ၣ် မ့ၣ်အူကဲၤဒဲးဒိၣ်ထီၣ်လီၤ တဲဝဲ ပှ့ၢ်ကနၣ်တလိၤညါလီၤဝဲနၤဧၢနၤ. မ်နဲၣ်ဖးယုၢ်ဒီးတဝီသးပှၢ်န့ၣ် တဲထီၣ်ဝဲပှၤဒူဖိတဝီဒ်လဲၣ်, စံၣ်ဟီ စံၣ်ဟီ ဖိသ့ၣ်လံၤသ့ၣ်ဧၢ, မ့ၣ်အူကအီၣ်ဃုာ်ဒီးပှၤနၤ, ပှၤတကၠိနၤညိလီၤညါညိလီၤနၤဧၢ, မ့ၣ်အူန့ၣ်ကဲၤနီၤ ပှၤဒူဖိတဝီဟံၣ်ဖိဃီဖိသ့ၣ်တဖၣ်န့ၣ် ဟဲလူဝဲဒၣ်တၢ်အူတၢ်ပီသရၣ်ဝံနါန့ၣ် ဟံၣ်ဒီးထံန့ၣ်တဲဝဲ, ဒ့လူန့ၣ် မ့ၣ်အူန့ၣ်ကဲၤဒဲးဒိၣ်ထီၣ်လီၤ. ဒီးပှၤတဲတဂ့ၤဝဲ မ့ၣ်အူန့ၣ်ကဲၤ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 တပှၢ်တၢၢ်န့ၣ်, မ့ၣ်အူအီက့ၤဝဲတၢ်အူတၢ်ပီသရၣ်အဟံၣ်န့ၣ်နီၤ, ကွၢ်ဒ်န့ၣ် အိၣ်တ့ၢ်က့ၤဟံၣ်ထူၣ်ပူၤကုာ်ပူၤကျီ, က့ၤထီၣ်က့ၤဝဲဖးဆူးဖးဆါန့ၣ်တဲဝဲ, တဲတဂ့ၤ တၢ်အူတၢ်ပီသရၣ်ဒီးဃုတဘၣ်လၢၤတဲဝဲ, ဘၣ်ဃးလၢအဟံၣ်ဒီးနဃုတဘၣ်လၢၤ, အိၣ်တ့ၢ်က့ၤဝဲအထူၣ်န့ၣ်, မ့ၣ်အူအ့ၣ်ခုၣ်ထီၣ်က့ၤကယီကယီကယီနီၤ. ပှၤ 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 မိၢ်နဲၣ်ဖးယုၢ်န့ၣ်ဂ့ၤဂုာ်မၤခိၣ်ယုၢ်လီၤနီၤ. တဝီသးပှၢ်န့ၣ်နီၤ စးထီၣ်ဖဲလီၤသ့ၣ်ညါထီၣ်က့ၤဝဲပှၤဒူဖိတဝီဖိသ့ၣ်တဖၣ်န့ၣ်နီၤ, တၢ်လၢမိၢ်နဲၣ်ဖးယုၢ်တဂၤအံၤ အိၣ်ဒီးတၢ်စိတၢ်ကမီၤဒိၣ်ဒိၣ်မုၢ်မုၢ်လီၤနီၤ. စးထီၣ်က့ၤလီၤန့ၣ်နၤ မိၢ်နဲၣ်ဖးယုၢ် မိၢ်နဲၣ်ဖးယုၢ်နီၤ, ပှၤ ပှၤဒူဖိတဝီဖိန့ၣ် ပတြၢၤဘၣ်အီၤဒီတဝီညါတဲဝဲ ဘၣ်မနုၤဃိလဲၣ်, တၢ်အူတၢ်ပီသရၣ်ဖးဒိၣ်တဂၤမးန့ၣ်နီၤ ပှၤပျံၤဘၣ်ဒီတဝီနီၤ. တုၤလၢမိၢ်နဲၣ်ဖးယုၢ်န့ၣ်ဟဲဘၣ်န့ၣ်နီၤ တၢ်အူတၢ်ပီသရၣ်တဂၤအံၤန့ၣ် ဘၣ်တဲန့ၣ်နီၤ, အတၢ်အိၣ်မူကျဲကတၢၢ်ပှၤသူၣ်ခုသးခုနီၤ. စးထီၣ်ဖဲန့ၣ်ဒီး ပှၤဟုဖၢဆါတဲဝဲ, တၢ်ဆူးတၢ်ဆါဒ်သိးပှၤအူပှၤလိၣ်ပှၤညီနာ်က့သ့ၣ်န့ၣ် တဲဝဲနီၤ တအိၣ်ယံာ်လၢၤဘၣ်နၤဧၢ လီၤတူၢ်လီၤဆီယံာ်နၤတဲဝဲ. ခဲန့ၣ်ဘျီန့ၣ်နီၤ ပှၤထီၣ်တပှဲၤထီၣ်န့ၢ်နၤအါထီၣ်တဲဝဲ. ခဲန့ၣ်ဘျီန့ၣ်နီၤ တၢ်အူတၢ်ပီသရၣ်န့ၣ် ပှၤမၤဂ့ၤမၤဝါအီၤနာ်က့သ့ၣ်န့ၣ် က့ၤကျဲတဘၣ်ဘၣ်တဲဝဲ. ဘၣ်မနုၤဃိလဲၣ် က့ၤကျဲတဘၣ်ဘၣ် တၢ်ဒဲးဘးဒိၣ်တဲဝဲ. တအီဘၣ်တၢ်ဘၣ်နီၤ ဘၣ်ဘျီလီၤန့ၣ် ဒုးမံမီၢ်ဝဲမိၢ်နဲၣ်ဖးယုၢ်န့ၣ်, မိၢ်နဲၣ်ဧၢ ဝံသးစူၤလီၤ, ဒုးနဲၣ်က့ၤသးကျဲတဝီလီၤ, ဒီးအစုတပၤန့ၣ် တဲဝဲ, သနာ်က့အစုန့ၣ်အိၣ်တပၤလီၤမ့ၢ်နီၤ, သနာ်က့လီၤပျံၤလီၤဖုးဟုဖးဖးဒိၣ် တဲဝဲ, အထးခိၣ် အထးခိၣ်န့ၣ် အံၣ်အံၣ်ဖိလီၤတဲဝဲ, က့ၤထီၣ်ပ့တၢ်သုနီၤ, လီၤပျံၤလီၤဖုးရၣ်န့ၣ် တဲဝဲတၢ်အူတၢ်ပီသရၣ်န့ၣ်, ခဲန့ၣ်ဝဲဘၣ်တဲလၢအဖုၣ်န့ၣ်မ့ၢ်နီၤ မိၢ်နဲၣ်ဖးယုၢ်န့ၣ် ဂုာ်ကျဲးစၢးဝဲလၢအဂ့ၤကတၢၢ်လီၤ. နဲၣ်ဝဲကျဲနာ်က့သ့ၣ်န့ၣ် က့ၤဝဲတဘၣ်ဘၣ်နီၤ, က့ၤဝဲတဘၣ်လၢမနုၤဃိလဲၣ် တၢ်ဒဲးဘးဒိၣ်တဲဝဲ. ခဲန့ၣ်လီၤန့ၣ်နၤ လဲၤပူၤသးတနံၤဘၣ်နံၤဘျီန့ၣ်နီၤ မိၢ်နဲၣ်ဖးယုၢ်န့ၣ် အိၣ်ဖဲဖဲဖံဧါနီၤ, စးထီၣ်ဖဲန့ၣ် တဟးပံးဟးပိာ်လီၤနီကၠိၣ်လၢၤဘၣ်တဲဝဲ, ဆ့ၣ်နီၤအီၣ်ဝဲဖၠၣ်ကၠီထဲးဖဲန့ၣ်လီၤ. အိၣ်ခ့ ဒီပုၢ်ဒီဝဲၢ်နီၤ ပှၤဆှၢထီၣ်န့ၢ်ယၤတဂၤအံၤန့ၣ်နီၤ တုၤဝဲဒၣ်ဖဲလီၤနီၤ. သနာ်က့ဒီးမ့ၢ်ဧါတမ့ၢ်ဧါဒုးတဲတဘၣ်ဘၣ်နီၤ, သနာ်က့ဒီးပာ်ဒ်သိးတၢ်စံၣ်ဃဲၤတဲဃဲၤတၢ်တဲမုာ်နၢ်သ့ၣ်ပူၤလီၤနီၤ. သနာ်က့ဒီးလီၤတူၢ်လီၤဆီတအိၣ်နီတမံၤဘၣ်, တနံၤညါအိၣ်ဒၣ်ပှဲၤလီၤ. တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ဘုဒံၣ်ဘုသးလဲၤသးမ့ၢ်ဘျ့တစီဘၣ်နီၤ, ဃ့ဝံသးစူၤဝဲပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီၣ်ဘၣ်နီၤ အိၣ်ဒၣ်ပှဲၤလီၤ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ, မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်